ဒီးအဆိကတၢၢ်န့ၣ် ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကစၢ်ယွၤဆှၢခီဖျိပှၤလၢမုၢ်တနၤညါအံၤလီၤ. ပမံဘၣ်မုာ်မုာ်လီၤ ပပျဲဒီးတၢ်အၢတၢ်သီ, ဒီးပဖုသံနီၣ်ထီၣ်ပှဲၤဒီးကစၢ်ယွၤ ဟ့ၣ်ကဒီးပှၤတၢ်မူအသါလၢမုၢ်တနံၤညါအံၤ, ပစံးဘျုးကစၢ်ယွၤဒိၣ်မး လၢဆှၢခီဖျိပှၤလၢတနၤညါအံၤ ဂ့ၤဂ့ၤဘၣ်ဘၣ်ဒီးတဂီၤညါအံၤန့ၣ် ပဖုသံနီၣ်ထီၣ်ပှဲၤဒီးတၢ်ဂံၢ်တၢ်ဘါကိးဂၤဒဲး, အဃိဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါဝဲဒၣ် ပကစၢ်ခရံာ်သးဘိ လၢနံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ကိးဂၤဒဲးလၢတၢ်သးတဖျၢၣ်ဃီန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢပဝဲလၢအိၣ်လၢတၢ်လီၢ်ဖဲအံၤသ့ၣ်တဖၣ်မ့ၢ်ဂ့ၤ, ဒီးအိၣ်လၢတၢ်လီၢ်အယံၤ, ဒီးအိၣ်လၢထံဂၤကီၢ်ဂၤသ့ၣ်တဖၣ် ခဲလၢာ်ခဲဆ့, လၢဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ဟါလၢအဂ့ၤ ကိးဂၤဒဲးန့ၣ်တက့ၢ်. မ်ယွၤလၢအမူဝဲတဂၤ အဘျုးထူးပူၤတီၤ အတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢသုကိးဂၤဒဲးအလိၤထူးထူးတီၤတီၤ, မ့ၢ်တၢ်ဆၢဂ့ၤဆၢဝါလၢအဆိန့ၣ်လီၤ. ဖဲန့ၣ်ကဖးထီၣ်လံာ်စီဆှံတတီၤ, ဒီးဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသူသးလၢနၤ, ယဖံးယညၣ်ဆၢန့ၢ်နၤလၢကီၢ်လၢအဃ့, ဒီးတၢ်ဘှံးအသးဖဲထံတအိၣ်ဘၣ်. ပဃ့ဘါထုကဖၣ်ကွဲမုာ်ကစၢ်ယွၤ, လၢပှဲၤဒီးတၢ်အဲၣ်, လၢပှဲၤဒီးတၢ်သးကညီၤ, သ့တၢ်လၢာ်ပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်, နဆှၢခီဖျိပှၤလၢတနံၤဘၣ်တနံၤ, တသီဘၣ်တသီ, တလါဘၣ်တလါ, လီၤလိၢ်လီၤလးဒိၣ်မးလီၤ. ဘၣ်မနုၤဃိသတးလဲၣ်, ပအိၣ်လၢထံကီၢ်တဘ့ၣ်အံၤအပူၤန့ၣ်ဒီး ပဘၣ်လဲၤခီဖျိကွၢ်ဆၢၣ်မဲာ်တၢ်အကလုာ်ကလုာ်လီၤ. ဘၣ်ဆၣ်သနာ်က့ ပသ့ၣ်ညါလၢပတၢ်လဲၤခီဖျိအံၤန့ၣ် ကစၢ်ယွၤတလဲၤသဒၣ်ပှၤဘၣ်. ကစၢ်ယွၤအိၣ်ဘူးဒီးပှၤထီဘိဒီး ကဟုဘံၣ်ကယာ်ဘၢပှၤထီဘိတဘိယူၢ်ဃီ, ဒီးပလဲၤခီဖျိဘၣ်အီၤဂ့ၤဂ့ၤဘၣ်ဘၣ် လၢနဘျုးနဖှိၣ်နတၢ်ဆိၣ်ဂ့ၤဆိၣ်ဝါ, ဒီးပအိၣ်ဘၣ်ဒ်ဂ့ၤဂ့ၤ လၢပဟံၣ်ပဃီပလီၢ်ပကျဲဒၣ်ပဝဲ, ဒီးပတဃ့ၢ်ဘၣ်စံးဘၣ်ဒံးဘၣ်. မ့ၢ်ဒၣ်ယွၤအဘျုးအဖှိၣ်, မ့ၢ်ဒၣ်ယွၤအတၢ်ဆိၣ်ဂ့ၤ လီၤလိၢ်လီၤလးလၢယွၤမၤဘၣ်ပှၤလၢတၢ်ဂ့ၤအဃိဒီး, မ်ကစၢ်မံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးတကးဘၣ် ပစံးဘျုးစံးဖှိၣ်ဘၣ်နၤဒိၣ်မး လၢနဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤ လၢပကဘူၣ်ထီၣ်ဘါထီၣ်ဘၣ်ဒံးနၤတကတီၢ်ဘၣ်တကတီၢ်, ဒီးပဘါထီၣ်ဘၣ်ဒံးနၤလၢတၢ်သဘျ့သူၣ်သဘျ့သး, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤအဃိဒီး ပစံးဘျုးဘၣ်က့ၤနၤဒိၣ်မးန့ၣ်လီၤ. ပၢ်ယွၤဧၢ, ဒီးလၢတၢ်ဆၢကတီၢ်တၢ်ခွဲးတၢ်ယာ်ဂ့ၤဒ်အံၤအသိးန့ၣ်အက့ဒီး, ပဝဲဒၣ်နဖိမုၣ်ဖိခွါသ့ၣ်တဖၣ် တဘျီဘျီပမ့ၢ်ပှၤဖိလၢဂံၢ်စၢ်ဘါစၢ်, ပတတုၤအီၤထီၣ်ဘၣ်ဆူတၢ်ဘူၣ်ထီၣ်ဘါထီၣ်က့ၤနၤအလီၢ်ကျဲဘၣ်, အိၣ်ဝဲဒၣ်စ့ၢ်ကီးလၢအဘျီတဖၣ်ဘျီစ့ၢ်ကီးန့ၣ်လီၤ. ပအၢၣ်လီၤပတၢ်ဂံၢ်စၢ်ဘါစၢ် ပတလၢတပှဲၤဘၣ်. ဘၣ်ဆၣ်သနာ်က့ဒီး ပသ့ၣ်ညါလၢကစၢ်အဲၣ်ပှၤထီဘိ, ကစၢ်ဟုဘံၣ်ကယာ်ဘၢပှၤ, ကစၢ်အုၣ်ထၢပှၢ်ထၢပှၤ လုၢ်အီၣ်လုၢ်အီပှၤလၢလၢပှဲၤပှဲၤ, အဃိဒီးပၢ်ဧၢ, ပစံးဘျုးနၤလၢပသးဒီဖျၢၣ်ညါလီၤ. မ်နမံၤဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. ဒီးလၢမုၢ်ဂီၤဒီးကတီၢ်နၣ်ရံၣ်ဝဲအံၤ, တနံၤညါအံၤအတၢ်အိၣ်မူ, တချုးပလဲၤပက့ၤပဖံးပမၤဒံးဘၣ်န့ၣ်ဒီး, ပသုးဘူးပသးဆိလၢနခီၣ်ထံးမဲာ်ညါ, ဒ်သိးဒီးပကနၢ်ဟူဘၣ်နကလုၢ်ကထါသ့ၣ်တဖၣ်လၢမုၢ်တဂီၤညါအံၤ, ဒီးပကဟံးန့ၢ်ဒီး ပကဟံးန့ၢ်သးတၢ်ဂံၢ်တၢ်ဘါအဂီၢ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ, ပကွဲမုာ်နၤလီၤ. နကဟဲလီၤအိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤတဘျီညါအံၤ ခီၣ်သံကၢၢ်သးကတၢၢ်, ကလဲၤအသးဂ့ၤဂ့ၤဘၣ်ဘၣ်, ဒီးပၢၤက့ၤပှၤလၢနသးမုၢ်စီဆှံဒၣ်နဲ, ဒီးတကးဘၣ် တဂီၤညါအံၤနကလုၢ်ကထါ, ခီဖျိနဖိမုၣ်သရၣ်မုၣ်နီၢ်ကစၢ်ဒၣ်ဝဲ ဖှူအီၤလၢနသးမုၢ်စီဆှံ, ဟ့ၣ်အီၤတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့ ထးခိၣ်တၢ်စံးတၢ်ကတိၤခဲလၢာ်, ကမ့ၢ်တၢ်ဟဲခီဖျိသးလၢနၤကသ့န့ၣ်, ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤတၢ်ထုကဖၣ်လၢကဘၣ်တၢ်စိာ်ထီၣ်အီၤ, တၢ်သးဝံၣ်စံးထီၣ်ပတြၢၤခဲလၢာ်ခဲဆ့စ့ၢ်ကီး, ကမ့ၢ်တၢ်လုၢ်လၢဘၣ်ကစၢ်သးဟဲလီၤစိာ်န့ၢ်ပှၤတၢ်ဘျုးတၢ်ဖှိၣ်ဒီးတၢ်ဆိၣ်ဂ့ၤန့ၣ်တက့ၢ်. ဒီးပကွဲမုာ်စ့ၢ်ကီးနၤလၢပတၢ်ဘူၣ်ထီၣ်ဘါထီၣ်တဘျီညါအံၤ, ဒီးဆိၣ်ဂ့ၤက့ၤစဲးဖီကဟၣ်သ့ၣ်တဖၣ်လၢပသူအီၤစွဲအီၤ, လၢမုၢ်တဂီၤညါကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, ဒီးဆိၣ်ဂ့ၤက့ၤလၢ financial သ့ၣ်တဖၣ်ကဂ့ၤဝဲဘၣ်လီၢ်ဘၣ်စးခဲလၢာ်ခဲဆ့, ဒီးပှၤလၢဘူၣ်သကိးဘါသကိးတၢ်ဒီးပှၤ လၢကလံၤကျါကိးဂၤဒဲး ကနၢ်ဟူဘၣ်ကစၢ်ယွၤအကလုၢ်ကထါ ဂ့ၤဂ့ၤဘၣ်ဘၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ဒီးဆိၣ်ဂ့ၤက့ၤဖိမုၣ်လၢဖီၣ်စဲးဖီကဟၣ် ဒိးန့ၢ်ပှၤတၢ်ဂီၤသ့ၣ်တဖၣ် ဒီးဖိမုၣ်လၢဒ့န့ၢ်ပှၤတၢ် ခဲလၢာ်ခဲဆ့ ကအိၣ်ဆူၣ်အိၣ်ချ့ကပှဲၤဒီးတၢ်ဂံၢ်တၢ်ဘါန့ၣ်တက့ၢ်. ပၢ်ယွၤဧၢ, ပဒိးပၢဒိးဆှၢဒိးအးလီၤက့ၤပတၢ်ဘူၣ်ထီၣ်ဘါထီၣ်တကတီၢ်အံၤလၢနစုပူၤလီၤ. ဆိၣ်ဂ့ၤက့ၤပှၤလၢအမ့ၢ်နဖိမုၣ်ဖိခွါနပှၤဂီၢ်မုၢ်သ့ၣ်တဖၣ် ကိးဒံကိးနီၢ်ဂၤဒဲးလၢမုၢ်တဂီၤညါအံၤ ပျဲနသးမုၢ်စီဆှံပၢပသူၣ်ပသး, ဒီးပတၢ်ဟဲဘူၣ်ထီၣ်ဘါထီၣ်နၤအံၤ ကမ့ၢ်ဒၣ်ဝဲလၢသူၣ်လၢသး, ဒီးလၢတၢ်မ့ၢ်တၢ်တီနီၢ်နီၢ်လၢတၢ်ဆၢန့ၢ်ဘၣ်နၤနီၢ်နီၢ်ကသ့န့ၣ် မၤစၢၤပှၤ, ဒီးပၢၤပှၤန့ၣ်တက့ၢ်. လၢခရံာ်ကစၢ်အမံၤပဃ့ကညးနၤ, ပစံးဘျုးစံးထီၣ်ပတြၢၤက့ၤနၤ, ပဒိးပၢဒိးဆှၢဒိးအးလီၤက့ၤ ပတၢ်ဘူၣ်တၢ်ဘါတကတီၢ်အံၤလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. မုၢ်တဂီၤညါအံၤန့ၣ် ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢထါသးဝံၣ်အသီန့ၣ် 462, 462 ကီၢ်မုၢ် အိၣ်ဝဲဒၣ်သၢဆၢလီၤ. ပမ့ၢ်ထံၣ်န့ၣ် ပကသးဝံၣ်ကိးဆၢဒဲး ပဃ့ကညးဘၣ်ပသရၣ်သရၣ်မုၣ်သ့ၣ်တဖၣ် ပကဟဲတီခိၣ်ရိၣ်မဲစ့ၢ်ကီးတၢ်သးဝံၣ်တယုၢ်အံၤစ့ၢ်ကီးန့ၣ်တက့ၢ်. 462 ပစံးဘျုးဘၣ်က့ၤ ယွၤပှၤမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဒီးပဖိမုၣ်လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. တဂီၤညါအံၤန့ၣ် ပကဖးဒိကနၣ်ဝဲဒၣ်လံာ်စီဆှံတတီၤ ဒ်ပသရၣ်မုၣ်လၢက့ၤခီအံၤနီၢ်ပှၤ ဃုထၢပာ်ဝဲဒၣ်န့ၣ်လီၤ. ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤ 18 အဆၢဖိ 16, လံာ်ထါစံးထီၣ်ပတြၢၤ 18 အဆၢဖိ 16, မၢလီၤဝဲလၢတၢ်ထီၣ်ထီ, ဟံးန့ၢ်ထီၣ်ယၤ, ထုးထီၣ်ယၤလၢထံဒိၣ်အကျါလီၤ. မၢလီၤဝဲလၢတၢ်ထီၣ်ထီ, ဟံးန့ၢ်ထီၣ်ယၤ, ထုးထီၣ်ယၤလၢထံဒိၣ်အကျါလီၤ. တဂီၤညါအံၤ ပှၤလၢဟ့ၣ်ခီဟ့ၣ်နီၤပှၤကစၢ်ယွၤအကလုၢ်ကထါ, ဒီးဒုးသ့ၣ်နီၣ်ထီၣ်က့ၤပှၤလၢယွၤအကလုၢ်ကထါတၢ်မ့ၢ်တၢ်တီ မ့ၢ်ဝဲဒၣ် ပုၢ်ဒ့မုၣ်သရၣ်မုၣ်စ့ဖီန့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲဒၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ် သးအိၣ်ဆၢဂ့ၤဆၢဝါဘၣ်ပဝဲယွၤအပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲး လၢမ့ၢ်ဝဲဒၣ် ဂီၤနံၤဟါဒီးနၤလၢအဂ့ၤကိးဂၤဒဲးန့ၣ်လီၤ. စံးဘျုးကစၢ်ယွၤအဘျုးဖှိၣ်ဒိၣ်မးလၢပဒိးန့ၢ်ဘၣ်ဒံး တၢ်ခွဲးတၢ်ယာ်တၢ်ဆၢကတီၢ် အဒိၣ်ကတၢၢ်အံၤနီၢ်ကစၢ်ဒၣ်ဝဲ ကစၢ်ယွၤဟ့ၣ်ဒံးယၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးကစၢ်ယွၤသူဒံးယၤလၢတၢ်ဖံးတၢ်မၤပူၤအဃိဒီး သးခုဒီးစံးဘျုးကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. ဒီးတဂီၤညါအံၤန့ၣ် လၢတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါအဂီၢ်အသိးန့ၣ် ဒ်မုၢ်ကပှၤပၢၤလီၢ်ဆ့ၣ်နီၤဖးဖျါထီၣ်ဝဲဒၣ် လံာ်စီဆှံတတီၤအသိး ဖျါဖဲလံာ်ထါစံးထီၣ်ပတြၢၤအယုၢ် ဖျါဖဲလံာ်ထါစံးထီၣ်ပတြၢၤအယုၢ် 18 အဆၢဖိ 16, မၢလီၤဝဲလၢတၢ်ထီၣ်ထီ, ဟံးန့ၢ်ထီၣ်ယၤ, ထုးထီၣ်ယၤလၢထံဒိၣ်အကျါလီၤ. ဒီးတဂီၤညါအံၤန့ၣ်နီၢ် လၢတၢ်ဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါန့ၣ် ပမ့ၢ်ကွၢ်လံာ်ထါစံးထီၣ်ပတြၢၤအံၤန့ၣ် ပသ့ၣ်ညါလီၤ စီၤပၤစီၤဒၤဝံးအနီၢ်ကစၢ်ဒၣ်ဝဲ ကွဲးဝဲဒီးအဝဲအုၣ်အသး ဒီးပမ့ၢ်ကွၢ်က့ၤဖဲလံာ် 1 ၡမူၤအ့လးအဆၢဒိၣ် 22:17 ပူၤန့ၣ် ပကထံၣ်ဘၣ်လၢ စီၤဒၤဝံးအနီၢ်ကစၢ်ဒၣ်ဝဲ အဝဲကွဲးဝဲဒၣ် လံာ်စီဆှံဖိတတီၤအံၤန့ၣ်နီၤ အဝဲအုၣ်အသး ခီဖျိလၢကစၢ်ယွၤအိၣ်ဒီးအီၤ ဒီသဒၢအီၤ လၢအဝဲဒုၣ်ဒါအစုပူၤ လၢအမ့ၢ်ဝဲဒၣ်စီၤပၤစီၤစီလူး စုပူၤန့ၣ်လီၤ. အဃိသတးဒီးပကထံၣ်ဘၣ်လၢလံာ်စီဆှံဖိတဆၢအံၤ မ့ၢ်ဝဲဒၣ်စီၤပၤဒၤဝံးအဝဲနီၢ်ကစၢ်ဒၣ်ဝဲအတၢ်အုၣ်သး, ဒီးလံာ်စီဆှံအခီပညီန့ၣ်တဲဝဲဒၣ်လၢ ယွၤယူာ်ဃီၤအစုလၢထးဒီးဟံးဃာ်ယၤလီၤ. အဝဲထုးထီၣ်ယၤလၢထံယိာ်တဖၣ်အပူၤလီၤ. အဃိသတးဒီး လံာ်စီဆှံဖိတဆၢအံၤန့ၣ် ပနၢ်ပၢၢ်အခီပညီစ့ၢ်ကီးန့ၣ်လီၤ. ပတၢ်အိၣ်မူတဘျီဘျီန့ၣ် ကလီၤဂာ်ဒ်သိး စီၤပၤစီၤဒၤဝံးလီၤ. ပတၢ်အိၣ်မူန့ၣ် လီၤထွံလၢထံယိာ်အပူၤလီၤ. ဘၣ်ဆၣ်သနာ်က့ဒီး ပှၤလၢအထုးထီၣ်ပှၤန့ၣ် မ့ၢ်ဒၣ်ကစၢ်ယွၤန့ၣ်လီၤ. အဃိသတးဒီး ပမ့ၢ်တဲလၢဘၣ်ဃးဒီးတၢ်ထုးထီၣ်န့ၣ် ပကထံၣ်ဘၣ်က့ၤလၢ အဒိဒ်သိးတၢ်ပီးတၢ်လီတခါခါမ့ၢ်ဂ့ၤ, မ့ၢ်လီၤထွံဒီးမ့ၢ်လီၤတဲာ်လၢထံကျါန့ၣ် ပဝဲသ့ၣ်တဖၣ် ပဟံးထီၣ်က့ၤအီၤ ပထုးထီၣ်က့ၤအီၤ အသိးန့ၣ် ဒ်သိးလီၤ ပကထံၣ်ဘၣ်စ့ၢ်ကီး ပတၢ်အိၣ်မူ ပသးသမူစ့ၢ်ကီးတဘျီဘျီ လီၤထွံဝဲဒၣ်အိၣ်စ့ၢ်ကီးန့ၣ်လီၤ. တုၤမ့ၢ်လၢပသးမ့ၢ်လီၤထွံ ဒီးပဝဲသ့ၣ်တဖၣ်န့ၣ် ပှၤလၢကထုးထီၣ်က့ၤပှၤ ပှၤလၢကဟံးထီၣ်က့ၤပှၤန့ၣ် အိၣ်ဒၣ်ထဲကစၢ်ယွၤတဂၤန့ၣ်လီၤ. ဘၣ်မနုၤအဃိသတးလၢပတဲဒ်န့ၣ်လဲၣ်, ပဝဲသ့ၣ်တဖၣ်တဘျီဘျီန့ၣ် ပသး အတၢ်တူၢ်ဘၣ်ခီၣ်ဘၣ်သ့ၣ်တဖၣ် အတၢ်လဲၤခီဖျိသ့ၣ်တဖၣ်မ့ၢ်အိၣ်န့ၣ် ပဝဲသ့ၣ်တဖၣ်န့ၣ် ပလီၤထွံကွံာ်ဝဲဒၣ်လၢ ထံအကျါသ့, ပတၢ်အိၣ်မူန့ၣ် ပကတဲလဲၣ် တုၤဒၣ်လဲာ်လၢ ပဝဲသ့ၣ်တဖၣ်န့ၣ် ပပျၢ်လီၤကွံာ်အီၤ, ဒီးပှၤလၢကဘၣ်ဟံးထီၣ်က့ၤန့ၢ်ပှၤ သ့ဝဲဒၣ်န့ၣ်မ့ၢ်ဝဲဒၣ်ကစၢ်ယွၤထဲတဂၤဧိၤန့ၣ်လီၤ. အဃိသတးဒီး တဂီၤညါအံၤန့ၣ် ပဝဲသ့ၣ်တဖၣ်န့ၣ် ပကမၤလိသကိးက့ၤ ကစၢ်ယွၤကလုၢ်ကထါလၢ တၢ်လၢကစၢ်ယွၤန့ၣ် အဝဲတ့လီၤဝဲဒၣ်ပဝဲပှၤကညီ, ဘၣ်ဆၣ်သနာ်က့ဒီး ခီဖျိလၢပဝဲပှၤကညီသ့ၣ်တဖၣ်န့ၣ် ပကတဒိကနၣ်အကလုၢ်အဃိသတးဒီး ပကဲထီၣ်ပှၤတၢ်ဒဲးဘးဖိ, ဒီးဒ်န့ၣ်အသိး ပမ့ၢ်ကွၢ်က့ၤလၢ တၢ်ဘူၣ်တၢ်ဘါ အဝဲသ့ၣ်တဖၣ်အိၣ်ဒီးအတၢ်သိၣ်တၢ်သီသ့ၣ်တဖၣ်အသိးန့ၣ် ပကထံၣ်ဘၣ်လၢတနီၤအတၢ်ဘူၣ်တၢ်ဘါန့ၣ် အဝဲသ့ၣ်တဖၣ်အိၣ်ဒီးအတၢ်ပညိၣ် အတၢ်သိၣ်တၢ်သီလၢပမ့ၢ်မၤတၢ်ဂ့ၤန့ၣ် ပကဒိးန့ၢ်ဘၣ်တၢ်ဂ့ၤ, ပမ့ၢ်မၤတၢ်အၢန့ၣ် ပကဒိးန့ၢ်ဘၣ်တၢ်အၢလီၤ. ဘၣ်ဆၣ်သနာ်က့ဒီးတၢ်လၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပသ့ၣ်ညါလီၤ တၢ်တဂ့ၤလၢပတဆၢမၤန့ၣ် ပမၤဘၣ်အီၤထီဘိလီၤ. တၢ်ဂ့ၤလၢပဆၢမၤအီၤန့ၣ် ပတမၤဘၣ်ဘၣ်. အဃိသတးဒီး ပမ့ၢ်ဘၣ်လူၤပိာ်ထွဲဒၣ်လီၤလၢတၢ်သိၣ်တၢ်သီအခံဒီး တမ့ၢ်လၢပဝဲသ့ၣ်တဖၣ်န့ၣ် ပမၤအီၤန့ၣ် ပမၤအီၤညီဘၣ်. အဃိသတးဒီး ပကထံၣ်ဘၣ်က့ၤလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပတၢ်အိၣ်မူန့ၣ်လီၤထွံဝဲဒၣ်လီၤ. အဃိသတးဒီး ပှၤလၢကဘၣ်ဟံးထီၣ်က့ၤပှၤန့ၣ်မ့ၢ်ဒၣ်ကစၢ်ယွၤလီၤ. အဃိသတးဒီး ပကထံၣ်ဘၣ်က့ၤလၢပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် တုၤမ့ၢ်ပကဲထီၣ်ပှၤတၢ်ဒဲးဘးဖိ ဒီးကစၢ်ယွၤအနီၢ်ကစၢ်ဒၣ်ဝဲန့ၣ် အဝဲဘၣ်ယူာ်ဃီၤအစု ခီဖျိဘၣ်ဟ့ၣ်လီၤဝဲဒၣ်အဖိခွါကစၢ်ခရံာ် လၢကဟဲက့ၤအုၣ်က့ၤခီၣ်က့ၤပှၤ လၢပှၤတၢ်ဒဲးဘးဖိအလီၢ်န့ၣ်လီၤ. အဃိသတးဒီး ဂီၤတကတီၢ်နၣ်ရံၣ်န့ၣ် ကစၢ်ယွၤကလုၢ်ကထါ လၢပကဟံးန့ၢ်က့ၤသးအတၢ်ဂံၢ်တၢ်ဘါန့ၣ် ဒ်မုၢ်ကစီၤပၤဒၤဝံး အဝဲနီၢ်ကစၢ်ဒၣ်ဝဲအုၣ်အသးလၢအမ့ၢ်ဝဲဒၣ် ကစၢ်ယွၤဟံးထီၣ်အီၤလၢထံဒိၣ်အကျါအသိးန့ၣ် ပဝဲသ့ၣ်တဖၣ်စ့ၢ်ကီး တနံၤညါအံၤ ပကမၤလိတၢ်ဂ့ၢ်လၢမ့ၢ်ဝဲဒၣ် ယွၤဟံးထီၣ်န့ၢ်ပှၤန့ၣ်လီၤ. ယွၤဟံးထီၣ်န့ၢ်ပှၤန့ၣ်လီၤ. ဒီးဘၣ်ဃးဒီးတၢ်ဂ့ၢ်ဖိတခါန့ၣ် ပကမၤလိသကိးဝဲဒၣ်လံာ်စီဆှံသၢတီၤန့ၣ်လီၤ. တၢတတီၤန့ၣ် ဖျါဖဲလံာ် 2 မိၤၡ့အဆၢဒိၣ် 1 အဆၢဖိ 12, လံာ် 2 မိၤၡ့အဆၢဒိၣ် 1 အဆၢဖိ 12, ဘၣ်ဆၣ်ဒီးဒ်မၤနးမၤဖှီၣ်အီၤဒီး အဝဲသ့ၣ်ဒံးအါထီၣ် ဒီးဒံးဒိၣ်ထီၣ်လီၤ. ဒီးအသးဆါလၢပှၤအံၣ်စရ့လးဖိအဃိလီၤ. ဘၣ်ဆၣ်ဒီးဒ်မၤနးမၤဖှီၣ်အီၤဒီး အဝဲသ့ၣ်ဒံးအါထီၣ် ဒီးဒံးဒိၣ်ထီၣ်လီၤ. ဒီးအသးဆါလၢပှၤအံၣ်စရ့လးဖိအဃိလီၤ. ဒီးပမ့ၢ်ကွၢ်ဖဲန့ၣ် လံာ် 2 မိၤၡ့အဆၢဒိၣ် 1 အဆၢဖိ 12 ဒီးဆူညါဖဲန့ၣ်န့ၣ် ပကထံၣ်ဘၣ်လၢ စီၤပၤဖၤရိၤနီၢ်ကစၢ်ဒၣ်ဝဲ အဝဲထုးထီၣ်ဝဲတၢ်သိၣ်တၢ်သီလၢ ကယဲၢ်မ့ၢ်ဖိသၣ်ပိာ်ခွါခံနံၣ်ဆူအဖီလာ်န့ၣ် ကဘၣ်တၢ်မၤသံအီၤန့ၣ်လီၤ. ဒီးဖဲန့ၣ်ပကထံၣ်ဘၣ်လၢပှၤပိာ်မုၣ်ခံဂၤလၢအမ့ၢ်ဝဲဒၣ် ပှၤလၢအကွၢ်ဟုၣ်လၢအမ့ၢ်ဝဲဒၣ် နီၢ်ၡံပြၣ်ဒီးနီၢ်ပူၤ, ပိာ်မုၣ်ခံဂၤအံၤန့ၣ် ပမ့ၢ်ကွၢ်ဖဲန့ၣ်န့ၣ် ပကထံၣ်ဘၣ်လၢအဝဲခံဂၤန့ၣ် မ့ၢ်ပှၤလၢအဲၣ်ယွၤ ဒီးအဝဲသ့ၣ်တဖၣ်ပျံၤယွၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် တုၤမ့ၢ်စီၤပၤထုးထီၣ်ကလုၢ်လၢ ကဘၣ်မၤသံဝဲဒၣ်ပှၤဖိသၣ် ခံနံၣ်ဆူအဖီလာ် ကယဲၢ်မ့ၢ်ပိာ်ခွါခဲလၢာ်န့ၣ် ကဘၣ်မၤသံဝဲလီၤ. ဘၣ်ဆၣ်သနာ်က့ဒီးပကထံၣ်ဘၣ်လၢ ပိာ်မုၣ်လၢအကွၢ်ဟုၣ်ခံဂၤအံၤန့ၣ် အဝဲသ့ၣ်တဖၣ်န့ၣ် ခီဖျိလၢပျံၤယွၤအဃိသတးဒီး အဝဲသ့ၣ်တဖၣ်န့ၣ် တမၤဝဲ တမၤသံဝဲဖိသၣ်န့ၣ်ဘၣ်. မ့ၢ်တခီန့ၣ် ပကထံၣ်ဘၣ်လၢ အဝဲသ့ၣ်တဖၣ်န့ၣ် ပာ်ခူသူၣ်ဝဲဒၣ် ဖိသၣ်တဂၤအံၤန့ၣ် လၢအဝဲသ့ၣ်တဖၣ် အတၢ်ကဃုဘံၣ်ကယာ်ဘၢဖီလာ်န့ၣ်လီၤ. ဘၣ်ဆၣ်သနာ်က့ဒီး ပကထံၣ်ဘၣ်လၢဖိသၣ်တဂၤအံၤန့ၣ် တၢ်ပာ်ခူသူၣ်အီၤ ဒ်သိးလၢ ပှၤသုတမၤသံအဂီၢ်န့ၣ် ဘၣ်တၢ်ပာ်ခူသူၣ်အီၤန့ၣ် ပကထံၣ်ဘၣ်လီၤလၢ အဝဲသ့ၣ်တဖၣ်န့ၣ် လၢအစုပူၤန့ၣ် အဝဲသ့ၣ်တဖၣ် ကဃုဘံၣ်ကယာ်ဘၢဝဲဒၣ်ဖိသၣ်အံၤန့ၣ် န့ၢ်ဝဲဒၣ်ထဲ 3 လါလီၤ. ဘၣ်မနုၤအဃိသတးလဲၣ် ပကထံၣ်ဘၣ်လီၤတၢ်လၢဖိသၣ်အန့ဆၢၣ်န့ၣ် တုၤမ့ၢ် 3 လါဆူအဖီခိၣ်လံန့ၣ် ဖိသၣ်တဂၤန့ၣ် အဝဲအတၢ်ဒိၣ်ထီၣ်န့ၣ် ဒိၣ်ထီၣ်ဝဲဒၣ်တဆီဘၣ်တဆီအဃိသတးဒီး ပကထံၣ်ဘၣ်လၢ ဖိသၣ်တဂၤန့ၣ် ဟီၣ်ထီၣ်ကသ့ ဒီးအကလုၢ်သ့ၣ်တဖၣ်န့ၣ်ကသီၣ်ထီၣ် အဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ဖိသၣ်တဂၤအံၤန့ၣ် ဘၣ်တၢ်ပာ်ခူသူၣ်အီၤန့ၢ်ဝဲဒၣ် 3 လါလီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢအဝဲသ့ၣ်တဖၣ် အဝဲဒိၣ်ထီၣ်န့ၣ် ပှၤကဘၣ်ပာ်ခူသူၣ်အီၤန့ၣ် တမ့ၢ်တၢ်ဘံၣ်တၢ်ဘၢလၢၤဘၣ်. အဃိသတးဒီးတုၤမ့ၢ်လၢအကလုၢ်သ့ၣ်တဖၣ်မ့ၢ်သီၣ်ထီၣ် ပှၤမ့ၢ်သ့ၣ်ညါ ပှၤမ့ၢ်နၢ်ဟူန့ၣ် ကဘၣ်တၢ်မၤသံအီၤလီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢဖိသၣ်တဂၤအံၤအဂီၢ်န့ၣ် မိၢ်သ့ၣ်တဖၣ် ပှၤသးပှၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ကူၣ်ထီၣ်ဝဲဒၣ်လီၤ. ဒီးအဝဲပကထံၣ်ဘၣ်လၢ ဖိသၣ်တဂၤအံၤအဂီၢ်န့ၣ် ဘၣ်တၢ်မၤန့ၢ်အီၤရှဲဖိ ဒီးတကးဒံးဘၣ် ဘၣ်တၢ်ဖှူန့ၢ်အီၤ ကျးတံၢ်န့ၢ်အီၤကၠၢကၠၢနးနး ဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢဖိသၣ်တဂၤအံၤန့ၣ် ဘၣ်တၢ်ဖၢနုာ်အီၤလၢ ဆဲပူၤ ဒီးဘၣ်တၢ်ထိၣ်ထွံလီၤလၢထံမိၢ်ပှၢ်အနံၤန့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် ဖဲန့ၣ်ပကထံၣ်ဘၣ်လၢဖိသၣ်တဂၤအံၤန့ၣ် မ့ၢ်ဝဲဒၣ်ဖိသၣ်မိၤၡ့စ့ၢ်ကီးန့ၣ်လီၤ. ဒီးဖိသၣ်တဂၤအံၤန့ၣ် မုၢ်ကၢၢ်န့ၣ် ပမ့ၢ်ကွၢ်က့ၤန့ၣ် အဝဲန့ၣ် ဘၣ်တၢ်ပာ်ခူသူၣ်အီၤလၢ မိၢ်ပၢ် ပှၤလၢအသးပှၢ်သ့ၣ်တဖၣ်အစုပူၤန့ၣ်ဒၣ်ထဲ 3 လါလီၤ. ဘၣ်ဆၣ်သနာ်က့ဒီး တုၤမ့ၢ်လၢအဝဲအတၢ်အိၣ်မူဒိၣ်ထီၣ်န့ၣ် ပကထံၣ်ဘၣ်လၢ ဒ်သိးကအိၣ်ဒီးတၢ်ဘံၣ်တၢ်ဘၢအဂီၢ်န့ၣ် တသ့လၢၤအဃိသတးဒီး ဘၣ်တၢ်ဘၣ်မိၢ်ပၢ်သ့ၣ်တဖၣ်န့ၣ် ကဘၣ်ပျၢ်လီၤကွံာ်အီၤန့ၣ်လီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢ ဖိသၣ်တဂၤအံၤန့ၣ် ခီဖျိလၢမိၢ်ပၢ်သ့ၣ်တဖၣ်ပျၢ်လီၤအီၤ ထိၣ်ထွံလီၤအဃိသတးဒီး ပှၤလၢအဟံးထီၣ်က့ၤန့ၣ်မ့ၢ်ဝဲဒၣ်ကစၢ်ယွၤန့ၣ်လီၤ. ဒီးပမ့ၢ်တဲလၢ ဖဲန့ၣ်ကစၢ်ယွၤဟံးထီၣ်န့ၣ် ပဝဲသ့ၣ်တဖၣ်ဘၣ်သ့ၣ်သ့ၣ် ပကဆိကမိၣ်လီၤလၢကစၢ်ယွၤအနီၢ်ကစၢ်ဒၣ်ဝဲဟံးထီၣ်အီၤ ဘၣ်ဆၣ်တမ့ၢ်ဒ်န့ၣ်ဘၣ်. မ့ၢ်တခီန့ၣ် ကစၢ်ယွၤန့ၣ် ဟံးထီၣ်က့ၤဖိသၣ်တဂၤအံၤန့ၣ် ခီဖျိလၢအမ့ၢ်ဝဲဒၣ် ပမ့ၢ်တဲလၢအပူၤဒ်န့ၣ် မ့ၢ်ဝဲဒၣ်စီၤပၤလၢအထုးထီၣ် တၢ်ကလုၢ်လၢကဘၣ်မၤသံဖိသၣ်တဂၤအံၤ ခီဖျိအဝဲအဖိမုၣ်အနီၢ်ကစၢ်ဒၣ်ဝဲန့ၣ်လီၤ. အဃိသတးဒီးဖဲန့ၣ် ပကထံၣ်ဘၣ်တၢ်လီၤကမၢကမၣ်ဒိၣ်မးလၢကစၢ်ယွၤန့ၣ်မၤတၢ်လၢအဆၢကတီၢ်ဒၣ်ဝဲလီၤ. ဖိသၣ်တဂၤအံၤန့ၣ် ပဝဲမိၢ်ပၢ်သ့ၣ်တဖၣ် ပကပာ်ခူသူၣ်အီၤ ပကဒီသဒၢအီၤန့ၣ် န့ၢ်ဒၣ်လီၤလၢအဆၢကတီၢ်ပူၤလီၤ. ဘၣ်ဆၣ်တုၤမ့ၢ်လၢအဆၢကတီၢ်ပူၤကွံာ်ဒီးပဝဲသ့ၣ်တဖၣ်န့ၣ် တုၤမ့ၢ်လၢပကဒီသဒၢက့ၤပဖိတဂၤအံၤတသ့တန့ၢ်လၢၤဘၣ်ဆၢကတီၢ်န့ၣ် ပကဘၣ်ပျၢ်လီၤကွံာ်အီၤန့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢကစၢ်ယွၤန့ၣ် အဝဲမၤတၢ်လီၤလး ဒီးအဝဲဟံးထီၣ်က့ၤဝဲဒၣ်ဖိသၣ်တဂၤအံၤ, ဖိသၣ်တဂၤအံၤန့ၣ် ကစၢ်ယွၤပာ်အီၤလၢနီပူၤ ဒီးပမ့ၢ်တဲလၢအပူၤန့ၣ် ပကထံၣ်ဘၣ်စ့ၢ်ကီး စီၤပၤဖၤရိၤလၢထုးထီၣ်တၢ်သိၣ်တၢ်သီလၢကဘၣ်မၤသံဝဲဒၣ်ကယဲၢ်မ့ၢ်ပိာ်ခွါ ဖိသၣ်ခံနံၣ်ဆူဖီလာ် ကိးဒံနီၢ်ဂၤဒဲးန့ၣ် ဖဲန့ၣ်ပကထံၣ်ဘၣ်က့ၤလၢဖိသၣ်တဂၤန့ၣ် ခီဖျိလၢကစၢ်ယွၤဟံးထီၣ်အဃိသတးဒီး စီၤပၤတဂၤအံၤဒၣ်လဲာ်န့ၣ် အဝဲဘၣ်ကွၢ်ထွဲက့ၤဝဲဒၣ်ဖိသၣ်တဂၤအံၤအတၢ်အိၣ်မူန့ၣ်လီၤ. ခီဖျိလၢတၢ်လုၢ်အီၣ်လုၢ်အီတကပၤမ့ၢ်ဂ့ၤ, ဖိသၣ်တဂၤအံၤအတၢ်ဒိၣ်ထီၣ် လၢအတၢ်ဖံးလိမၤဒိးအပူၤမ့ၢ်ဂ့ၤ ပကထံၣ်ဘၣ်က့ၤလၢ စီၤပၤအနီၢ်ကစၢ်ဒၣ်ဝဲန့ၣ် ကဘၣ်စပီးက့ၤဝဲဒၣ်ဖိသၣ်တဂၤအံၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤဒီး မ့ၢ်တၢ်လၢအလီၤလးဒိၣ်မး, ကစၢ်ယွၤန့ၣ် အဝဲမၤတၢ်သ့, အဃိသတးဒီး ပတၢ်အိၣ်မူပူၤန့ၣ် ပကဘၣ်သ့ၣ်ညါစ့ၢ်ကီးလၢ ပှၤလၢအဟံးထီၣ်က့ၤန့ၢ်ပှၤသ့န့ၣ် မ့ၢ်ဒၣ်ထဲကစၢ်ယွၤတဂၤလီၤ. ဒီးဒ်သိးကစၢ်ယွၤဟံးထီၣ်က့ၤပှၤကသ့ကန့ၢ်အဂီၢ်စ့ၢ်ကီး ပဝဲသ့ၣ်တဖၣ်န့ၣ် ပဖီၣ်ဃာ်ဒၣ်လီၤလၢပစုန့ၣ်တသ့ဘၣ်. တၢ်အဆၢကတီၢ်မ့ၢ်အိၣ်လၢပကဘၣ်ပျၢ်လီၤဒီးပဝဲသ့ၣ်တဖၣ်န့ၣ် ပကဘၣ်ပျၢ်လီၤဝဲဒၣ်န့ၣ်လီၤ. အဃိသတးဒီးဖိသၣ်တဂၤအံၤ ဒ်အဝဲ မိၢ်ပၢ်သ့ၣ်တဖၣ် ပာ်ဘံၣ်ပာ်ဘၢအီၤန့ၢ်ဒၣ်ထဲ 3 လါလီၤ လၢတၢ်ဆၢကတီၢ်အဖီခိၣ်လီၤ. တုၤမ့ၢ် 3 လါပူၤကွံာ်ဒီးပကထံၣ်ဘၣ်လၢ မိၢ်ပၢ်သ့ၣ်တဖၣ်န့ၣ် ကဘၣ်ပျၢ်လီၤကွံာ်အီၤလီၤ. အဃိသတးဒီးဖဲန့ၣ်ဆၢကတီၢ်န့ၣ် ပကထံၣ်ဘၣ်လၢကစၢ်ယွၤန့ၣ် ဟံးထီၣ်က့ၤအီၤ ဒီးကစၢ်ယွၤပာ်ဒီသဒၢက့ၤအီၤလၢဒုၣ်ဒါအစုပူၤန့ၣ်လီၤ. အဃိသတးဒီးတဘျီဘျီပဝဲသ့ၣ်တဖၣ်စ့ၢ်ကီးလၢပသးသမူပတၢ်အိၣ်မူပူၤနာ်က့န့ၣ် ပကထံၣ်ဘၣ်လီၤ. မုၢ်မဆါတနံၤညါအံၤ ပဝဲသ့ၣ်တဖၣ်န့ၣ် ပအိၣ်ဘၣ်လၢ မုၣ်ကီၤလံၢ် ဒုၣ်ဒါလၢအမ့ၢ်ဝဲဒၣ် မုၣ်ကီၤလံၢ်အစုပူၤန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤလံာ်ထါစံးထီၣ်ပတြၢၤ အယုၢ် 23 အဆၢဖိ 5 န့ၣ် တဲဝဲဒ်လဲၣ်, နကတဲာ်ကတီၤစီၤနခိၣ်လၢယဂီၢ်လၢယဒုၣ်ဒါတဖၣ်အမဲာ်ညါလီၤ. အဃိသတးဒီး ပဘၣ်သ့ၣ်ညါလၢပအိၣ်မူလၢဟီၣ်ခိၣ်န့ၣ် မ့ၢ်ဝဲဒၣ် မုၣ်ကီၤလံၢ်ပၢတၢ်, ဒီးပအိၣ်မူဝဲဒၣ်လၢဒုၣ်ဒါအစုပူၤန့ၣ်လီၤ. အဃိသတးဒီး လၢပဂီၢ်ဒုန့ၣ် တၢ်ဘံၣ်တၢ်ဘၢန့ၣ်ဒုန့ၣ် လၢလၢပှဲၤပှဲၤတအိၣ်ဘၣ်. အဃိသတးဒီး ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူပူၤန့ၣ် ပကဘၣ်သ့ၣ်ညါက့ၤ လၢပတၢ်ဖံးတၢ်မၤအပူၤမ့ၢ်ဂ့ၤ, လၢပတၢ်အိၣ်တၢ်ဆိး လၢပတၢ်ထူးတၢ်တီၤအဖီခိၣ်န့ၣ် ပဝဲသ့ၣ်တဖၣ်န့ၣ် ပဟံးဃာ်တသ့ဘၣ်. ဒ်န့ၣ်အသိး ပသးသမူဒၣ်လဲာ်န့ၣ် ပဟံးဃာ်ဖီၣ်ဃာ်တသ့ဘၣ်. အဃိသတးဒီး ပဝဲသ့ၣ်တဖၣ်န့ၣ် ပ control လီၤပတၢ်အိၣ်မူန့ၣ် ကသ့ဒၣ်လီၤလၢအဆၢကတီၢ်ဒၣ်ဝဲလီၤ. ဒ်န့ၣ်အသိးလီၤ ပ control ဝဲဒၣ်ပဟံၣ်ဖိဃီဖိမ့ၢ်ဂ့ၤ, ပ control ဝဲဒၣ်ပတၢ်အိၣ်ဖှိၣ်မ့ၢ်ဂ့ၤ, န့ၣ်ကသ့ဝဲဒၣ်လီၤလၢအဆၢကတီၢ်ဒၣ်ဝဲအဖီခိၣ်လီၤ. တုၤမ့ၢ်လၢအဆၢကတီၢ်ပူၤကွံာ်ဒီးပဝဲသ့ၣ်တဖၣ်န့ၣ် ပကဘၣ်ပျၢ်လီၤကွံာ်ဝဲဒၣ်န့ၣ်လီၤ. အဃိသတးဒီး ပကထံၣ်ဘၣ်က့ၤလၢကစၢ်ယွၤန့ၣ် အဝဲမၤတၢ်ဝဲဒၣ် မၤတၢ်သ့, အဃိသတးဒီးအလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်မၢကစၢ်ယွၤဟံးထီၣ်န့ၢ်ပှၤ, ဒီးပမ့ၢ်တမၢကစၢ်ယွၤဟံးထီၣ်န့ၢ်ပှၤဒုန့ၣ် ပတၢ်အိၣ်မူန့ၣ် တုၤဝဲဒၣ်ဆူတၢ်ဟးဂူာ်ဟးဂီၤသ့ဝဲဒၣ်န့ၣ်လီၤ. တၢ်လၢပှၤကညီမၤတၢ်န့ၣ် အိၣ်ဒီးအ limit လီၤ. တဘျီတခီၣ်န့ၣ် ပတဲလၢပသးထီ ပသးစူၤ ပသးဂ့ၤ ပသ့ၣ်တဖၣ်န့ၣ် အိၣ်ဒၣ်လီၤလၢအ limit လီၤ. ဘၣ်ဆၣ်အဆၢကတီၢ်မ့ၢ်ပူၤကွံာ်ဒီး ပတၢ်သးစူၤသးထီသ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ်သ့အသိးန့ၣ် ပဝဲသ့ၣ်တဖၣ်န့ၣ် ပတၢ်အိၣ်မူန့ၣ် တၢ်လၢပကဘၣ်ကြၢးပျၢ်လီၤန့ၣ် ပကပျၢ်လီၤအီၤ ဒီးပကပျဲကစၢ်ယွၤဟံးထီၣ်စ့ၢ်ကီးပှၤန့ၣ်လီၤ. ဒ်ကစၢ်ယွၤဟံးထီၣ်စီၤမိၤၡ့ ဒီးဒီသဒၢအီၤဒီးပာ်အီၤလၢ ဒုၣ်ဒါအစုပူၤ ဒီးအံးထွဲကွၢ်ထွဲအီၤအသိးန့ၣ် ပဝဲသ့ၣ်တဖၣ်စ့ၢ်ကီး ပမ့ၢ်ပျဲကစၢ်ယွၤဟံးထီၣ်ပှၤ ဒီးလၢပမ့ၢ်အိၣ်မူဒၣ်လီၤလၢ မုၣ်ကီၤလံၢ်အတၢ်ပၢ ဒုၣ်ဒါအတၢ်ပၢအစုပူၤဒၣ်လဲာ်န့ၣ် ကစၢ်ယွၤန့ၣ် ကဒီသဒၢပှၤစ့ၢ်ကီးန့ၣ်လီၤ. အဃိသတးဒီး ပဒိးန့ၢ်ဘၣ်က့ၤ တၢ်ဂံၢ်တၢ်ဘါ ခီဖျိလၢလံာ်စီဆှံတတီၤအံၤစ့ၢ်ကီးန့ၣ်လီၤ. ဒီးပကဟံးန့ၢ်သကိးက့ၤသးအတၢ်ဂံၢ်တၢ်ဘါ လံာ်စီဆှံခံတီၤတတီၤန့ၣ် ဖျါဖဲလံာ် 2 စီၤပၤ အဆၢဒိၣ် 6 အဆၢဖိ 1 တုၤလၢ 7 န့ၣ်လီၤ. 2 စီၤပၤ အဆၢဒိၣ် 6 အဆၢဖိ 1 တုၤလၢ 7 သးအိၣ်ဖးဖျါထီၣ်ဝဲဒၣ်န့ၣ်လီၤ. ဒီးဝံအဖိခွါတဖၣ်န့ၣ် စံးဘၣ်စီၤအလံၤၡါ, ကွၢ်ကွၢ်, တၢ်အလီၢ်ဖဲပအိၣ်ပဆိးဒီးနၤအံၤ မ့ၢ်အအံၤကဲၣ်ဆိးလီၤ. ဒုးလဲၤပှၤဆူယၤဒ့ၣ်, ဒီးဟံးန့ၢ်ဖဲန့ၣ်လၢတဂၤသ့ၣ်တကျိာ် တဂၤသ့ၣ်တကျိာ်, ဒီးဒုးတ့ပှၤလၢတၢ်အလီၢ်ဖဲန့ၣ်လၢပကအိၣ်ကဆိးတက့ၢ်. ဒီးစံးဝဲဒၣ်, လဲၤတက့ၢ်. ဒီးပှၤတဂၤစံးဝဲဒၣ်, မ်အဘၣ်လၢ်နသးလၢနလဲၤဒီးနခ့နပှၤတက့ၢ်. ဒီးစံးဝဲဒၣ်, ယကလဲၤလီၤ. ဒီးလဲၤဝဲဒီးအီၤ, ဒီးဟဲဝဲဆူယၤဒ့ၣ်, ဒီးကူၣ်လီၤသ့ၣ်လီၤ. ဒီးပှၤတဂၤကူၣ်လီၤသ့ၣ်တကျိာ်, ဒီးအကွါကနၣ်လီၤတဲာ်လၢထံကျါ, ဒီးစံးဝဲဒၣ်, အၤလါ, ကစၢ်ဧၢ, မ့ၢ်ယလိၣ်အီၤန့ၣ်လီၤ. ဒီးယွၤအပှၤကညီစံးဝဲဒၣ်, လီၤတဲာ်ဖဲလဲၣ်ပူၤလဲၣ်. ဒီးဒုးနဲၣ်အီၤလၢအလီၢ်, ဒီးအဝဲဒၣ်ဖဲန့ၣ်သ့ၣ်တဘိ, ဒီးတ့ၢ်လီၤဖဲန့ၣ်, ဒီးထးထီၣ်ဖီဝဲလီၤ. ဒီးစံးဝဲဒၣ်, ဟံးန့ၢ်ထီၣ်ဆူနအိၣ်တက့ၢ်. ဒီးယူာ်ဃီၤဆူ, ဒီးဟံးန့ၢ်ဝဲလီၤ. ဒီးဖဲန့ၣ် ပမ့ၢ်ကွၢ်တၢ်ဂ့ၢ်တခါဒုန့ၣ် ပကထံၣ်ဘၣ်လၢအမ့ၢ်ဝဲဒၣ် ပဖးဒီးပနၢ်ပၢၢ်လီၤ. ကွါလၢအဟါမၢ်နီၤ, ကွါလၢအကနၣ်ဟါမၢ်န့ၣ်လီၤ. ဒီးတၢ်ဂ့ၢ်တခါအံၤန့ၣ် ပမ့ၢ်ကွၢ်က့ၤန့ၣ် တၢ်လၢကွါအကနၣ်လီၤတဲာ်လၢထံကျါန့ၣ် ပမ့ၢ်ကွၢ်က့ၤလၢပှၤကညီအမဲာ် ပှၤကညီအတၢ်ထံၣ်ဒုန့ၣ် ပကဟံးထီၣ်က့ၤအီၤန့ၣ် တမ့ၢ်တၢ်ညီဘၣ်. အဝဲလီၤတဲာ်လံန့ၣ် တၢ်လၢထးန့ၣ် အဝဲလီၤဘျၢဝဲဒၣ်လီၤ. ထီၣ်ဖီက့ၤတသ့ဘၣ်. အဃိသတးဒီး အဝဲအလီၤတဲာ်အလီၢ်န့ၣ် ပကဘၣ်သ့ၣ်ညါ, ဒီးပမ့ၢ်သ့ၣ်ညါဒၣ်လဲာ်ဒီးမးန့ၣ် လၢပဂံၢ်ပဘါန့ၣ် တဘျီဘျီန့ၣ် ပဟံးထီၣ်က့ၤအီၤတညီဘၣ်. အဃိသတးဒီးတဘျီဘျီ ပဝဲသ့ၣ်တဖၣ်စ့ၢ်ကီး ပကဘၣ်သ့ၣ်ညါလီၤ. ပမ့ၢ်ကွၢ်က့ၤလံာ်စီဆှံဖဲန့ၣ် ပကထံၣ်ဘၣ်လီၤ. ဝံအဖိခွါသ့ၣ်တဖၣ်န့ၣ် အဝဲသ့ၣ်တဖၣ် ကိးဝဲဒၣ်စီၤအလံၤၡါ ဒ်သိးလၢအဝဲသ့ၣ်တဖၣ်န့ၣ် ခီဖျိလၢအိၣ်တၢ်ဆိးတၢ်န့ၣ် တၢ်လီၢ်န့ၣ် ကတံာ် ဒီးမ့ၢ်တၢ်လီၢ်လၢပကတဲဒ်လဲၣ် အံၤအဃိသတးဒီး အဝဲသ့ၣ်တဖၣ်န့ၣ် အိၣ်ဒီးတၢ်တိာ်တၢ်ပညိၣ်လၢဒ်သိးကမၤလဲၢ်ထီၣ်က့ၤဝဲ ကမၤဂ့ၤထီၣ်က့ၤဝဲဒၣ်အတၢ်အိၣ်တၢ်ဆိးလီၤ. အဃိသတးဒီးအဝဲသ့ၣ်တဖၣ်န့ၣ် ဃ့ဝဲတၢ်ခွဲးတၢ်ယာ်လၢ စီၤအလံၤၡါ ဒ်သိးလၢအဝဲသ့ၣ်တဖၣ်န့ၣ် ကလဲၤကူၣ်ကျီသ့ၣ် ဒီးကမၤလဲၢ်ထီၣ်က့ၤဝဲဒၣ်အတၢ်အိၣ်တၢ်ဆိးအလီၢ်န့ၣ်လီၤ. ဘၣ်ဆၣ်သနာ်က့ဒီးဖဲန့ၣ်န့ၣ် လၢတၢ်တပာ်သူၣ်ပာ်သးအပူၤန့ၣ် ပှၤလၢအကျီသ့ၣ်တဂၤအံၤန့ၣ် အကွါအကနၣ်လီၤတဲာ် ဒီးအဝဲကမၤဝဲဒၣ်တၢ်န့ၣ်တသ့လၢၤဘၣ်. ဘၣ်ဆၣ်ဖဲန့ၣ်အဆၢကတီၢ်န့ၣ် ပကထံၣ်ဘၣ်လၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်စ့ၢ်ကီး တဘျီဘျီလၢပသးသမူပတၢ်လဲၤအပူၤန့ၣ် ပဝဲသ့ၣ်တဖၣ်န့ၣ် လၢပတၢ်တတိာ်သူၣ်ပာ်သးအဖီခိၣ်န့ၣ် ပသးသမူပတၢ်ပာ်သူၣ်ပာ်သးသ့ၣ်တဖၣ်န့ၣ် လီၤထွံကွံာ်ဝဲဒၣ်သ့စ့ၢ်ကီးန့ၣ်လီၤ. ဒီးတုၤမ့ၢ်ပသး ပဝဲသ့ၣ်တဖၣ်ပလီၤထွံလၢထံကျါလံန့ၣ် ပဝဲသ့ၣ်တဖၣ်န့ၣ် တမ့ၢ်လၢ တဘျီဘျီန့ၣ် တမ့ၢ်လၢပအိၣ်ဒီးတၢ်တိာ်လၢ ဒ်သိးလၢပတၢ်အိၣ်မူန့ၣ် ကဟါမၢ်ကွံာ်ဒၣ်ဝဲ ကဟးဂီၤကွံာ်ဒၣ်ဝဲ ကလီၤထွံကွံာ်ဒၣ်ဝဲဒ်န့ၣ် ပဝဲသ့ၣ်တဖၣ်ဒုတနီၤနီၤတမ့ၢ်လၢပတၢ်တိာ်ဒုတအိၣ်ဒ်န့ၣ်ဘၣ်. အဃိသတးဒီးဖဲန့ၣ်စ့ၢ်ကီး ပကထံၣ်ဘၣ်လၢပှၤ ကူၣ်သ့ၣ်သ့ၣ်တဖၣ်အံၤစ့ၢ်ကီး အဝဲသ့ၣ်တဖၣ်န့ၣ် တမ့ၢ်လၢအတၢ်တိာ်အိၣ်လၢဒ်သိးလၢ ပကတဲလဲၣ် တၢ်တခါအံၤ သုတကဲထီၣ်ဒီးကဟးဂီၤဝဲဒၣ်လီၤန့ၣ်တအိၣ်ဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် အတၢ်တိာ်ဒုန့ၣ်အိၣ်ဝဲဒၣ်လီၤလၢအဂ့ၤတကပၤလီၤ. ဒ်သိးလၢအဝဲသ့ၣ်တဖၣ်ကမၤဒိၣ်ထီၣ်ထီထီၣ် ကမၤလဲၤထီၣ်တၢ်လီၢ်လီၤ. ဘၣ်ဆၣ်သနာ်က့ဒီးလၢတၢ်တိာ်သူၣ်ပာ်သးပူၤန့ၣ် အကွါကနၣ်တခါအံၤ လီၤတဲာ်အဃိသတးဒီး အဝဲသ့ၣ်တဖၣ်န့ၣ် မၤဝဲဒၣ်တၢ်တသ့လၢၤဘၣ်. အဃိသတးဒီး လၢဒ်သိး ပကကျီသ့ၣ်အဂီၢ်ဒုန့ၣ် ဖဲအံၤန့ၣ် ပကထံၣ်ဘၣ်ဝဲဒၣ်ကွါဒုန့ၣ်မ့ၢ်တၢ်အရ့ဒိၣ်န့ၣ်လီၤ. အဃိသတးဒီးလၢပတၢ်အိၣ်မူပူၤနာ်က့န့ၣ် ပှၤလၢအရ့ဒိၣ်ကတၢၢ်န့ၣ် ပကဘၣ်သ့ၣ်ညါန့ၣ်လီၤ. ဒ်တုၤမ့ၢ်လၢပတၢ်အိၣ်မူန့ၣ် မ့ၢ်လီၤထွံကွံာ်လံဒီး ပှၤလၢအကထုးထီၣ်က့ၤပှၤ ဒီးတၢ်လၢအရ့ဒိၣ်န့ၣ် ပကဘၣ်သ့ၣ်ညါဝဲဒၣ်. အဃိသတးဒီး တဘျီဘျီန့ၣ် ပဝဲသ့ၣ်တဖၣ်န့ၣ် ပအိၣ်မူလၢဟီၣ်ခိၣ်မဲာ်ဖံးခိၣ်န့ၣ် ပဂုာ်ကျဲးစၢးဒီးပမၤအဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး လၢတၢ်တတိာ်သူၣ်ပာ်သးပူၤ ပမၤအဂ့ၤကတၢၢ် ဘၣ်ဆၣ်သနာ်က့ တဘျီဘျီန့ၣ် ကဲထီၣ်စ့ၢ်ကီးဝဲဒၣ် တၢ်လီၢ်ဃံၤအိၣ်, ဒီးတဘျီဘျီန့ၣ် ကဲထီၣ်စ့ၢ်ကီးဝဲဒၣ် တၢ်သူၣ်တံၢ်တၢ်သးတံၢ်တၢ်အိၣ်. ဒ်န့ၣ်အသိး ဒ်သိးလၢပသးသမူပတၢ်လဲၤအပူၤန့ၣ် ပဝဲသ့ၣ်တဖၣ်န့ၣ် ပကဟံးန့ၢ်ဝဲဒၣ်တၢ်မၤလိအဂ့ၤကတၢၢ် ဒီးပဝဲသ့ၣ်တဖၣ်န့ၣ် ပအိၣ်မူဝဲဒၣ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် ပလီၤတဲာ်ကွံာ်ဝဲဒၣ်လၢတၢ်ဒိးစဲးတခါအံၤအိၣ်စ့ၢ်ကီးဝဲဒၣ်န့ၣ်လီၤ. ဒ်န့ၣ်အသိးလီၤ လၢပဟံၣ်ဖိဃီဖိဒူၣ်ဖိထၢဖိ ကဒိၣ်ထီၣ်လဲၤထီၣ်ထီၣ်အဂီၢ်န့ၣ် ပဝဲသ့ၣ်တဖၣ်န့ၣ် ပကူၣ် ဒီးပဖံးပမၤဝဲဒၣ်အဂ့ၤကတၢၢ်လီၤ. ဒ်န့ၣ်အသိးလၢပတၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်ထီၣ်အဂီၢ်စ့ၢ်ကီး ပဝဲသ့ၣ်တဖၣ် ပမၤဝဲဒၣ်အဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် လၢတၢ်တတိာ်သူၣ်ပာ်သးပူၤန့ၣ် တၢ်လီၤထွံသ့ၣ်တဖၣ်န့ၣ် အိၣ်ဝဲဒၣ်သ့န့ၣ်လီၤ. ဒီးဒ်န့ၣ်အသိးလီၤ လၢပတၢ်အိၣ်မူပူၤ ပတၢ်အိၣ်ဆူၣ်အိၣ်ချ့တကပၤ ပဝဲသ့ၣ်တဖၣ်န့ၣ် တဘျီဘျီ ပခွဲးသံၣ်ခွဲးကတီၤပသး ပကတဲာ်ကတီၤပသး လၢဒ်သိးပတၢ်အိၣ်ဆူၣ်အိၣ်ချ့ကဂ့ၤအဂီၢ်န့ၣ် ပဝဲသ့ၣ်တဖၣ်န့ၣ် ပအိၣ်မူအဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး တဘျီဘျီန့ၣ် လၢတၢ်တပာ်သူၣ်ပာ်သးအပူၤဒၣ်လဲာ်န့ၣ် ပဝဲသ့ၣ်တဖၣ်န့ၣ် ပတုၤဘၣ်လၢ အရေးပေါ် အဆၢကတီၢ်ဒၣ်လဲာ်န့ၣ် အိၣ်ဝဲဒၣ်. ဒ်န့ၣ်အသိး ပဝဲသ့ၣ်တဖၣ်န့ၣ် ပကတဲာ်ကတီၤပသးလၢ ဒ်သိးပတၢ်ဟးထီၣ်က့ၤလီၤအဖီခိၣ်မ့ၢ်ဂ့ၤ, ပတၢ်လဲၤတၢ်က့ၤအဖီခိၣ်မ့ၢ်ဂ့ၤ, ပကတဲာ်ကတီၤသးအဂ့ၤကတၢၢ်လီၤ. ဘၣ်ဆၣ်သနာ်က့ လၢတၢ်တပာ်သူၣ်ပာ်သးန့ၣ် တဘျီတခီၣ် ပဝဲသ့ၣ်တဖၣ် ပကဲထီၣ်ဝဲဒၣ် accident သ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်က့ၤတၢ်ဂ့ၢ်ဖိတခါအံၤန့ၣ် ပကထံၣ်ဘၣ်လၢ မတၤတဂၤမးဒုဒီးတအိၣ်ဒီးအတၢ်တိာ်လၢဒ်သိး တၢ်တခါအံၤကဟါမၢ်ဒီးကဟးဂီၤဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်ဒုဒီးအိၣ်ဒီးတၢ်တိာ်တၢ်ပညိၣ်လၢအဂ့ၤကတၢၢ်လီၤ. ဒ်သိးကမၤဒိၣ်ထီၣ်ထီထီၣ်တၢ်လီၤ. ဘၣ်ဆၣ်သနာ်က့ဒီး လၢတၢ်တတိာ်သူၣ်ပာ်သးပူၤန့ၣ် အကွါကနၣ်တခါအံၤလီၤတဲာ် ဒီးအဝဲသ့ၣ်တဖၣ်န့ၣ် မၤဝဲဒၣ်တၢ်တသ့လၢၤဘၣ်. ဘၣ်ဆၣ်သနာ်က့ဒီး ဖဲန့ၣ်န့ၣ် ပကထံၣ်ဘၣ်လၢ တၢ်သံကွၢ်ဖိတခါလၢ စီၤအလံၤၡါသံကွၢ်ဝဲန့ၣ် အဝဲတဲဝဲဒ်လဲၣ်, သံကွၢ်ဝဲဒၣ်လၢ သံကွၢ်ဝဲဒၣ်န့ၣ် ပမ့ၢ်ကွၢ်ဖဲ အဆၢဖိ 6 ဘၣ်နီၤ, ခံစီၤပၤအဆၢဒိၣ် 6 အဆၢဖိ 6 န့ၣ်, ဒီးယွၤအပှၤကညီစံးဝဲဒၣ်, လီၤတဲာ်ဖဲလဲၣ်အပူၤလဲၣ်, လီၤတဲာ်ဖဲလဲၣ်အပူၤလဲၣ်. ဒီးအဃိသတးဒီး ဖဲန့ၣ်ပကဘၣ်သ့ၣ်ညါလီၤ. တၢ်လၢအလီၤတဲာ်အလီၢ်ဒု ပကဘၣ်သ့ၣ်ညါထွဲဝဲဒၣ်လီၤ. တၢ်လၢအလီၤတဲာ်အလီၢ် ပမ့ၢ်တသ့ၣ်ညါထွဲဒုန့ၣ် ပကဟံးထီၣ်က့ၤဒုန့ၣ် တမ့ၢ်တၢ်လၢအညီဘၣ်. အဃိသတးဒီး ပဝဲသ့ၣ်တဖၣ်စ့ၢ်ကီးလၢပတၢ်အိၣ်မူပူၤတဘျီဘျီ ပတၢ်အိၣ်မူလၢအလီၤထွံအိၣ်, ပတၢ်အိၣ်မူလၢအလီၤတဲာ်အိၣ်, ခီဖျိလၢပတၢ်ပာ်သူၣ်ပာ်သးတကပၤ, ခီဖျိလၢပတၢ်ဖံးတၢ်မၤ, ခီဖျိလၢပတၢ်ဆိကမိၣ်ဆိကမး, ခီဖျိလၢပတၢ်မုၢ်လၢ်သ့ၣ်တဖၣ် အံၤစ့ၢ်ကီး လီၤထွံဝဲဒၣ်ကအိၣ်ဝဲဒၣ်န့ၣ်လီၤ. ဒီးတၢ်လၢအလီၤထွံန့ၣ် ပကဘၣ်သ့ၣ်ညါဝဲဒၣ်အလီၢ်န့ၣ်လီၤ. တုၤမ့ၢ်ပသ့ၣ်ညါအလီၢ်ဒီး ပကဘၣ်ပျဲကစၢ်ယွၤဟံးထီၣ်န့ၢ်ပှၤန့ၣ်လီၤ. အဃိသတးဒီးဖဲအံၤပကထံၣ်ဘၣ်လၢ စီၤအလံၤၡါန့ၣ် အဝဲသံကွၢ်ဝဲ ဒီးပှၤလၢ မုၢ်ကအကွါကနၣ်လီၤတဲာ်တဂၤအံၤစ့ၢ်ကီး အဝဲဒုးနဲၣ်ဝဲဒၣ်အလီၢ် ဒီးအဝဲသ့ၣ်ညါဝဲဒၣ်အလီၢ်အဃိသတးဒီး အဝဲဒုးနဲၣ်ဝဲဒၣ်ဒီး ဖဲန့ၣ်ပကထံၣ်ဘၣ်လၢ စီၤအလံၤၡါန့ၣ် အဝဲဟံးထီၣ်ဝဲဒၣ်သ့ၣ်ဒ့ ဒီးတ့ၢ်လီၤဝဲဒၣ်ဆူ မုၢ်ကကွါကနၣ်လီၤတဲာ်အလီၢ် ဒီးပကထံၣ်ဘၣ်လၢ ကွါကနၣ်န့ၣ် ထီၣ်ဖီက့ၤဝဲဒၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် စီၤအလံၤၡါတဲဝဲဒၣ် ယူာ်ဃီၤနစု ဒီးဟံးထီၣ်က့ၤန့ၣ်တက့ၢ်. အဃိသတးဒီး ဖဲန့ၣ်န့ၣ် ပဝဲသ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ်က့ၤတၢ်မၤလိလၢပသးသမူ တၢ်လဲၤအပူၤ တၢ်လဲၤခီဖျိသ့ၣ်တဖၣ်ကအိၣ် ဒီးတုၤမ့ၢ်ပတၢ်အိၣ်မူလီၤထွံလံဆၢကတီၢ်ဒီး ပဝဲသ့ၣ်တဖၣ် ပကပျဲလီၤထွံကွံာ်အီၤဒ်န့ၣ်လီၤဧါ. မ့တမ့ၢ်ဘၣ်ဒီး ပကပျဲကစၢ်ယွၤဟံးထီၣ်က့ၤန့ၢ်ပှၤအီၤန့ၣ် အအံၤအိၣ်ဒၣ်လီၤလၢ ပဝဲတဂၤဒၣ်ဝဲအဖီခိၣ် ပတၢ်ဃုထၢဝဲဒၣ်န့ၣ်လီၤ. အဃိသတးဒီး တနံၤညါအံၤန့ၣ် ပဝဲသ့ၣ်တဖၣ် ပဒိးန့ၢ်ဘၣ်က့ၤတၢ်မၤလိလၢပှၤ လံာ်စီဆှံလၢခံစီၤပၤအဆၢဒိၣ် 6 ပူၤ ပကထံၣ်ဘၣ်လၢ ပှၤမၤတၢ်ဖိသ့ၣ်တဖၣ်ဒုန့ၣ် အဝဲသ့ၣ်တဖၣ်ဒုအိၣ်ဒီးတၢ်တိာ်တၢ်ပညိၣ်လၢအဂ့ၤကတၢၢ်လီၤ. ဘၣ်ဆၣ်သနာ်က့ဒီး လၢတၢ်တပာ်သူၣ်ပာ်သးအပူၤန့ၣ် တၢ်ဖံးတၢ်မၤသ့ၣ်တဖၣ်န့ၣ် တကဲထီၣ်လိၣ်ထီၣ်ဝဲဒၣ်အိၣ်ဝဲဒၣ်သ့. အဃိသတးဒီး ဘၣ်ဆၣ်သနာ်က့ဒီးထဲတမံၤန့ၣ် ပဝဲသ့ၣ်တဖၣ်န့ၣ် ပမ့ၢ်ပျဲကစၢ်ယွၤဟံးထီၣ်န့ၢ်ပှၤ ပှၤလၢအဟံးထီၣ်န့ၢ်ပှၤသ့တဂၤဒုန့ၣ် ပတၢ်အိၣ်မူန့ၣ် ကလဲၤသး ကဘၣ်ဘျိးဘၣ်ဒါ ကဘၣ်လိာ်ဖိးဒ့ဝဲဒၣ်လီၤန့ၣ် ပသမၢအလီၢ်တအိၣ်ဘၣ်န့ၣ်လီၤ. ဒီးတၢ် တၢ်ဂ့ၢ်သၢဘီတဘီ ဒီးလံာ်စီဆှံသၢတီၤတတီၤလၢပကဟံးန့ၢ်သကိးသးအတၢ်ဂံၢ်တၢ်ဘါန့ၣ် ဖျါဝဲဒၣ်ဖဲလံာ် 1 ၡမူၤအ့လးအဆၢဒိၣ် 30 အဆၢဖိ 1 တုၤလၢ 6 နီၤ. ဒီးသၢနံၤတနံၤန့ၣ် စီၤဒၤဝံးဒီးအပှၤကညီ ဟဲက့ၤတုၤလၢစံကလး, ဒီးတၢ်မၤအသးလၢပှၤဟ့းမလ့းဖိ ဟဲနုာ်တ့ၢ်လၢကလံၤထံးတခီ, ဒီးလၢစံကလးအပူၤ, ဒီးကျီတ့ၢ်ကွံာ်စံကလး, ဒီးစုထီၣ်ကွံာ်အီၤလၢမ့ၣ်အူလီၤ. ဒီးဖီၣ်န့ၢ်မၢကဲကုၢ်ပိာ်မုၣ်တဖၣ်လၢအအိၣ်ဝဲလၢအပူၤ, ဒီးအဒိၣ်ဂ့ၤအဆံးဂ့ၤ, တမၤသံဘၣ်အီၤနီတဂၤဘၣ်. ဒီးစိာ်ထီၣ်ကွံာ်ဝဲ, ဒီးလဲၤတၢ်လီၤ. ဒီးစီၤဒၤဝံးဒီးအပှၤကညီဟဲက့ၤတုၤဝဲလၢဝ့ၢ်ပူၤ, ဒီးကွၢ်ကွၢ်, ဘၣ်စုကွံာ်လၢမ့ၣ်အူလီၤ. ဒီးအဖိအမါ, ဒီးအဖိခွါ, ဒီးအဖိမုၣ်န့ၣ် တၢ်ဖီၣ်န့ၢ်မၢကဲကုၢ်အီၤလီၤ. ဒီးစီၤဒၤဝံးဒီးပှၤဂီၢ်မုၢ်အိၣ်ဒီးအီၤန့ၣ် ထုးထီၣ်အကလုၢ်, ဒီးဟီၣ်ဝဲတုၤအဃိးတကဲလၢၤဘၣ်လီၤ. ဒီးတၢ်ဖီၣ်န့ၢ်မၢကဲကုၢ်စီၤဒၤဝံးအမါခံဂၤ, ပှၤယံးစရ့လးဖိနီၢ်အဃံနိၣ်, ဒီးပှၤကၤမ့လးဖိစီၤနၤဘျးအမါနီၢ်အဘံၤကၤယံလးလီၤ. ဒီးစီၤဒၤဝံးဘၣ်တၢ်ကိၢ်တၢ်ဂီၤနးမးလီၤ. အဂ့ၢ်ဒ်အံၤ, ပှၤဂီၢ်မုၢ်သးကကွံာ်အီၤလၢလၢၢ်လီၤ. အဂ့ၢ်ဒ်အံၤ, ပှၤဂီၢ်မုၢ်ခဲလၢာ်အသးတမုာ်ဘၣ်, တဂၤလၢအဖိခွါတဖၣ်အဃိ, တဂၤလၢအဖိမုၣ်တဖၣ်အဃိစုာ်စုာ်လီၤ. မ့မ့ၢ်စီၤဒၤဝံးပာ်ဆူၣ်အသးလၢယွၤအပူၤလီၤ. ဒီးပမ့ၢ်ကွၢ်တၢ်ဂ့ၢ်တခါအံၤစ့ၢ်ကီး ပကထံၣ်ဘၣ်လီၤ. စီၤဒၤဝံး ဒီးအပှၤဂီၢ်မုၢ်သ့ၣ်တဖၣ်န့ၣ် လီၤထွံကွံာ်ဝဲဒၣ်လီၤ. ဒီးဘၣ်မနုၤအဃိသတးလၢပတဲလၢလီၤထွံကွံာ်လဲၣ်, ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် လဲၤဒိးတၢ်လၢတၢ်မဲာ်ညါ, ဘၣ်ဆၣ်သနာ်က့ဒီးတုၤမ့ၢ်လၢအဝဲသ့ၣ်တဖၣ် ဟဲက့ၤတုၤဆူအတၢ်အိၣ်တၢ်ဆိးအလီၢ်န့ၣ် အဝဲသ့ၣ်တဖၣ်ထံၣ်ဘၣ်က့ၤဝဲဒၣ်လၢအတၢ်အိၣ်တၢ်ဆိးသ့ၣ်တဖၣ်န့ၣ် ကဲထီၣ်က့ၤမ့ၣ်အူဖးဆါ, ကဲထီၣ်က့ၤဝဲဒၣ်ဖ့, ဒီးအဖိအမါသ့ၣ်တဖၣ်ဒၣ်လဲာ်န့ၣ် တထံၣ်က့ၤဝဲဒၣ်လၢၤဘၣ်. ဘၣ်တၢ်ဆိၣ်မၢကဲကုၢ်က့ၤဝဲဒၣ် အဖိအမါသ့ၣ်တဖၣ်န့ၣ်လီၤ. အဃိသတးဒီးဖဲအံၤန့ၣ် ပကထံၣ်ဘၣ်လၢ စီၤဒၤဝံးဒီးအပှၤဂီၢ်မုၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲသ့ၣ်တဖၣ်န့ၣ် ထုးထီၣ်ဝဲဒၣ်အကလုၢ် ဒီးဃီၤဝဲတုၤအဃိးဝဲတကဲလၢၤဘၣ်လီၤ. အဃိသတးဒီး အဝဲသ့ၣ်တဖၣ်အတၢ်အိၣ်မူပူၤနာ်က့န့ၣ် တၢ်လဲၤခီဖျိကွၢ်ဆၢၣ်မဲာ်တမ့ၢ်တၢ်လၢအညီဘၣ်. အဝဲသ့ၣ်တဖၣ်န့ၣ် ဘၣ်လဲၤဒိးတၢ်လၢတၢ်မဲာ်ညါ, ဒီးဟဲက့ၤလီၤဘှံးလီၤတီၤ ဒီးတကးဒံးဘၣ် အဝဲသ့ၣ်တဖၣ်န့ၣ် တထံၣ်ဘၣ်က့ၤဝဲအဖိအမါလၢၤဘၣ်. မ့ၢ်တခီန့ၣ် အဒူသဝီန့ၣ် ဘၣ်တၢ်ဒွဲၣ်အူထီၣ်ကွံာ်အီၤ, ဒီးအဖိအမါသ့ၣ်တဖၣ်ဘၣ်တၢ်ဆိၣ်မၢကဲကုၢ်အီၤန့ၣ်လီၤ. အဃိသတးဒီး ပမ့ၢ်အိၣ်လၢအဝဲသ့ၣ်တဖၣ်အလီၢ်စ့ၢ်ကီး မ့ၢ်တၢ်တူၢ်ဘၣ်ခီၣ်ဘၣ်တခါလၢ တမ့ၢ်လၢပလဲၤခီဖျိအီၤန့ၣ် ပလဲၤခီဖျိအီၤကဲဘၣ်. အဃိသတးဒီးဖဲန့ၣ်ပကထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်န့ၣ် တုၤဒၣ်လဲာ်လၢအဝဲသ့ၣ်တဖၣ် ခီဖျိလၢအဝဲသ့ၣ်တဖၣ်တူၢ်ဘၣ်ဝဲဒၣ်မ့ၢ်နီၤ တူၢ်ဘၣ်ဝဲဒၣ်လၢ အဖိအမါသ့ၣ်တဖၣ်န့ၣ် ဘၣ်တၢ်ဆိၣ်မၢကဲကုၢ်အီၤ ဘၣ်တၢ်က့ၤဖီၣ်န့ၢ်အီၤအဃိသတးဒီး အဝဲသ့ၣ်တဖၣ်စ့ၢ်ကီးမ့ၢ်ပှၤဟီၣ်ခိၣ်ဖိကဒဲကဒဲအဃိသတးဒီး အဝဲသ့ၣ်တဖၣ်န့ၣ် လၢတၢ်လဲၤခီဖျိတခါအံၤန့ၣ် အဝဲသ့ၣ်တဖၣ်န့ၣ် တူၢ်ဝဲတန့ၢ်ဘၣ်. မ့ၢ်တခီန့ၣ် အဝဲသ့ၣ်တဖၣ်န့ၣ် ပကတဲဒ်လဲၣ် ပာ်ဒ့ၣ်ပာ်ကမၣ်လိာ်အသးမ့ၢ်နီၤ. တၢ်လၢပဝဲပှၤကညီပှၤဟီၣ်ခိၣ်ဖိအန့ဆၢၣ်န့ၣ် တုၤမ့ၢ်လၢ ပကတဲလဲၣ် ပှၤမ့ၢ်ဟဲမၤဘၣ်ဒိဘၣ်ပှၤ ပှၤမ့ၢ်ဟဲမၤဘၣ်ပှၤလံန့ၣ် ပဝဲသ့ၣ်တဖၣ် တဂၤဒီးတဂၤ ပကပာ်ဒ့ၣ်ပာ်ကမၣ်လိာ်သးန့ၣ် မ့ၢ်ဝဲဒၣ်တၢ်န့ဆၢၣ်တခါလီၤ. အဃိသတးဒီးဖဲန့ၣ်ပထံၣ်စ့ၢ်ကီး ပှၤသ့ၣ်တဖၣ်အံၤန့ၣ် အခီၣ်ထံးခါဒုန့ၣ် ဘၣ်သ့ၣ်သ့ၣ်အသး အသးလၢ ပကတဲလဲၣ် အတဂ့ၤတခါအံၤဒု ဘၣ်သ့ၣ်သ့ၣ်တအိၣ်ဘၣ်. ဘၣ်ဆၣ်သနာ်က့ တုၤမ့ၢ်လၢအဝဲသ့ၣ်တဖၣ်တူၢ်ဘၣ်ခီၣ်ဘၣ်ဝဲဒၣ်လၢ အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤ. အဃိသတးဒီးပကထံၣ်ဘၣ်က့ၤလၢအဝဲသ့ၣ်တဖၣ်န့ၣ် တဂၤဒီးတဂၤန့ၣ် ပာ်ဒ့ၣ်ပာ်ကမၣ်လိာ်အသး ဒီးတုၤဒၣ်လဲာ်လၢအဝဲသ့ၣ်တဖၣ်န့ၣ် ပကတဲလဲၣ် အဝဲသ့ၣ်တဖၣ်န့ၣ် ပာ်လီၤအသးလၢကကွံာ်သံဝဲဒၣ် စီၤဒၤဝံးလၢလၢၢ်န့ၣ်လီၤ. အဃိသတးဒီးဖဲန့ၣ်ပကထံၣ်ဘၣ်လၢအအံၤမ့ၢ်ဝဲဒၣ်ပှၤဟီၣ်ခိၣ်ဖိအန့ဆၢၣ်လၢ တၢ်ပာ်ဒ့ၣ်ပာ်ကမၣ်လိာ်သးတဂၤဒီးတဂၤန့ၣ် အိၣ်ဝဲဒၣ်လၢပပူၤသ့ဝဲဒၣ်န့ၣ်လီၤ. ဒီးပမ့ၢ်ကွၢ်က့ၤတၢ်အဒိဖိလီၤလၢဟံၣ်ပူၤဃီပူၤ ပဝဲမိၢ်ပၢ်သ့ၣ်တဖၣ် တနီၤနီၤပပာ်ဒ့ၣ်ပာ်ကမၣ်လိာ်သး ခီဖျိပဖိတဂၤ ပဖိတဂၤန့ၣ် အဝဲမ့ၢ်ဘၣ်ဒိဘၣ်ထံးန့ၣ် ပဝဲမိၢ်ပၢ်သ့ၣ်တဖၣ် ပပာ်ဒ့ၣ်ပာ်ကမၣ်လိာ်ပက့ၤပသးလၢ ခီဖျိနတကွၢ်နဖိ ဂ့ၤဂ့ၤအဃိ ခီဖျိပၢ်စ့ၢ်ကီး တဘျီဘျီန့ၣ် ကတဲစ့ၢ်ကီးမါလၢ ခီဖျိနတကွၢ်နဖိဂ့ၤဂ့ၤအဃိသတးဒီးဘၣ်ဒိ နီၢ်နီၢ်တခီန့ၣ် ပမ့ၢ်ကွၢ်က့ၤန့ၣ် တမ့ၢ်တၢ်နီတမံၤဘၣ်. တၢ်လၢဖိသၣ်အန့ဆၢၣ်န့ၣ် အဝဲသ့ၣ်တဖၣ်န့ၣ် ဂဲၤဆူၣ်အဃိသတးဒီး တၢ်ဘၣ်ဒိဘၣ်ထံးဒုကအိၣ်လီၤ. ဘၣ်ဆၣ်သနာ်က့ ပဝဲမိၢ်ပၢ်သ့ၣ်တဖၣ်န့ၣ်နီၤ ပကတဲလဲၣ် တၢ်ပာ်ဒ့ၣ်ပာ်ကမၣ်လိာ်သးတခါန့ၣ် အိၣ်ဒၣ်လၢပပူၤထီဘိလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပဘၣ်သ့ၣ်ညါလီၤ. အဃိသတးဒီး ဖဲန့ၣ်ဆၢကတီၢ်ပကထံၣ်ဘၣ်လၢစီၤဒၤဝံးစ့ၢ်ကီးဒ်န့ၣ်လီၤ. ခီဖျိလၢတုၤမ့ၢ်အပှၤဂီၢ်မုၢ်သ့ၣ်တဖၣ်န့ၣ်နီၤ တူၢ်ဘၣ်ခီၣ်ဘၣ်ဝဲဒၣ်လၢအဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် ဘၣ်တၢ်ဖီၣ်န့ၢ်အီၤလံအဃိသတးဒီး အဝဲသ့ၣ်တဖၣ်န့ၣ် သနာ်က့န့ၣ် ပကတဲလဲၣ် ပာ်အသးတသ့လၢၤဘၣ်. အဃိသတးဒီးအဝဲသ့ၣ်တဖၣ်န့ၣ် အတၢ်သူၣ် ပကတဲလဲၣ် အတၢ်သူၣ်ဒိၣ်သးဖျိးသ့ၣ်တဖၣ်န့ၣ် ဟဲထီၣ်ဒီးဝဲန့ၣ် တုၤဒၣ်လဲာ်လၢအဝဲသ့ၣ်တဖၣ်န့ၣ် ပာ်လီၤဝဲဒၣ်လၢ ကကွံာ်သံက့ၤဝဲဒၣ်စီၤဒၤဝံးလီၤ. ဘၣ်ဆၣ်သနာ်က့ဒီးဖဲန့ၣ်န့ၣ် ပကထံၣ်ဘၣ်လၢ ပဝဲသ့ၣ်တဖၣ်န့ၣ် ပဟံးန့ၢ်က့ၤတၢ်မၤလိသ့ဝဲဒၣ်လၢ ဖဲတၢ်ကီတၢ်ခဲ တၢ်လဲၤခီဖျိကွၢ်ဆၢၣ်မဲာ်အိၣ်ဆၢကတီၢ်န့ၣ် တဂၤဒီးတဂၤ ပမ့ၢ်ပာ်ဒ့ၣ်ပာ်ကမၣ်လိာ်ပသးအီၤ မ့ၢ်ပကဒိးန့ၢ်ဘၣ်က့ၤ ပထံပကီၢ်ဧါ, မ့ၢ်ပကဒိးန့ၢ်ဘၣ်က့ၤပဖိပမါဧါ, မ့ၢ်ပကဒိးန့ၢ်ဘၣ်က့ၤ ပဟံၣ်ဖိဃီဖိဧါ, မ့ၢ်ပကဒိးန့ၢ်ဘၣ်က့ၤပတၢ်အိၣ်ဖှိၣ်ဧါ, အအံၤန့ၣ် အလီၢ်အိၣ်လၢပကဘၣ်ဆိကမိၣ်ဝဲဒၣ်န့ၣ်လီၤ. အဃိသတးဒီးမုၢ်ကပှၤဂီၢ်မုၢ်သ့ၣ်တဖၣ်န့ၣ် ခီဖျိအဝဲသ့ၣ်တဖၣ်န့ၣ် ပာ်ဒ့ၣ်ပာ်ကမၣ်ဝဲစီၤဒၤဝံး ဒီးအဝဲသ့ၣ်တဖၣ် တုၤဒၣ်လဲာ်လၢကကွံာ်သံဝဲစီၤဒၤဝံးလီၤ. ဘၣ်ဆၣ်သနာ်က့ဒီး အဝဲသ့ၣ်တဖၣ်မ့ၢ်ကွံာ်သံဝဲစီၤဒၤဝံးအီၤ ကန့ၢ်ဘၣ်က့ၤဝဲအဖိအမါဧါ, တန့ၢ်ဘၣ်ဘၣ်. အဃိသတးဒီးဖဲန့ၣ်ပကထံၣ်ဘၣ်က့ၤလၢ စီၤဒၤဝံးန့ၣ် အဝဲဒၣ်န့ၣ် လံာ်စီဆှံပူၤ ပာ်ဖျါထီၣ်ဝဲဒၣ်လၢ အဝဲမ့ၢ်ပှၤတဂၤလၢ မုၢ်လၢ်တၢ်လၢကစၢ်ယွၤအအိၣ်န့ၣ်လီၤ. ပာ်ဆူၣ်အသးလၢကစၢ်ယွၤအအိၣ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢအဆၢဖိ 8 န့ၣ် စီၤဒၤဝံးအဝဲသံကွၢ်တၢ်လၢကစၢ်ယွၤဒီး အဝဲတဲဝဲတၢ်ကတိၤဖိတဘီန့ၣ် တဲဝဲဒ်လဲၣ်, ယဘၣ်လူၤပှၤတဖုန့ၣ်ဧါ, ယကချုးန့ၢ်အီၤဧါ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤန့ၣ် ဟ့ၣ်က့ၤအီၤတၢ်စံးဆၢဖိယိယိဖိလီၤ. ကစၢ်ယွၤတဲအီၤလူၤအီၤတက့ၢ်, အဂ့ၢ်ဒ်အံၤ, နကချုးန့ၢ်အီၤနီၢ်နီၢ်ဒီးနကမၤန့ၢ်က့ၤတၢ်ခဲလၢာ်သပှၢ်တၢၢ်န့ၣ်လီၤ. အဃိသတးဒီးဖဲန့ၣ်န့ၣ် စီၤဒၤဝံးအဝဲသံကွၢ်ဝဲတၢ်သံကွၢ်ဖိတဘီစ့ၢ်ကီး, ပဝဲစ့ၢ်ကီး တနံၤမုၢ်မဆါတနံၤညါအံၤ ပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်န့ၣ် ကအိၣ်ဝဲဒၣ်လီၤ. တုၤဒၣ်လဲာ်လၢတဘျီတခီၣ်န့ၣ် ပတုၤတန့ၢ်ခီၣ်တကဲဘၣ်စ့ၢ်ကီးကအိၣ်ဝဲဒၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ပာ်ဒ့ၣ်ပာ်ကမၣ်လိာ်သးလီၤတဂၤဒီးတဂၤန့ၣ် တၢ်လၢပတူၢ်ဘၣ်ခီၣ်ဘၣ်သ့ၣ်တဖၣ်န့ၣ် ကဟါမၢ်ဧါ တဟါမၢ်ဘၣ်. အဃိသတးဒီး ဒ်စီၤဒၤဝံးနီၢ်ကစၢ်ဒၣ်ဝဲ အဝဲသံကွၢ်ဝဲကစၢ်ယွၤ, ဒီးအဝဲမ့ၢ်ပှၤတဂၤလၢမုၢ်လၢ်တၢ်လၢကစၢ်ယွၤအဃိသတးဒီး အဝဲသံကွၢ်ဝဲဒၣ်လၢ ယကဘၣ်လူၤပှၤတဖုန့ၣ်ဧါ, ယမ့ၢ်လူၤအီၤန့ၣ်ကန့ၢ်ဧါ. ဒီးဖဲန့ၣ်ဆၢကတီၢ်န့ၣ် ကစၢ်ယွၤတဲအီၤတၢ်ရှဲရှဲဖိလီၤ. လူၤအီၤ, နလူၤဒီးနကန့ၢ်ဘၣ်က့ၤခဲလၢာ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး ပကဘၣ်သံကွၢ်တၢ်လၢကစၢ်ယွၤအအိၣ်, ကစၢ်ယွၤလၢအဟံးထီၣ်န့ၢ်ပှၤသ့တဂၤအံၤန့ၣ် ပကဘၣ်သံကွၢ်တၢ်လၢအအိၣ်, ဒီးပမ့ၢ်ပျဲကစၢ်ယွၤဟံးထီၣ်န့ၢ်ပှၤဒီး ကစၢ်ယွၤန့ၣ် အဝဲကဟ့ၣ်က့ၤပှၤတၢ်လၢပကြၢးဒိးန့ၢ်ဘၣ်သ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ပကထံၣ်ဘၣ်လၢ မုၢ်က ပှၤစီၤဒၤဝံးဒီး အပှၤသုးဖိသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ပကတဲလဲၣ် ခီဖျိလၢဖိမါသ့ၣ်တဖၣ် ဖိမါသ့ၣ်တဖၣ် ဘၣ်တၢ်ဆိၣ်မၢကဲကုၢ်အဃိသတးဒီး အဝဲသ့ၣ်တဖၣ်အသး ပကတဲလဲၣ် အသူၣ်ပိၢ်သးဝးဒီး အဝဲသ့ၣ်တဖၣ်သူၣ်ကိၢ်သးဂီၤအဃိသတးဒီး ပကထံၣ်ဘၣ်လၢအဝဲသ့ၣ်တဖၣ်န့ၣ် အသူၣ်ဆူၣ်သးဂဲၤလၢဒ်သိးကလူၤက့ၤဝဲဒၣ် အဖိအမါလီၤ. ဘၣ်ဆၣ်သနာ်က့ဒီး ဖဲန့ၣ်ပကထံၣ်ဘၣ်လၢ မုၢ်ကန့ၣ် ပှၤလၢအကလူၤက့ၤအဖိအမါဒီးကပိာ်ထွဲဝဲဒၣ်စီၤဒၤဝံးအခံန့ၣ် လဲၤဝဲဒၣ် 600, ဘၣ်ဆၣ်သနာ်က့ တုၤမ့ၢ်လၢအတုၤလၢထံကျိကၢၢ်နံၤဖဲန့ၣ်အဆၢကတီၢ်န့ၣ် တနီၤနီၤန့ၣ် လီၤဘှံးလီၤတီၤအဃိသတးဒီး အဝဲသ့ၣ်တဖၣ်န့ၣ် အိၣ်တီၢ်က့ၤဝဲဒၣ် 200, ဒီးအဃိသတးဒီးပကထံၣ်ဘၣ်က့ၤလၢ ပှၤလၢအပိာ်ထွဲက့ၤဝဲဒၣ်စီၤဒၤဝံးအခံန့ၣ် ထဲဒၣ် 400 န့ၣ်လီၤ. အဃိသတးဒီး တဘျီဘျီတၢ်လၢပဝဲပှၤကညီန့ၣ် ပမၤတၢ်ကဲန့ၣ် ဒ်သိးမုၢ်ကပတဲတ့ၢ်အသိးလီၤ အိၣ်ဒီးအ limit လီၤ. ဖဲပသူၣ် ပတဲလဲၣ် ပသူၣ်ကိၢ်သးဂီၤ ပသူၣ်ဆူၣ်သးဆူၣ်ဆၢကတီၢ်ဒုန့ၣ် ပဂံၢ်ဆူၣ်ဘါဆူၣ်ဆၢကတီၢ်ဒုန့ၣ် ပမၤဝဲန့ၣ်ဘၣ်နီၤ. ဘၣ်ဆၣ်တုၤမ့ၢ်ပသးအဂံၢ်ဘါမ့ၢ်စၢ်လီၤဘီဒုန့ၣ် ပဝဲသ့ၣ်တဖၣ် ပကမၤအီၤန့ၣ် ပမၤအီၤတန့ၢ်လၢၤဘၣ်. အဃိသတးဒီးဖဲအံၤစ့ၢ်ကီးပကထံၣ်ဘၣ်လီၤ. မုၢ်ကန့ၣ် ခီဖျိလၢအဝဲသ့ၣ်တဖၣ်န့ၣ်နီၤ တူၢ်ဘၣ်ခီၣ်ဝဲဒၣ်လၢအဖိအမါသ့ၣ်တဖၣ် ဘၣ်တၢ်ဆိၣ်မၢကဲကုၢ်အဃိသတးဒီး အဝဲသ့ၣ်တဖၣ်န့ၣ် အိၣ်သူၣ်ပိၢ်သးဝး သူၣ်ကိၢ်သးဂီၤ သူၣ်တမုာ်သးတမုာ်ဒီး ဒ်သိးလၢကလူၤက့ၤအဖိမါလီၤ. ဘၣ်ဆၣ်သနာ်က့န့ၣ် နီၢ်နီၢ်တခီန့ၣ် အဝဲသ့ၣ်တဖၣ် တုၤမ့ၢ်လၢအတုၤလၢကျဲတဝာ် ကျဲဖးဖီန့ၣ် အဝဲသ့ၣ်တဖၣ် ကလူၤက့ၤဝဲန့ၣ် လူၤဝဲတကဲလၢၤဘၣ်. လီၤဘှံးလီၤတီၤအဃိသတးဒီး ပကထံၣ်ဘၣ်လၢပှၤ 200 န့ၣ်အိၣ်တီၢ်ဝဲဒၣ် မ့မ့ၢ်ပှၤလၢအပိာ်ထွဲစီၤဒၤဝံးအခံန့ၣ် ထဲဝဲဒၣ် 400 န့ၣ်လီၤ. အဃိသတးဒီးအအံၤပထံၣ်ဘၣ်လၢ ပဝဲပှၤကညီန့ၣ် ပမၤတၢ်သ့န့ၣ်အိၣ်ဒၣ်ဒီးအ limit လီၤ. ပမၤတၢ်ကဲန့ၣ်အိၣ်ဒၣ်ဒီးအ limit လီၤ. တုၤမ့ၢ်လၢပစူပျၢ်ခီၣ်ပျၢ်အဆၢကတီၢ်န့ၣ် ပှၤလၢအကဘၣ်ဟံးထီၣ်က့ၤန့ၢ်ပှၤန့ၣ်မ့ၢ်ဝဲဒၣ် ထဲကစၢ်ယွၤတဂၤန့ၣ်လီၤ. အဃိသတးဒီးတၢ်ဘျၣ်လၢအဟဲန့ၣ် အဝဲဒ်သိးကဃုာ်တၢ် ဒီးကမၤသံတၢ် ဒီးကမၤဟးဂီၤတၢ်လီၤ. အဃိသတးဒီး မုၢ်မဆါတနံၤအံၤလၢ ပအိၣ်မူဘၣ်လၢဟီၣ်ခိၣ်အမဲာ်ဖံးခိၣ်လၢအမ့ၢ်ဝဲဒၣ်ပစံးလၢ မုၣ်ကီၤလံၢ်ဒုၣ်ဒါ အစုပူၤအဃိသတးဒီး မုၣ်ကီၤလံၢ်ဒုၣ်ဒါကဟဲမၤဟးဂီၤပှၤ, ကဟဲအီၣ်ဟူးကွံာ်ပတၢ်အိၣ်မူ, ကဟဲ ပကတဲလဲၣ် မၤဟံးန့ၢ်ပတၢ်အိၣ်မူန့ၣ်အိၣ်ဝဲဒၣ်အါမးန့ၣ်လီၤ. ဘၣ်ဆၣ်သနာ်က့ဒီး ပကဘၣ်သ့ၣ်ညါက့ၤလၢပတၢ်အိၣ်မူလၢမုၣ်ကီၤလံၢ်ဟံးန့ၢ်က့ၤသ့ၣ်တဖၣ်အံၤန့ၣ် ပဝဲသ့ၣ်တဖၣ်ပကထိၣ်ထွံလီၤကွံာ်အီၤဒ်လဲၣ်. မ့တမ့ၢ်ဒီး ပကပျဲကစၢ်ယွၤဟံးထီၣ်က့ၤန့ၢ်ပှၤဧါ. အအံၤအိၣ်ဝဲဒၣ်လၢ ပတၢ်ဃုထၢ ပတၢ်ပဲာ်ဖးနီၤဖး ပတၢ်ဆိကမိၣ်အဖီခိၣ်န့ၣ်လီၤ. အဃိသတးဒီး ဂီၤဒီးကတီၢ်နၣ်ရံၣ်အံၤ ကစၢ်ယွၤအကလုၢ်ကထါကတိၤတၢ်ဒီးပှၤလၢ ဒ်စီၤပၤစီၤဒၤဝံးအဝဲနီၢ်ကစၢ်ဒၣ်ဝဲအုၣ်သးလၢကစၢ်ယွၤဟံးထီၣ်န့ၢ်အီၤ, ကစၢ်ယွၤဟံးဃာ်အီၤလၢဖဲအဝဲအိၣ်ဒီးတၢ်လဲၤခီဖျိ တၢ်ကွၢ်ဆၢၣ်မဲာ်ကီခဲ ဖဲဒုၣ်ဒါသ့ၣ်တဖၣ်အစုပူၤမ့ၢ်ဂ့ၤ, ဖဲတၢ်တူၢ်ဘၣ်ခီၣ်ဘၣ်အဆၢကတီၢ်မ့ၢ်ဂ့ၤ, ပထံၣ်ဘၣ်လၢအဝဲသ့ၣ်ညါဝဲဒၣ်လၢ ကစၢ်ယွၤန့ၣ် ဟံးထီၣ်အီၤသ့, ကစၢ်ယွၤန့ၣ်ဒီသဒၢအီၤသ့, အဃိသတးဒီး အဝဲနီၢ်ကစၢ်ဒၣ်ဝဲအုၣ်အသးအသိးန့ၣ် ပဝဲစ့ၢ်ကီး ပသးသမူတၢ်လဲၤဆူညါ ပကမ့ၢ်ပှၤသ့ၣ်တဖၣ်လၢအုၣ်ဘၣ်ပသး ဒ်ကစၢ်ယွၤ မ့ၢ်ပှၤတဂၤလၢဟံးထီၣ်န့ၢ်ပှၤသ့အသိးန့ၣ် ပကပျဲကစၢ်ယွၤဟံးထီၣ်န့ၢ်ပှၤ, ဒီးပသုတမ့ၢ်ပှၤသ့ၣ်တဖၣ်လၢ ဟံးဃာ်ပၢၤဃာ်တၢ်လၢပစုပူၤတဂ့ၤ, ဒ်သိးကစၢ်ယွၤဟံးထီၣ်ဝဲကသ့အဂီၢ်စ့ၢ်ကီး ပဝဲသ့ၣ်တဖၣ်န့ၣ် တၢ်လၢပကြၢးပျၢ်လီၤအီၤမ့ၢ်အိၣ်န့ၣ် ပကဘၣ်ပျၢ်လီၤစ့ၢ်ကီးန့ၣ်လီၤ. ဒ်မုၢ်က စီၤမိၤၡ့ အဝဲနီၢ်ကစၢ်ဒၣ်ဝဲ လၢကအိၣ်ဘၣ်ဝဲဘံၣ်ဘံၣ်ဘၢဘၢအဂီၢ်န့ၣ် လၢမိၢ်ပၢ်အစုပူၤဒုန့ၣ် အဝဲအိၣ်ဝဲဒၣ်သ့ဒၣ်ထဲလီၤ 3 လါလီၤ. ဒီး 3 လါစုအဖီခိၣ်န့ၣ် အဝဲအိၣ်ဘံၣ်ဘၢအသးတသ့လၢၤဘၣ်. အဃိသတးဒီးမိၢ်ပၢ်သ့ၣ်တဖၣ်န့ၣ် မ့ၢ်သူၣ်လီသးကွံဘၣ်ဖိသၣ်တဂၤအံၤ ခီဖျိမ့ၢ် ပကတဲဒ်လဲၣ် မ့ၢ်လီကီဘၣ်ဝဲဒီးအဝဲသ့ၣ်တဖၣ်ပျၢ်လီၤဝဲမ့ၢ်တန့ၢ်မ့ၢ်တကဲန့ၣ်ဘၣ်သ့ၣ်သ့ၣ် ဖိသၣ်တဂၤအံၤန့ၣ် အဝဲတမ့ၢ်လၢကအိၣ်မူဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး ခီဖျိမိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်သ့ၣ်ညါဝဲနီၤ ဖိသၣ်တဂၤန့ၣ် လၢပစုပူၤဒုန့ၣ် အိၣ်ဝဲတဘံၣ်တဘၢလၢၤဘၣ်နီၤ. အဃိသတးဒီး ခီဖျိမိၢ်ပၢ်သ့ၣ်တဖၣ်န့ၣ် အဝဲသ့ၣ်တဖၣ်ပျၢ်လီၤဝဲဒၣ်ဖိတဂၤအံၤအဃိသတးဒီး ပကထံၣ်ဘၣ်လၢကစၢ်ယွၤန့ၣ် ဟံးထီၣ်က့ၤန့ၢ်အီၤ, ဒီးကစၢ်ယွၤန့ၣ်ဒီသဒၢအီၤ, ဒီးကစၢ်ယွၤပာ်အီၤလၢဒုၣ်ဒါအစုပူၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤဒီသဒၢအီၤလီၤန့ၣ် ပထံၣ်ဘၣ်ဝဲဒၣ်လၢလၢပှဲၤပှဲၤန့ၣ်လီၤ. အဃိသတးဒီး ပဝဲသ့ၣ်တဖၣ်စ့ၢ်ကီး လၢပတၢ်အိၣ်မူခါဆူညါ မ်ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤဟံးထီၣ်န့ၢ်ပှၤ, ဒီးတၢ်လၢပကြၢးပျၢ်လီၤန့ၣ် ပကပျၢ်လီၤအီၤ, ဒီးပတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်ဒုးကအိၣ်ဝဲဒၣ်အါမးလီၤ. ဖဲတၢ်ကီတၢ်ခဲအဆၢကတီၢ် ဖဲတၢ်ဘၣ်ယိၣ်ဘၣ်ဘီ ဒီးဖဲပအိၣ်လၢဒုၣ်ဒါအစုပူၤဆၢကတီၢ်န့ၣ် တၢ်ပျံၤတၢ်ဖုးသ့ၣ်တဖၣ်န့ၣ် ကအိၣ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်ပမ့ၢ်ပျဲလီၤ ဒီးပျဲကစၢ်ယွၤဟံးထီၣ်န့ၢ်ပှၤဒီး ပကဒိးန့ၢ်ဘၣ်က့ၤဝဲဒၣ် တၢ်သူၣ်မံသးမံ တၢ်သူၣ်ခုသးခု ဒီးအဒိၣ်ကတၢၢ် တၢ်မုၢ်လၢ်လၢအပှဲၤလီၤန့ၣ် ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိသတးဒီး မ်ပကမ့ၢ်ပှၤသ့ၣ်တဖၣ်လၢပျဲကစၢ်ယွၤဟံးထီၣ်န့ၢ်ပှၤ, ဒီးပကလဲၤတၢ်လၢကစၢ်ယွၤအဂံၢ်ဘါ လၢပသးသမူတၢ်လဲၤဆူညါအဂီၢ်န့ၣ် မ့ၢ်ဝဲဒၣ် တၢ်ဒုးသ့ၣ်နီၣ်ထီၣ်လိာ်သကိးက့ၤပသး ဒီးတၢ်ဟ့ၣ်ဂံၢ်ဘါလိာ်ပသကိးသးလၢ လံာ်စီဆှံဖိတတီၤအံၤန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါဒီးဆိၣ်ဂ့ၤဘၣ်က့ၤပဝဲယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. စံးဘျုးဘၣ်က့ၤ ပုၢ်ဒ့မုၣ်သရၣ်မုၣ်လၢမုၢ်တဂီၤညါအံၤ ဒုးသ့ၣ်နီၣ်ထီၣ်က့ၤပှၤ ယွၤကလုၢ်ကထါ တၢ်မ့ၢ်တၢ်တီအဃိန့ၣ်လီၤ. အခဲအံၤပကနၢ်ဟူဘၣ်တၢ်သးဝံၣ် ဆီၣ်ထွဲလၢပဖိမုၣ်ယွၤဟ့ၣ်ဂ့ၤမူ တၢ်သးဝံၣ်န့ၣ်လီၤ. မ့ၢ်နဒၣ်ယကစၢ်, အလီၤတအိၣ်လၢကဘၣ်ပျံၤယတၢ်, တစူၢ်ယသးကပာ်လီၤယဲ, ယသးသမူလၢနစုပူၤ, ထဲဒၣ်တဂၤ ယကစၢ်, ယကထီၣ်က့ၤပှၤလုၢ်ဒိၣ်ပှ့ၤဒိၣ်, တၢ်လၢအိၣ်ဒီးယၤခဲလၢာ် ကမ့ၢ်ထဲနဂီၢ်, တၢ်လၢအိၣ်ဒီးယၤခဲလၢာ် ကမ့ၢ်ထဲနဂီၢ်. ယတၢ်အိၣ်မူခဲအံၤဒီးဆူညါ ကမ့ၢ်ထဲနဂီၢ်. ပစံးဘျုးဘၣ်က့ၤ ပဖိမုၣ်လၢ ဟ့ၣ်ထီၣ်န့ၢ်ပှၤတၢ်သးဝံၣ်ဖိလၢအမုာ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ် ပှၤလၢကဆှၢပှၤလၢတၢ်ထုကဖၣ် မ့ၢ်ဝဲဒၣ်ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးတဂီၤညါအံၤ တၢ်ထုကဖၣ်အဂ့ၢ်, ဒီးယနာ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲကသ့ၣ်ညါဝဲလီၤ. ဒီးတနံၤညါအံၤ ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤကအိၣ်ဝဲ, လၢအသးပှၢ်မ့ၢ်ဂ့ၤ ဖိသၣ်မ့ၢ်ဂ့ၤ သးစၢ်ကအိၣ်ဝဲ, ဒီးပှၤလၢအချုးန့ၢ်နံၣ်သးခုနာ်က့ကအိၣ်ဝဲ, ဒီးပကသ့ၣ်နီၣ်ဘၣ်ထုကဖၣ်ဆၢဂ့ၤဆၢဝါသကိးလၢတၢ်ထုကဖၣ်န့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီး ပထံပကီၢ်တၢ်အိၣ်သးခဲလၢာ်ခဲဆ့, ဒီးပကသ့ၣ်နီၣ်လိာ်ပသးလၢတၢ်ထုကဖၣ်တဂၤဘၣ်တဂၤ, ဒီးဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်န့ၣ်လီၤ. ဒီးပှၤဘၣ်ဆူးဘၣ်ဆါနာ်က့ကအိၣ်ဝဲဒၣ်အါမး, လၢပသ့ၣ်ညါအီၤမ့ၢ်ဂ့ၤ, ပတသ့ၣ်ညါအီၤနာ်က့ကအိၣ်, ဒီးတဂၤဒီးတဂၤပကသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလိာ်စ့ၢ်ကီးပသး, တမ့ၢ်ထဲလၢပသရၣ်ဒိၣ်တဂၤဘါထုကဖၣ်ဘၣ်, လၢပလီၢ်ပကျဲဒၣ်ပဝဲန့ၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလိာ်ပသး သ့ဝဲဒၣ်စ့ၢ်ကီးန့ၣ်လီၤ. အဆိကတၢၢ်န့ၣ် ပစံးဘျုးက့ၤကစၢ်ယွၤလီၤ. တဂီၤညါအံၤအိၣ်ဒီးပတၢ်ဘူၣ်တၢ်ဘါလဲၤသးဂ့ၤဂ့ၤဘၣ်ဘၣ်, ပစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤယွၤကလုၢ်ကထါ, ပစံးဘျုးပဆိစ့ၢ်ကီးပသရၣ်ဒိၣ်လၢကဘါထုကဖၣ်တၢ်, ဒီးပစံးဘျုးဘၣ်စ့ၢ်ကီး ယွၤအပှၤဂီၢ်မုၢ်သ့ၣ်တဖၣ်ကိးဂၤဒဲး, ပမိၢ်ပၢ်ဖံဖုသ့ၣ်တဖၣ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါလၢထံဂၤကီၢ်ဂၤမ့ၢ်ဂ့ၤ, ဒီးလၢထံလီၢ်ကီၢ်ပူၤဖဲအံၤသ့ၣ်တဖၣ်မ့ၢ်ဂ့ၤ, ကိးဒံကိးနီၢ်ဂၤဒဲး လၢမုၢ်တဂီၤညါအံၤ လၢသုအဲၣ်ဘၣ်ကစၢ်ယွၤ, ဒီးသုဟ့ၣ်ဆိတၢ်လီၢ်လၢကစၢ်ယွၤအဃိဒီး ယနာ်လၢယွၤအတၢ်ဆိၣ်ဂ့ၤသ့ၣ်တဖၣ်န့ၣ် ကလီၤဘၣ်သုကိးဒံကိးနီၢ်ဂၤဒဲး, ဒီးသုကဘၣ်ဆိၣ်ဂ့ၤဆိၣ်ဝါလၢယွၤထီဘိတဘိယူၢ်ဃီ, မ့ၢ်တၢ်ဆၢဂ့ၤဆၢဝါဘၣ်စ့ၢ်ကီးလီၤ. စံးဘျုးဘၣ်က့ၤ ပှၤလၢမၤသကိးတၢ်လၢမုၢ်တဂီၤညါအံၤကိးဒံကိးနီၢ်ဂၤဒဲးလၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတကတီၢ်ညါအံၤစ့ၢ်ကီးန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထုကဖၣ်လီၤ. အဆိကတၢၢ်န့ၣ် ပကရူးဝဲဒၣ်ပမီထိၣ်လၢမ့ၢ်ဝဲဒၣ် လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ပကသးဝံၣ်တၢ်ထုကဖၣ်တဆၢ မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဘါထုကဖၣ်ဝဲဒၣ်န့ၣ်လီၤ. လံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ်တဖၣ် ကွဲးယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယမဲာ်ညါ, ဘၣ်ဖျါကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပူၤတၢ်လဲၤပစီ ယမုၢ်လၢ်တၢ်မ့ၢ်တၢ်အဲၣ်လီၤ တၢ်ထုကဖၣ်အဆၢကတီၢ်. ပကဘါထုကဖၣ်သကိးလၢတၢ်သးတဖျၢၣ်ဃီ ဃုာ်ဒီးပကစၢ်ခရံာ်သးဘိလၢအိၣ်လၢပၢ်စုထွဲ. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. တနံၤညါအံၤမ့ၢ်ကစၢ်ယွၤတ့လီၤဝဲဒၣ်လီၤ. ဒီးကစၢ်ယွၤအိၣ်ဒီးတၢ်တိာ်, ဒီးကစၢ်ယွၤအိၣ်ဒီးတၢ်အဘျုးအဖှိၣ်အသီသ့ၣ်တဖၣ်လၢအမၤန့ၢ်ပဝဲသ့ၣ်တဖၣ်အဃိဒီးတၢ်ဘျုးလီၤ. ဘၣ်ဆၣ်ပဝဲလၢမ့ၢ်ကစၢ်အဖိမုၣ်ဖိခွါ လၢပဒိးကိးလီၤပသးလၢယွၤအဖိ ဒီးယွၤအတၢ်သါအိၣ်ဝဲဒၣ်လၢပပူၤ, ဃုာ်ဒီးကစၢ်ယွၤအိၣ်ဒီးတၢ်တိာ် လၢပကမူလၢအဂီၢ်သ့ၣ်တဖၣ်အံၤ, ပသပ့ၤဝဲဒၣ်ပသး လၢကစၢ်ယွၤကမၤတၢ် မျးကယၤပှဲၤပှဲၤအဂီၢ်န့ၣ်, တနံၤညါအံၤ ပတဟ့ၣ်အခွဲးအဃိဒီး ဖျါလၢပအဲၣ်ဒိးကဲကစၢ်ယွၤ, ပအဲၣ်ဒိးဟံးဝဲဒၣ်မူဒါ, ပအဲၣ်ဒိးဒိးပၢဒိးဆှၢလီၤပသး, အဃိန့ၣ် ပဝဲသ့ၣ်တဖၣ်ပအိၣ်ဒီးတၢ်ဝံယိၤဃၢ တၢ်ကီတၢ်ခဲ တၢ်ပျံၤတၢ်ဖုးသ့ၣ်တဖၣ်အဆၢကတီၢ်န့ၣ်, နကလုၢ်ကထါမၤဂၢၢ်မၤကျၢၤက့ၤပှၤ လၢဆၢကတီၢ်ဒီးနၣ်ရံၣ်ခဲအံၤ, လၢကစၢ်ယွၤကဟံးထီၣ်ကွံာ်ပှၤ ခီဖျိလၢအဝဲအိၣ်ဒီးတၢ်ရဲၣ်တၢ်ကျဲၤ လၢတနံၤညါအံၤအဃိ ပစံးဘျုးကစၢ်ယွၤ, ဒီးပသးခုဒိၣ်မးလၢကစၢ်အကလုၢ်ကထါ လၢကျဲလၢပနၢ်တပၢၢ်အပူၤ, တနံၤညါအံၤတၢ်လၢပကဘၣ်ပျၢ်လီၤကွံာ်အီၤသ့ၣ်တဖၣ်, ပကပျၢ်လီၤအီၤလၢတၢ်နာ်နီၢ်နီၢ် ကျဲလၢပဝဲသ့ၣ်တဖၣ်ပစုကတၢၢ်ခီၣ်ကတၢၢ်လံန့ၣ်, တနံၤညါအံၤ ပကဒိးပၢဒိးဆှၢက့ၤပသးလၢကစၢ်ယွၤ ခီဖျိလၢတၢ်လူၤပိာ်ထွဲတၢ်မၤလိာ် ကျဲလၢပနၢ်တပၢၢ်အံၤန့ၣ်, တနံၤညါအံၤ ပကဟံးထီၣ်က့ၤဝဲဒၣ် တၢ်လၢအလီၤမၢ်သ့ၣ်တဖၣ်အံၤ, ခီဖျိလၢကစၢ်ယွၤမၤတၢ်လီၤလး ကအိၣ်ဒီးတၢ်အုၣ်သးသ့ၣ်တဖၣ်အဃိဒီး, တနံၤညါအံၤ ပစံးဘျုးကစၢ်ယွၤဒိၣ်မး လၢအကလုၢ်ကထါသ့ၣ်တဖၣ်အံၤ, တၢ်က့ၤထိၣ်သတြီၤက့ၤအီၤ, ဒီးတၢ်မၤအသး ဒီးမုၢ်မဆါတနံၤအံၤဒီး, မ့ၢ်စ့ၢ်ကီးတၢ်ဂံၢ်တၢ်ဘါလၢပဝဲနီၢ်သးလၢပကလဲၤတၢ်ဆူညါအဃိဒီး, ဆိၣ်ဂ့ၤဘၣ်တနံၤအံၤကစၢ်အဖိမုၣ် လၢကတိၤတၢ်ဒီးပှၤခီဖျိကစၢ်အကလုၢ်ကထါ, ဆိၣ်ဂ့ၤအီၤ ဒ်အမ့ၢ်ဒၣ်အမုၣ်ကနီၤစီဆှံ လၢအဘီမုၢ်တၢ်သးခုကစီၣ်တၢ်ဖံးတၢ်မၤအဖၢမုၢ်, ဒီးအဝဲဒၣ်ဒုးကအိၣ်ဒီးတၢ်ရဲၣ်တၢ်ကျဲၤလၢကဆီဟံၣ်ဆီဃီစ့ၢ်ကီးလီၤ. အဃိကစၢ်ဘါထုကဖၣ် အးလီၤဆိစ့ၢ်ကီးတၢ်ရဲၣ်တၢ်ကျဲၤသ့ၣ်တဖၣ် အဒိၣ်ကတၢၢ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤအံၤ, ဒ်အဝဲဒၣ်မၤဘၣ်ဝဲဒၣ်သဘျ့, မၤဘၣ်ဝဲဒၣ် လၢအဝဲဒၣ်အိၣ်သဘျ့ဒံးအခါန့ၣ် ကမၤဝဲဒၣ် အါအါဂီၢ်ဂီၢ်မၤဘၣ်ဒံး, ဒီးပာ်ဖှိၣ်ဘၣ်ဒံးကစၢ်အကလုၢ်ကထါသ့ၣ်တဖၣ် ဟ့ၣ်ခီဟ့ၣ်နီၤဘၣ်ဒံးတၢ် နကဆိၣ်ဂ့ၤအီၤ, ဆိၣ်ဂ့ၤဘၣ်စ့ၢ်ကီးဒံးတၢ်တိာ်တၢ်ပညိၣ်ဆူညါ, တကးဒံးဘၣ် ပဆၢဂ့ၤစ့ၢ်ကီး ပသရၣ်သရၣ်မုၣ်လၢခးတၢ်သရၣ်သရၣ်မုၣ်သ့ၣ်တဖၣ်ကိးဂၤဒဲး, ကမ့ၢ်ပှၤသ့ၣ်တဖၣ်လၢဆီလီၤဘၣ်န့ၢ်ဝဲဒၣ်ဖိသၣ်သ့ၣ်တဖၣ်, ဖိဆံးသ့ၣ်တဖၣ် ခါဆူညါခိၣ်နၢ်သ့ၣ်တဖၣ်, လၢအမ့ၢ်ဒၣ်တၢ်ဂၢၢ်တၢ်ကျၢၤ လၢတၢ်မၤန့ၢ်ကစၢ်ယွၤကသ့ ဆိၣ်ဘၣ်စ့ၢ်ကီးသုကၠိခိၣ်လၢအမ့ၢ်ဒၣ်သရၣ်မုၣ်ဒါ တဂီၤညါအံၤကစၢ်ဧၢ ပထံၣ်ဘၣ်အီၤသ့ၣ်တၢ်မၤသကိးတၢ်ပသးခု, နကဆိၣ်ဂ့ၤဘၣ်သရၣ်မုၣ်စ့ၢ်ကီး, မ့ၢ်ပှၤတဂၤလၢဘၣ်ဂဲၤဆၢထၢၣ်လၢမိၢ်လီၤပၢ်လီၤလီၤ. နကဆိၣ်ဂ့ၤအီၤ, နကဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်ဆူၣ်အိၣ်ချ့ ဒီးဃုာ်ဒီးအဖိမုၣ်ဖိခံဂၤ လၢကစၢ်ယွၤဟ့ၣ်သါအီၤ, တကးဒံးဘၣ် ပအိၣ်စ့ၢ်ကီးဒီး ပသရၣ်မုၣ်ထံဆၢ, ဆၢဂ့ၤအီၤလၢတၢ်ထုကဖၣ်စ့ၢ်ကီး, ကစၢ်သးဘိဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးဘါထုကဖၣ်ဆၢဂ့ၤစ့ၢ်ကီးဒံး, တနံၤညါအံၤ ပသရၣ်မုၣ်ကဲဘျုးဖီ ဒ်မ့ၢ်ဒၣ် ခးတၢ်တီၤဘျီကၠိခိၣ်အသိး နကဆိၣ်ဂ့ၤအီၤ အဝဲတဘျီဘျီအိၣ်ဒီးသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်လီၤ. ဘၣ်ဆၣ်မၤဝဲအဂ့ၤကတၢၢ် ဒီးကမၤဒံးဝဲအဃိတၢ်ဘျုးလီၤ. အိၣ်ဒီးသရၣ်သရၣ်မုၣ်သ့ၣ်တဖၣ်လၢအမၤစၢၤသကိး ဒီးဆီၣ်ထွဲသကိး ဒီးဟ့ၣ်ဂံၢ်ဟ့ၣ်ဘါသကိးသ့ၣ်တဖၣ်ကိးဂၤဒဲး, ဒီးတနံၤအံၤပထံၣ်အဝဲသ့ၣ်တၢ်မၤသကိးတၢ်ကျါ ပအိၣ်ဒီးဖိမုၣ်တဂၤလၢသးအိၣ်စံးထီၣ်ပတြၢၤကစၢ်ယွၤစ့ၢ်ကီး နကဆိၣ်ဂ့ၤအီၤ, ဖိမုၣ်လၢအဆှၢပှၤလၢတၢ်ဒ့ စံးဘျုးကစၢ်ဒိၣ်မးလၢပအိၣ်ဒီးခါဆူညါခိၣ်နၢ်သ့ၣ်တဖၣ် လၢကတီခိၣ်ရိၣ်မဲကဲဒၣ်တၢ်ဒ့တၢ်အူသ့ၣ်တဖၣ် ဖိဆံးဖိသးစၢ်သ့ၣ်တဖၣ် လၢမၤသကိးတၢ် ပအိၣ်စ့ၢ်ကီးဒီးပဖိသ့ၣ်တဖၣ် လၢဒိးန့ၢ်ဘၣ်တၢ်ဂီၤသ့ၣ်တဖၣ်လီၤ. အဝဲသ့ၣ်စ့ၢ်ကီး ဒ်ပှၤမၤတၢ်သးခုကစီၣ်ပှဲၤပှဲၤအသိးလၢဘၣ်ဂဲၤဆၢထၢၣ်ဆိ ဘၣ်ကတဲာ်ကတီၤဆိတၢ်, ဒ်န့ၣ်အသိး အဝဲသ့ၣ်တဖၣ် ဘၣ်ဟ့ၣ်လီၤအတၢ်ဆၢကတီၢ်အတၢ်လၢ်သ့ၣ်တဖၣ်အသိးဆိၣ်ဂ့ၤအီၤ, ဃုာ်ဒီးကစၢ်ဖိမုၣ်သ့ၣ်တဖၣ်လၢပိာ်န့ၢ်ပှၤစၢဖီကၤ ပုၢ်တ့မုၣ်သရၣ်မုၣ်အ့ၡၣ်, သရၣ်မုၣ် thank you နကဆှၢဝဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပသးခုလၢပအိၣ်ဒီးကစၢ်အပှၤဂီၢ်မုၢ်သ့ၣ်တဖၣ်လီၤ. အဝဲသ့ၣ်တဖၣ်ဒုး မ့ၢ်ပဟဲလၢကစၢ်ယွၤအအိၣ်န့ၣ် တမ့ၢ်ထဲတၢ်စံးဘျုးတခါဘၣ်. ပကအိၣ်ဒီးတၢ်ဝံယိာ်ဃၢ, တၢ်ကီတၢ်ခဲ, တၢ်လၢပဝဲသ့ၣ်တဖၣ် ပတုာ်အီၤတပှဲၤဘၣ်သ့ၣ်တဖၣ်ကအိၣ်လီၤ. အဃိပဟဲလၢကစၢ်ယွၤအမဲာ်ညါလီၤ. တနီၤနီၤဒ်ဟဲလၢတၢ်စံးဘျုးက့ၤကစၢ်ယွၤ, တနီၤနီၤဒ်ဟဲဝဲဒၣ်လၢတၢ်မၤလၤကပီၤက့ၤကစၢ်ယွၤ, တနီၤနီၤဒ်ဒ်သိးပတၢ်ဝံတၢ်ယိာ် ပတၢ်ကီတၢ်ခဲသ့ၣ်တဖၣ်ကဖှံလီၤအဂီၢ်, တနီၤလၢတၢ်ဆူးတၢ်ဆါ ကအိၣ်ကလုာ်ကလုာ်လီၤ. ဘၣ်ဆၣ်တနံၤအံၤ အရေးကြီးဒၣ်လၢပဟဲလၢကစၢ်ယွၤအအိၣ်လံဒုး, တနံၤအံၤမ့ၢ်ဒၣ်တၢ်လီၤဆီ လၢပကဟးထီၣ်က့ၤပှဲၤဒီးကစၢ်အစိကမီၤ ကမၤဖှံထီၣ်က့ၤပတၢ်ဝံတၢ်ယိာ်အဃိ တၢ်ဘျုးဒိၣ်မးလီၤ. ကစၢ်ဧၢ, ပအိၣ်လၢပှၤကညီအမဲာ်ညါ ပမၤပသးအဃံကတၢၢ်လၤကတၢၢ်အသိးန့ၣ်, တနံၤညါအံၤပတၢ်အိၣ်လၢကစၢ်ယွၤအမဲာ်ညါ သုတမ့ၢ်ဒ်တၢ်ဖျါလၢခိတဂ့ၤ, ဒီးသုတမ့ၢ်တၢ်မၤဝံၤတၢ်အမံၤတဂ့ၤ, ဒီးတၢ်သ့ၣ်တဖၣ်အံၤ ဖဲပစံးဒံးအခါဒီး ပှၤမ့ၢ်ဘါထုကဖၣ်ဒီး ပဆိကမိၣ်ဒၣ်လၢဘၣ်ဃးဒီးပှၤဘါထုကဖၣ်တဂၤလီၤ. အဝဲပဘံၣ်ဘံၣ်မဲာ် တဘျီဘျီဒီး ပသးတစၢၢ်ဆၢဘၣ်အိၣ်, တဘျီဘျီဘံၣ်မဲာ်ယဟးဆိကမိၣ်တၢ်အဂၤအိၣ်, ဒီးတဘျီဘျီဘံၣ်မဲာ်ယံၤဒီး မံဘၣ်သးဒၣ်လဲာ်အိၣ်, တၢ်သ့ၣ်တဖၣ်အံၤ မ့ၢ်ဒၣ်ပစံးဒံးအခါ, ပတၢ်သ့ၣ်ညါတထီၣ်ဘးဒံးအခါ တၢ်မၤအသးဒီးပဝဲလီၤ. ဘၣ်ဆၣ်တနံၤညါအံၤဖဲကစၢ်ယွၤသူၣ်ပှၤ, ဒီးကစၢ်ယွၤဒုးနၢ်ပၢၢ်ပှၤဝံၤန့ၣ် တနံၤညါအံၤ မ့ၢ်ဝဲဒၣ်တၢ်ဘါထုကဖၣ်သကိးအဃိ, တၢ်လၢယဘါထုကဖၣ်တထီၣ်ဘး အဝဲဘါထုကဖၣ်, တၢ်လၢအဝဲဘါထုကဖၣ်တထီၣ်ဘးအပှၤအဂၤ မၤသကိးတၢ်အဃိဒီး, ပတၢ်ထုကဖၣ်အံၤ ကမ့ၢ်ဝဲဒၣ်တၢ်လုၢ်နၢမူစီဆှံအဂီၢ်န့ၣ်, တနံၤညါအံၤ ပထိၣ်ကဆှၣ်လီၤပသးလၢကစၢ်အမဲာ်ညါလီၤ. ကစၢ်သးဘိယွၤတၢ်ပာ်ထီၣ်ထီသး, တၢ်တခါအံၤဒ်ပတသးလီၤဘၣ်ဆၣ် မ့ၢ်တၢ်တခါလၢအဟဲနုာ်ဝဲဒၣ် သတူၢ်ကလာ် သတူၢ်ကလာ်သ့ဝဲဒၣ်. အဃိကစၢ်သးဘိယွၤဧၢ, တနံၤအံၤပပျၢ်ထီပသးလၢသ့ၣ်ဖျၢၣ်တစုညါအလိၤ, လၢနတၢ်ညိကွံာ် နတၢ်ဟ့ၣ်လီၤနသးလၢပဂီၢ်လၢပတၢ်ဒဲးဘးသ့ၣ်တဖၣ်အံၤ, ကဘၣ်တၢ်ခူၣ်လီၤကွံာ်အီၤဃုာ်ဒီးနၤအဃိဒီး, ကစၢ်ဧၢ, တၢ်ပာ်ထီၣ်ထီသးတခါအံၤ သုတအိၣ်လၢပပူၤနီတမံၤဂီၢ် ပျဲနသးစီဆှံပၢတၢ်မျးကယၤပှဲၤပှဲၤ, ဃုာ်ဒီးတၢ်ထိၣ်ပှၤဂၤအတၢ်ဂံၢ်စၢ်ဘါစၢ်ဒီးပှၤ, ကစၢ်ဧၢ, တၢ်တခါအံၤမ့ၢ် ပမ့ၢ်ကွၢ်လီၤပသးလၢမဲာ်ထံကလၤပူၤန့ၣ် ပဆိကမိၣ်လီၤပသးလၢပတဟူးကဲၤဆီးဘၣ်. ဘၣ်ဆၣ်ဖဲပထိၣ်ပသးဒီးပှၤဂၤန့ၣ် ပဂ့ၤန့ၢ်ပှၤကိးဂၤဒဲးန့ၣ် သးတခါအံၤအိၣ်လၢပပူၤ. အဃိကစၢ်သးဘိယွၤဧၢ, နကလုၢ်ကထါဒုးစံးပှၤ ကဘၣ်မ့ၢ်ဝဲဒၣ်ပှၤဂၤဂ့ၤန့ၢ်ပှၤ, ဒီးပကဘၣ်မၤဝဲဒၣ်ပှၤဂၤတၢ်လၢအဆိလီၤ. အဃိကစၢ်တနံၤအံၤသးဒ်န့ၣ်သ့ၣ်တဖၣ် မ့ၢ်အိၣ်ဝဲဒၣ်လၢပပူၤဒ်ပမ့ၢ်ပှၤဟီၣ်ခိၣ်ဖိအသိးအိၣ်ဝဲဒၣ်လီၤ. အဃိတြံၤကန့ၢ်ပှၤခဲလၢာ်အဒိၣ်ကတၢၢ်တခါ ဘါထုကဖၣ်လံ, ဘါနာ်က့ သးဒ့ဒီ, ဘါနာ်က့တနာ်တၢ်သ့ၣ်တဖၣ်အိၣ်. အဃိကစၢ်ဧၢ, တနံၤအံၤတၢ်သ့ၣ်တဖၣ်မ့ၢ်တၢ်လၢအတြီ ကစၢ်ယွၤအတၢ်ဆိၣ်ဂ့ၤအကျဲအဃိဒီး တြံၤကန့ၢ်ပှၤခဲလၢာ်ခဲဆ့, ဒီးတနံၤအံၤသးကညီၤဒိကနၣ်ပတၢ်ဃ့သကွံာ်ညါအံၤ, ကမ့ၢ်တၢ်လုၢ်နၢမူစီဆှံလၢအဘၣ်ကစၢ်ယွၤအသး, ဒီးဒုးလၢဒုးပှဲၤအီၤခီဖျိ ကစၢ်လၢအိၣ်လၢပၢ်စုထွဲအံၤ ဃ့န့ၢ်ပှၤတၢ်, ဒီးဒုးလၢဒုးပှဲၤန့ၢ်ပှၤခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. အဆိကတၢၢ်ပစံးဘျုးက့ၤယွၤ လၢပအိၣ်ဒီးတနံၤညါအံၤ, ကစၢ်ယွၤကတဲာ်ကတီၤန့ၢ်ပှၤ မုၢ်နံၤအသီလၢအပှဲၤဒီးနဘျုးနဖှိၣ်အသီအဃိန့ၣ်, ပဝဲလၢအလဲၤတၢ်သ့ၣ်တဖၣ်အံၤ, ကစၢ်သးဘိယွၤ ပျဲနသးစီဆှံမၤပှဲၤပှၤ, ဒီးပကမ့ၢ်ပှၤသ့ၣ်တဖၣ်လၢမၤကဆှီဝဲဒၣ်တၢ်ဆိၣ်ဂ့ၤအလီခီ, မၤကဆှီဝဲဒၣ်ပတၢ်လုၢ်ဟံၣ်လၢအမ့ၢ်ကစၢ်ယွၤကအိၣ်ကဆိး, ဒီးတနံၤညါအံၤ ကစၢ်သးဘိယွၤ မၤတၢ်မျးကယၤပှဲၤပှဲၤလၢတနံၤညါအံၤ ပဝဲကိးဒံနီၢ်ဂၤဒဲးအပူၤစ့ၢ်ကီးန့ၣ်တက့ၢ်. ပစံးဘျုးက့ၤနၤလၢဒူၣ်ဖိထၢဖိတနီၤလၢအိၣ်ဒီးတၢ်စံးဘျုး လၢတနံၤညါအံၤလၢချုးန့ၢ်တၢ်တ့တၢ်ဖျီမ့ၢ်ဂ့ၤ, တနီၤလၢတၢ်စံးဘျုးတၢ်ဘူၣ်တၢ်ဘါမ့ၢ်ဂ့ၤ, ဒီးတကးဒံးဘၣ် ပအိၣ်ဒီးကစၢ်ဖိမုၣ်ဖိခွါဒူၣ်ဖိထၢဖိ လၢချုးန့ၢ်နံၤအိၣ်ဖျဲၣ်ဆၢက့ၤ လၢတနံၤညါအံၤသ့ၣ်တဖၣ် လၢတလါညါအံၤအပူၤ ဃုာ်ဒီးကစၢ်သးဘိယွၤအဘျုးအဖှိၣ်အဃိဒီး ပအိၣ်စ့ၢ်ကီးဒီးတၢ်အခွဲး လၢတနံၤညါအံၤ ပကဘိၣ်ဘံဘၣ်က့ၤဖိလံၤ ပျဲၢ်ဘီၣ်သ့ၣ်တဖၣ်လၢတၢ်ထုကဖၣ် ခီဖျိတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် အတၢ်မၤသကိးတၢ် တၢ်ဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ် ပအိၣ်က့ၤဒီး home cell သ့ၣ်တဖၣ် လၢတၢ်က့ၤစးထီၣ်က့ၤအီၤ လၢတဟါတဆံ တဟါတဆံ, ကစၢ်ဧၢ, တၢ်တခါအံၤမ့ၢ်တၢ်အသးသမူလၢဒူၣ်ဖိထၢဖိသ့ၣ်တဖၣ်ကမူထီၣ်အဂီၢ်လီၤ. အဃိကစၢ်ဧၢ, ကမ့ၢ်စ့ၢ်ကီးတၢ်မူထီၣ်ဂဲၤထီၣ်နီၢ်နီၢ် ပျဲကစၢ်ယွၤသးစီဆှံမၤတၢ်, ဒီးဒူၣ်ဖိထၢဖိကိးဒူၣ်ဒဲးကမူထီၣ်က့ၤအဒိၣ်ကတၢၢ် ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပနီၢ်တဂၤဘၣ်တဂၤကမူထီၣ်လၢအစိၤ ဒီးပအိၣ်စ့ၢ်ကီးသးစၢ်သ့ၣ်တဖၣ် တၢ်မၤလိဝဲဒၣ် ကစၢ်ယွၤကလုၢ်ကထါစ့ၢ်ကီးအိၣ်ဝဲဒၣ်, ပဆၢဂ့ၤဘၣ်စ့ၢ်ကီးသူၣ်စၢ်သးဘီၣ်ကိးဒံနီၢ်ဂၤဒဲးဃုာ်ဒီး သရၣ်လၢကဟ့ၣ်ခီဟ့ၣ်နီၤတၢ်စ့ၢ်ကီးန့ၣ်လီၤ. ယွၤပကစၢ်သးဘိ, ပစံးဘျုးနၤဒိၣ်မး လၢတနံၤအံၤနကလုၢ်ကထါလၢအစံးပှၤအိၣ်ဒီးတၢ်ယူးယီၣ်ပာ်ကဲ လၢသူၣ်က့သးပှၢ် ဒီးဟ့ၣ်တၢ်လၤကပီၤအသိးန့ၣ်, ပကွၢ်လၢပဝဲသ့ၣ်ပသရိာ်စိမိ လၢကစၢ်အတၢ်အိၣ်ဖှိၣ်တဖုအပူၤန့ၣ်, ပထံၣ်ဘၣ်ပှၤမၤသကိးတၢ်, ကစၢ်ဧၢ ပသးခု ပထံၣ်ဘၣ်ပတံၤသတဲထုကဖၣ် ကိးမုၢ်ဂီၤဒဲးလီၤ. ကစၢ်ဧၢ, အဝဲဒ်ပဘၣ်မၤလိတၢ်လၢအအိၣ်အါမးလီၤ. တနံၤညါအံၤတၢ်လၢအမၤလိဝဲအဖၢမုၢ်န့ၣ် ပထံၣ်ဘၣ်လၢအဝဲဒၣ်မ့ၢ်ပှၤတဂၤလၢ နီၢ်သး မ့ၢ်ပှၤတဂၤလၢသံကစဲၣ်ထီဘိလီၤ. နီၢ်ခိမ့ၢ်ပှၢ်ဘၣ်ဆၣ် ကစၢ်ဧၢ ပထံၣ်ဘၣ်လၢကျဲးစၢးတၢ် စၢၤဖိလံၤလၢဘၣ်ထွဲဒီးအီၤ, ပဆၢဂ့ၤဘၣ်စ့ၢ်ကီးဒံးညါဘဲ ဘါထုကဖၣ်လၢအဂီၢ်, ပဆၢဂ့ၤအီၤလၢတၢ်ထုကဖၣ် ကိးမုၢ်ဂီၤဒဲး ပထံၣ်ဘၣ်အီၤလၢသရိာ်စိမိပူၤ, တချုးပှၤဟဲတုၤ အဝဲဟဲတုၤလံ နကဆိၣ်ဂ့ၤအီၤ, ဃုာ်ဒီးပအိၣ်ဒီးညါတဘိလီၤ. ကစၢ်သးဘိ အဝဲဒ်မ့ၢ်မိၢ်ဖံလုၢ်ဒိၣ်ပှ့ၤဒိၣ်တဂၤလၢပဘၣ်မၤလိတၢ်လၢအအိၣ်, ဒီးထီဘိဒီးထီဘိမ့ၢ်ပှၤလၢအဟ့ၣ်လီၤအသး ကျဲးစၢးဝဲဒၣ်သပှၢ်ပှၢ် လၢနီၢ်ခိ လၢနီၢ်သး ပထံၣ်ဘၣ်မ့ၢ်ပှၤတဂၤလၢ အဝဲဒၣ်ကဲထီၣ်ဒိၣ်ထီၣ်ထီလၢပဂီၢ်ဒီးပသးခု လၢပအိၣ်ဒီးမိၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤ, ပထံၣ်ဘၣ်သရၣ်မုၣ်ဖီကဘီၣ်အမိၢ် ကစၢ်သးခီၣ်ကိးညါလီၤဖးဒိၣ်ဒီးပထံၣ်ဘၣ်လၢသရိာ်စိမိပူၤလီၤ. သးခု စံးဘၣ်ညါကိၣ်ဆူၣ်ချ့ပှဲၤပှဲၤဘါဘၣ်ဘျုးဘၣ်ဆိၣ်လၢနၤတကးဒံးဘၣ်, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပညါမိၢ်နကဟ့ၣ်အီၤတၢ်ဂံၢ်တၢ်ဘါ အဝဲမ့ၢ်အိၣ်တၢ်သးအံၣ်တၢ်ဆၢတၢ်ဆါတဆံးတက့ၢ်, ဒီးသွံၣ်ထီၣ်တၢ်ဆူးတၢ်ဆါမၤတံာ်တာ်အီၤ, ပဆၢဂ့ၤစ့ၢ်ကီး ပအိၣ်ဒီးမၤပူအမိၢ်, ကိးမုၢ်ဂီၤဒဲးပထံၣ်ဘၣ်လၢတၢ်ဘူၣ်တၢ်ဘါလီၤ နကဆိၣ်ဂ့ၤအီၤ, တကးဒံးဘၣ်ယွၤပကစၢ်ဧၢ, ဆၢဂ့ၤဘၣ်အမိၢ်လၢအဒ့န့ၢ်ပှၤတၢ်စ့ၢ်ကီး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, အဝဲသ့ၣ်တဖၣ်အိၣ်လၢသးပှၢ်ဆၢကတီၢ်ဘၣ်ဆၣ် မ့ၢ်ပှၤလၢအသံကစဲၣ်ဒီးကဲထီၣ်ဒိၣ်ထီၣ်ထီ, ဒီးတကးဒံးဘၣ် ကစၢ်သးဘိ ပကွၢ်ကဒီးလၢ Zoom meeting ပူၤ ပထံၣ်ဘၣ်ဖံဖုပှဲၤဖီ ဒူၣ်ဖိထၢဖိသ့ၣ်တဖၣ် ပဆၢဂ့ၤအီၤလီၤ. ဖံအိၣ်ဒီးခိၣ်လၢအဆှီတၢ်ဆူးတၢ်ဆါ ကစၢ်ကမၤဘျါက့ၤအီၤ, ဃုာ်ဒီးညါသ့ၣ်ဖီဒီးဒူၣ်ဖိထၢဖိ ဃုာ်ဒီးပတံၤသၣ် ရဲၣ်ထူဒီးဒူၣ်ဖိထၢဖိ နကဆိၣ်ဂ့ၤအတံၤ အိၣ်ဒီးသးအဟိတၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤအီၤ, ပထံၣ်ဘၣ်ဖံဖုလီၤအဲၣ်ထူဒီးဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါဆိၣ်ဂ့ၤအီၤ, အဝဲဒၣ် ပထံၣ်ဘၣ်လၢမ့ၢ်ကစၢ်အဖိမုၣ်လၢပထံၣ်ဘၣ်ကိးမုၢ်ဂီၤလီၤ. ဆိၣ်ဂ့ၤဘၣ်အဖု ဒီးတကးဒံးအဝဲသ့ၣ်ဟံၣ်ဖိဃီဖိ လီၤဆီအဖိခွါဆံး လၢတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်အိၣ်ဝဲဒၣ်တဆံးတက့ၢ် နကဆိၣ်ဂ့ၤအီၤ, ဒီးမၤစၢၤဘၣ်ဟံၣ်ဖိဃီဖိတဒူၣ်အံၤ ဖံဖုလၢာ်သီဒီးဒူၣ်ဖိထၢဖိ နကဆိၣ်ဂ့ၤအီၤ, ဖံလၢာ်သီအဝဲဒၣ် ဖံဘၣ်တခီဆါ ခီဖျိလၢအထူၣ်သ့ၣ်တဖၣ် ညွံးအသးအဃိဒီး ကစၢ်ဧၢ, ကစၢ်ကမၤဘျါက့ၤတၢ်ဆူးတၢ်ဆါ ဟ့ၣ်အီၤတၢ်ဂံၢ်တၢ်ဘါ, ပဆၢဂ့ၤဘၣ်စ့ၢ်ကီးမၤထူဖီဒိၣ် အဒူၣ်ဖိထၢဖိလီၤ. ပဘါထုကဖၣ်လၢအပၢ်လၢအနၢ်တဟူးတၢ်ယံာ်တဂၤအံၤ ကစၢ်ကိးက့ၤအီၤမၤက နကဆိၣ်ဂ့ၤဘၣ် ဒူၣ်ဖိထၢဖိလၢအိၣ်လီၤတဲာ်သ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒီးမၤထူဖီဒိၣ်ဒီးဟံၣ်ဖိဃီဖိ နကဆိၣ်ဂ့ၤအီၤ ဒီးတကးတၢ်ဖံးတၢ်မၤလၢဖံးမၤဝဲ ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ပကွၢ်စ့ၢ်ကီးပထံၣ်ဘၣ်ဝဲဒၣ် ဒူၣ်ဖိထၢဖိသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤဘၣ် လီၤဆီဒၣ်တၢ် နကဆိၣ်ဂ့ၤဘၣ် ပဖံဖံစ့လိာ်ဒီးဒူၣ်ဖိထၢဖိ ဖံကစၢ်သးပှၢ်သးပှၢ်လံ ဘၣ်ဆၣ်ပသးခု လၢအိၣ်ဒီးဒူၣ်ဖိထၢဖိလၢမ့ၢ်တံၤဒီ ဒီမါဝၤခံဂၤ ပထံၣ်ဘၣ်ကိးမုၢ်ဂီၤလၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤအီၤဖံစ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢသးပှၢ်အဆၢကတီၢ်ဘၣ်ဆၣ် ကကဲထီၣ်ဘၣ်ဒ်ထိၣ်မူၤစီၤမိၢ်ပှၢ် ဒီးနကဆိၣ်ဂ့ၤဘၣ်ဖိလံၤသ့ၣ်တဖၣ်လၢဘၣ်ထွဲဒီး တံၤဒီမံၤပှၤပိာ်မုၣ်စ့ၢ်ကီးခိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ်သူၣ်က့သးပှၢ်သ့ၣ်တဖၣ်လၢအိၣ်လၢပမဲာ်ညါအံၤ ပဆၢဂ့ၤအဝဲသ့ၣ်တဖၣ် ဒီးမ့ၢ်မိၢ်သ့ၣ်တဖၣ် မ့ၢ်ပၢ်သ့ၣ်တဖၣ်လၢဆီလီၤသးလၢဖိသ့ၣ်တဖၣ်အဂီၢ်ဒီး ဘါထုကဖၣ်ဝဲဒၣ်ဖိသ့ၣ်တဖၣ်ကဘၣ်ဆိၣ်ဂ့ၤထီဘိအဃိန့ၣ် အဝဲသ့ၣ်တဖၣ်အတၢ်ဆၢန့ၣ် ကလၢထီၣ်ပှဲၤထီၣ်လၢဖိသ့ၣ်တဖၣ်အဃိ, ပအိၣ်ဒီးကိးတုဒီမါဝၤခံဂၤ ကစၢ်ဧၢ မၤလိတၢ်လၢအဝဲသ့ၣ်ဒီမါဝၤခံဂၤအအိၣ်လီၤ. ပှၤဘါသကိးတၢ်ဒီးပှၤ လၢဆ့ၣ်နီၤသဃဲၤသဃဲၤထီဘိန့ၣ် ပထံၣ်ဘၣ်ကိးတုဒီမါဝၤခံဂၤ နကဆိၣ်ဂ့ၤဝဲသ့ၣ် ဘါသကိးတၢ်ဒီးပှၤမၤစးထီၣ်လဲၤတၢ်နီၢ်သိလ့ၣ် စးထီၣ်လဲၤတၢ်ဖံးတၢ်မၤ ဆိၣ်ဂ့ၤဖိမုၣ်ဖိခွါ လၢဘၣ်ထွဲဒီးကိးဒံနီၢ်ဂၤဒဲးဃုာ်ဒီး ပဆၢဂ့ၤဘၣ်အန့ၣ်နီၢ်လု ကစၢ်ဧၢ ပထံၣ်ဘၣ်မ့ၢ်မိၢ် မ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢဘၣ်မၤလိတၢ်လၢအအိၣ်လီၤ. နကဆိၣ်ဂ့ၤအီၤ အပူၤကွံာ်ခီဖျိလၢလီၢ်ဃံၤဃိအခီၣ်လွံၢ်ဘိကၤန့ၣ် ပနာ်လၢမ့ၢ်ဘ့ၣ်လီၤဝဲဒီးတၢ်ဘၣ်လီၤဘၣ်စးကမၤက့ၤသး, ဒီးတကးဒံးဘၣ် အဝဲအိၣ်ဒီးဟဲပၢတၢ်ဂံၢ်စၢ်ဘါစၢ်တခါအံၤစ့ၢ်ကီး ဘါထုကဖၣ်လၢသုတကဲထီၣ်တၢ်ကီတၢ်ခဲတဂ့ၤ. အဒိၣ်ကတၢၢ် ကစၢ်သးဘိယွၤဧၢ ဆိၣ်ဂ့ၤအီၤကိးဆူချ့တကး ဘါထုကဖၣ်လၢအမိၢ်လၢအမ့ၢ်ဖံဒူ 90 ဘျဲၣ်လံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, အဝဲဒုးအိၣ်ဒၣ်ဆၣ်ပၠိလီၤ. ကစၢ်နကဆိၣ်ဂ့ၤဘၣ်ဖံကိးဆူချ့ ဘၣ်ဘျုးဘၣ်ဆိၣ်လၢနၤ, ဟ့ၣ်အီၤတၢ်ဂံၢ်တၢ်ဘါဒီးဖိလံၤလၢအံးထွဲကွၢ်ထွဲကိးဒံနီၢ်ဂၤဒဲး ဒီးပထံၣ်လၢဘါသကိးတၢ်ဒီးပှၤခဲအံၤစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်နနီၢ်လုၢ် ဖိမုၣ်ဖိခွါပှၤလၢအဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသ့ၣ်တဖၣ် ပသရၣ်မုၣ်ဘျူးဒီးဒူၣ်ဖိထၢဖိလၢဘီမုၢ်တၢ်သးခုကစီၣ် နကဆိၣ်ဂ့ၤအီၤ, နီၢ်ဝၤစထံဒီးဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါဃုာ်ဒီး နီၢ်အဲၣ်ရိၣ်ဒီးဒူၣ်ဖိထၢဖိဆိၣ်ဂ့ၤအီၤ, ပအိၣ်ဒီးပဒီခွါအဲၣ်တၢ်မူဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ, မိၢ်ပၢ်ဒီပုၢ်ဝဲၢ်လၢဘၣ်ထွဲဒီးတကးဒံးဘၣ် ပဒီပုၢ်ဝဲၢ်အဲၣ်တၢ်မုာ် ပထံၣ်ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤဘၣ်မိၢ်, ကစၢ်ဧၢ ဟ့ၣ်အီၤတၢ်ဂံၢ်တၢ်ဘါ အံးထွဲကွၢ်ထွဲပၢဆှၢအီၤ, ဃုာ်ဒီးဒူၣ်ဖိထၢဖိဖိလံၤလၢအိၣ်လၢတၢ်လီၢ်ကိးပူၤဒဲးစ့ၢ်ကီး ကနၢ်ဟူဒီးကစီၣ်ထဲမုၢ်ကိးဂၤဒဲးအီၤ မၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢကစၢ်အမဲာ်ညါ, လၢပထံၣ်ဘၣ်လၢ Zoom meeting သ့ၣ်တဖၣ်အပူၤကိးဒူၣ်ဒဲး နကဆိၣ်ဂ့ၤအီၤ, ကပှဲၤပှဲၤဘါ ဘၣ်ဘျုးဘၣ်ဆိၣ်လၢနၤ ဆိၣ်အဖုပီဒီး ဖံဖံဟ့ၣ်စ့ဒူၣ်ဖိထၢဖိ ပထံၣ်ဘါသကိးတၢ်ဒီးပှၤကိးမုၢ်အီၤ ဆိၣ်ဂ့ၤအီၤ, မ့ၢ်ပှၤလၢအဲၣ်တၢ်သးခုကစီၣ် ဒီးမ့ၢ်ပှၤသ့ၣ်တဖၣ်လၢဆီၣ်ထွဲတၢ်ကူၣ်ဘၣ်ကူၣ်သ့ထီဘိလီၤအဃိ ဆိၣ်ဂ့ၤအီၤ, တကးဒီးပခွါအီၣ်ကီၢ် ပဆၢဂ့ၤဘၣ်အမိၢ်ပၢ်လၢသးပှၢ်တီ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီးလၢပအိၣ်ဒီးဖံအ့ဖြ့ၣ်မိၢ်, အဝဲဒၣ်ခဲက့ၤအိၣ်လၢအဝ့ၢ်တကူၣ် ကစၢ်နကဆိၣ်ဂ့ၤအီၤ ပထံၣ်ဘၣ်အဝဲဘါသကိးတၢ်ဒီးပှၤ, ဒီး 88 နံၣ်တဘျီ ကစၢ်ဟးထီၣ်က့ၤလီၤကီလီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခိၣ်ဆူၣ်ချ့, ဘၣ်ဘျုးဘၣ်ဆိၣ်လၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပညါဘှဲဖိလၢဘါသကိးတၢ်ဒီးပှၤမ့ၢ်ဂ့ၤ, ပကွၢ်ကဒီးလၢ Facebook live stream ထံၣ်ဘၣ်ဖံဖံထူဂ့ၤဒီးဒူၣ်ဖိထၢဖိ, ဘူၣ်သကိးဘါသကိးတၢ်ဒီးပှၤလီၤ ဆိၣ်ဂ့ၤဘၣ်အဖံဒီးအဖိလံၤကိးဂၤဒဲး ဒီးအဖံကိၣ်ဆူၣ်ချ့, ဃုာ်ဒီးပဆၢဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီး ပဖံဖံခါရံၣ်ဖိဒီးဒူၣ်ဖိထၢဖိသ့ၣ်တဖၣ်လီၤ. ကစၢ်သးဘိယွၤမ့ၢ်ဖံ တဂၤလၢထီဘိသးခု နလဲၤအိၣ်ဒီးနသးခုဘၣ်တၢ်ထီဘိလီၤ. ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်အဖံဖရံ ပဘါထုကဖၣ်လၢအဂီၢ်လီၤ. လၢဘီမုၢ်တၢ်သးခုကစီၣ်ဟ့ၣ်လီၤတ့ၢ်လံသးအသိး ကဘၣ်ဆိၣ်ဂ့ၤလၢနၤ, ဒီးနကဆိၣ်ဂ့ၤအီၤ ဃုာ်ဒီးဖိလံၤလၢအဘၣ်ထွဲဒီးခဲလၢာ်ခဲဆ့ ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီးဖံဘဲ လၢဘါသကိးတၢ်ဒီးပှၤလီၤ. ကစၢ်သးပထံၣ်ဘၣ်ဖိမုၣ်သရၣ်မုၣ် အဝဲဒၣ်ဘါထုကဖၣ် လီၤဆီဒၣ်တၢ် ပထံၣ်ဘၣ်ဘါသကိးတၢ်ဒီးပှၤကိးမုၢ်အီၤဒီးလီၤဆီဒၣ်တၢ် ဖံကစၢ်သးဘိယွၤဧၢ လၢသးပှၢ်တီၢ်အံၤ ဟ့ၣ်အီၤတၢ်သးခု, ဒီးကသးခုဘၣ်လၢဖိလံၤသ့ၣ်တဖၣ်အဃိ, ဒီးတကးဒံးဘၣ် ကစၢ်သးဘိယွၤ အဝဲဒ်မဲာ်ချံတထံၣ်တၢ်ဘၣ် ဟးတသ့ဘၣ်အဃိ ကစၢ်ဘါထုကဖၣ်လၢအံးထွဲကွၢ်ထွဲကိးဂၤဒဲး ကိၣ်ဆူၣ်ချ့အီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤ LG ပထံၣ်ဘါသကိးတၢ်ဒီးပှၤကိးမုၢ်အီၤလီၤ. ဆိၣ်ဂ့ၤအမါသးဘိလၢကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤ, တကးဒံးဘၣ်ကစၢ်ဧၢ ပအိၣ်စ့ၢ်ကီးဒီးသရၣ်ကန့လံာ်စ့အမိၢ် ပထံၣ်ဘါသကိးတၢ်ဒီးပှၤကိးမုၢ်အီၤလီၤ. ဆိၣ်ဂ့ၤအီၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် အပုၢ်ဒ့မုၣ်လၢအမ့ၢ်ညါပလဲ ဘါထုကဖၣ်ဟးထီၣ်က့ၤလီၤက့ၤကန့ၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ်ပအိၣ်ဒီးဖံစၢ် ပထံၣ်ဘၣ်ဘါသကိးတၢ်ဒီးပှၤ ဖံဖံမိၢ်ဒိၣ် ဘါသကိးတၢ်ဒီးပှၤကိးမုၢ်အီၤ နကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဘါထုကဖၣ်လီၤဆီဒၣ်တၢ် ကစၢ်သးနကစီၣ်ဖံ Louis ဒီးဒူၣ်ဖိထၢဖိသ့ၣ်တဖၣ် လၢထံလီၢ်ကီၢ်ပူၤထံဂၤကီၢ်ဂၤ အဖုမၤမၤဒီးဒူၣ်ဖိထံၣ်ဘါသကိးတၢ်ဒီးပှၤ နကစၢ်ဖုမၤလီၤဒီးသွံၣ်ထီၣ်တၢ်ဆၢဆါ ကစၢ်ကမၤဘျါက့ၤ ကစၢ်အိၣ်ဖု Isaac ဒီးဒူၣ်ဖိထၢဖိ ဘါထုကဖၣ်လီၤ. ကလံၤတၢ်မၤတံာ်တာ် ကစၢ်ကမၤဘျါက့ၤအီၤ, တကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒ်ဒီး ဒူၣ်ဖိထၢဖိသ့ၣ်တဖၣ်လၢပထံၣ်အဖံခရံာ်မ့ၢ်ဒီးဒူၣ်ဖိထၢဖိသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါလၢတၢ်ထုကဖၣ် အဖံရ့ခးဒီးဒူၣ်ဖိထၢဖိဆိၣ်ဂ့ၤအီၤ, ဖံသီထူဒီးဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ဘါထုကဖၣ်စ့ၢ်ကီး လၢပအိၣ်ဒီး Sophia အဖံဖုသ့ၣ်တဖၣ် ဘါသကိးတၢ်ဒီးပှၤ ဆိၣ်ဂ့ၤဘၣ်မၤမုၣ်စိအမိၢ် လၢသးပှၢ်ဒ်ဆိၣ်ဂ့ၤအီၤန့ၣ်တက့ၢ်. ပအိၣ်စ့ၢ်ကီးဆၢန့ၣ်သးမူအဖံဖုသ့ၣ်တဖၣ် ပထံၣ်ဘါသကိးတၢ်ဒီးပှၤ ဒ်န့ၣ်အသိး ပဖံအါထူဘါသကိးတၢ်ဒီးပှၤလီၤ. နကဆိၣ်ဂ့ၤအီၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ပသးခုဒိၣ်မးလၢပအိၣ်ဒီးမိၢ်ပၢ်ဒီပုၢ်ဝဲၢ်သ့ၣ်တဖၣ် လၢအိၣ်လၢကစၢ်အမဲာ်ညါ သးမ့ၢ်ပှၢ်ဘၣ်ဆၣ်ကဲထီၣ်ဒိၣ်ထီၣ်ထီ လၢပထံၣ်ဘၣ်အီၤလၢပသိးပကျါ ဖံဆါ 90 ဘျဲၣ်လံ မၤကတနံၤပထံၣ်အီၤလၢတၢ်ဘူၣ်တၢ်ဘါလီၤဒံး နကဆိၣ်ဂ့ၤဖံဆါကိၣ်ဆူၣ်ချ့ တဘျီဘျီဒုးကိးတၢ်ဘှံးသးစ့ၢ်ကီးလီၤ. ဘၣ်ဆၣ်နကဟ့ၣ်အီၤတၢ်ဂံၢ်တၢ်ဘါ ဒီပုၢ်ဝဲၢ်ကိးဂၤဒဲးကိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ်ဖံဘျူးမ့ၢ်ဘါထုကဖၣ်လၢအဂီၢ်လီၤ. 82 လံ ခီၣ်လ့ၢ်ခိၣ်ဆါ ကစၢ်ကမၤဘျါက့ၤအီၤ ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးဖံမ့ၢ်ရံလၢအမ့ၢ်ကိၣ်တၢ်မူအမိၢ် နကဆိၣ်ဒီး သွံၣ်ထီၣ်တၢ်ဆူးတၢ်ဆါတဆံးတက့ၢ် ကစၢ်ကမၤဘျါက့ၤ ဘါထုကဖၣ်စ့ၢ်ကီး လၢပအိၣ်ဒီးဖီတံၢ်လံစၢ်အမိၢ်စၢ်ဧၢ အဝဲအိၣ် 75 နံၣ်လၢ 76 လံ, ဘၣ်ဆၣ်အဖံတဂၤအံၤ အဝဲဘၣ်ဆဲးဝဲဒၣ်စံးဆၢသူၣ်ဆၢကသံၣ်ထီဘိတချုးအီၤမ့ၢ်, အဃိဟ့ၣ်အီၤတၢ်ဂံၢ်တၢ်ဘါ သးဖှံဘါသကိးတၢ်ဒီးပှၤကိးမုၢ်အီၤဆိၣ်ဂ့ၤအီၤဃုာ်ဒီးအမါဖိလၢအမ့ၢ်ဒၣ်ပတံၤရွှ့ၣ်ခါအံၤလၢကလံၤမၤတံာ်တာ်အီၤ, ဘါထုကဖၣ်လၢကစၢ်ကမၤဘျါက့ၤဒီးမါလၢအံးထွဲကွၢ်ထွဲနကဆိၣ်ဂ့ၤအီၤ, ဘါထုကဖၣ်စ့ၢ်ကီး လၢပအိၣ်ဒီးဖံဆါဒီပုၢ်ဝဲၢ်သ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤဖံမုၢ်ကၠိ, ဘါထုကဖၣ်လၢအဂီၢ်လီၤ 80 ဘျဲၣ်လံ, ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်ဖိမုၣ်လၢအံးထွဲကွၢ်ထွဲ အဝဲအိၣ်ဒီးကလံၤတၢ်ဂံၢ်စၢ်ဘါစၢ်လီၤ. ဘါထုကဖၣ်ကစၢ်ကမၤဘျါက့ၤခဲလၢာ်ခဲဆ့, တကးဒံးဘၣ် ပဆၢဂ့ၤဘၣ်စ့ၢ်ကီးပတံၤသးဒ်ဟံၣ် ပအိၣ်ဒီးသမုၢ်သပျီၤသ့ၣ်တဖၣ်လၢဟဲကွဲးဟဲကါမဲာ်ချံအိၣ်တဘျုးဂၤ, နကဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဘၣ်ဖုသးတဘီပၢ်, ဘါထုကဖၣ်လီၤ ကစၢ်သးဘိယွၤအဝဲ 90 ဘျဲၣ်လံ, ဘၣ်ဆၣ်အဝဲမ့ၢ်ဖုတဂၤလၢလီၤအဲၣ်လီၤကွံလၢကစၢ်သးဘိယွၤတၢ်ဆၢရ့ဒီးကစၢ်ထီဘိတကးဒံးဘၣ်, ထံၣ်ဘၣ်ဒူၣ်ဖိထၢဖိတနီၤ, လၢဘူၣ်သကိးဘါသကိးတၢ်, ထံၣ်ဘၣ်မၤပစီဒီဖိမိၢ်သ့ၣ်တဖၣ် ပထံၣ်ဘၣ်အီၤ နကဆိၣ်ဂ့ၤဝဲသ့ၣ်တဖၣ် ကိၢ်ဆူၣ်ချ့လီၤဆီဒၣ်တၢ်, ဘါထုကဖၣ် လၢဝၤသးဘိစုတခီကဘျါက့ၤဒီးတၢ်ဘၣ်လီၤဘၣ်စးကမၤက့ၤအသး, ဒီးတၢ်ဖံးတၢ်မၤလၢအစုထံၣ်န့ၢ်ဖံးမၤခဲလၢာ်ခဲဆ့ ဆိၣ်ဂ့ၤအီၤ, ဒီးဖိလံၤလၢအဘၣ်ထွဲဒီးခဲလၢာ်ခဲဆ့, တကးဒံးဘၣ် ယွၤပကစၢ်ဧၢ ပအိၣ်စ့ၢ်ကီးဒီး ဘါထုကဖၣ်လၢအန့ၣ်မုာ်မုာ်, နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ အဝဲဘါသကိးတၢ်ဒီးပှၤလီၤ. လီၤဆီဒၣ်တၢ်ပအိၣ်ဒီး မိၢ်တၢ်ထုကဖၣ်ကရၢသ့ၣ်တဖၣ် အကျါအဝဲသ့ၣ်တဖၣ်မ့ၢ်ပှၤလၢထီဘိတလီၤတူာ်လီၤကာ်, ဘိၣ်ဘံဖိသ့ၣ်တဖၣ်လၢတၢ်ထုကဖၣ် အန့ၣ်မုာ်ကိၢ်ဆူၣ်ချ့, နကဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢအန့ၣ်မ့ၢ်ရံၣ်အဂီၢ်လီၤ. 80 ဘျဲၣ်လံ ဘၣ်ဆၣ်အဖံဒ်နကွၢ်တဖျါလၢအသးပှၢ် အိၣ်ဆူၣ်အိၣ်ချ့ ကစၢ်ဆိၣ်ဂ့ၤအီၤ, အဝဲစ့ၢ်ကီးအသဒံပူၤလၢာ်အိၣ် ဘါထုကဖၣ်လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးတကးဒံးဘၣ်လံာ်ဖိ လၢဖိမုၣ်ဒၣ်အံၤနၤ ဘါထုကဖၣ်တ့ၢ်လၢအဂီၢ် လၢမ့ၢ်ဒၣ်ကၢ်ကၢ်အစးထူအံၤ ပနာ်လၢတၢ်ဘၣ်လီၤဘၣ်စးခဲလၢာ် မၤသးဒီးပှၤလၢအလုၢ်နံၤကၢ်ကၢ်မ့ၢ်ဂ့ၤ, အဝဲလၢဆီတလဲကၢ်ကၢ်မ့ၢ်တၢ်ဘၣ်လီၤဘၣ်စးကမၤသးဂ့ၤဂ့ၤကလဲာ်, ဒီးဆိၣ်ဂ့ၤအီၤ ပအိၣ်စ့ၢ်ကီးဒီး ကညးအ့ဆူၣ်ဒီးဒူၣ်ဖိထၢဖိလီၤ. ပဆၢဂ့ၤဘၣ် ကညးသရၣ်မုၣ်အ့ဆူၣ် ကိၢ်ဆူၣ်ချ့ ဒီးတကးဒံးဘၣ်ဖံသရၣ်မုၣ်ဖီဘီရှဲ ကဘၣ်ဘျုးဘၣ်ဆိၣ်လၢနၤ, ဆၢဂ့ၤဘၣ်စ့ၢ်ကီးမၤတၢ်လုၢ်အမိၢ် ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးသးပှၢ်လံ အိၣ်တဆူၣ်ဘၣ် နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးပဆၢဂ့ၤဘၣ်စ့ၢ်ကီးဖံသရၣ်မုၣ်ကဲကဲမၠးလၢသးပှၢ်ဆၢကတီၢ်ဆိၣ်ဂ့ၤအီၤန့ၣ်တက့ၢ်. ဘါထုကဖၣ် ပအိၣ်စ့ၢ်ကီးညါဟူမုၢ်မိၢ်ဒီးဒူၣ်ဖိထၢဖိသ့ၣ်တဖၣ်လီၤ. နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်ဆူၣ်ချ့ မ့ၢ်ဒူၣ်ဖိထၢဖိလၢဘိၣ်ဘံဝဲဒၣ်အဖိလံၤသ့ၣ်တဖၣ်တၢ်ထုကဖၣ်ထီဘိသ့ၣ်န့ၣ်ဆိၣ်ဂ့ၤဘၣ် ဒူၣ်ဖိထၢဖိတဒူၣ်အကျါ ပအိၣ်ဒီးပတံၤသရၣ်ဒိၣ်စၢ်မူ ပထံၣ်ဘါသကိးတၢ်ဒီးပှၤကိးမုၢ်လီၤ. အဝဲစ့ၢ်ကီးဘၣ်အိၣ်ဝဲဒၣ် သူၣ်အကသံၣ်ကသီသ့ၣ်တဖၣ်ဒီးတဘျီဘျီကစၢ် treatment အဃိတဘျီပထံၣ်ဘၣ်ဃဲၤလီၤဖးဒိၣ်ညါ, ဘၣ်ဆၣ်ကစၢ်ဧၢ ပဆၢဂ့ၤဘၣ်လၢအတံၤသရၣ်ဒိၣ် ဒီးအမါသးဘိကိၢ်ဆူၣ်ချ့ ဒီးတကးဒံးဘၣ်ပဆၢဂ့ၤဘၣ်စ့ၢ်ကီးဒူၣ်ဖိထၢဖိတဒူၣ်အံၤ ပှၤလၢအဘၣ်ထွဲဒီးခဲလၢာ်ခဲဆ့နကဆိၣ်ဂ့ၤအီၤ, တကးဒံးဘၣ် ပဆၢဂ့ၤဘၣ်ဖိခွါထံၣ်တၢ်ဂ့ၤလၢအိၣ်တမုာ်ဘၣ် ဃုာ်ဒီးဖိခွါယိၤၡံယၤ လၢဘၣ်လဲၤပျၢ်သးပဒိးန့ၢ်တၢ်အဆၢဂ့ၤဘၣ် တကးဒံးဘၣ်ကလုာ် လၢအဝဲဒၣ်အခီၣ်ကၢ်အံၤတၢ်ဘၣ်လီၤဘၣ်စးခဲလၢာ်ကမၤက့ၤသးအီၤမၤစၢၤဘၣ်န့ၣ်တက့ၢ်. ပဆၢဂ့ၤဘၣ်စ့ၢ်ကီးပညါအံၤထံကီၢ်ဘိ ထံၣ်ဘါသကိးတၢ်ဒီးပှၤကိးမုၢ်လီၤ. နကဆိၣ်ဂ့ၤအီၤဒီးသွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်လၢကစၢ်ကမၤဘျါက့ၤအီၤ ဒီးကဟ့ၣ်က့ၤအီၤတၢ်ဂံၢ်တၢ်ဘါဃုာ်ဒီးဖိလံၤ ဒီးပှၤလၢအဘၣ်ထွဲဒီးခဲလၢာ်ခဲဆ့တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒံးမါအနူဖိအပၢ် ပတံၤကစၢ်သးဘိယွၤအဝဲဒၣ် ဖှူထီၣ်ဂဲၤလီၤဟးထီၣ်က့ၤလီၤန့ၣ်ခဲလၢာ်လံ ခီဖျိလၢကလံၤမၤတံာ်တာ်အီၤ ဘၣ်ဆၣ်အကတိၤတၢ်တခါအပျံၤဆူၣ်ဒံးအဖၢလီၤ. အဃိလၢပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ် ပဘါထုကဖၣ် ဒီးကွၢ်ဃီၤတၢ်သးကညီၤဆူ ကစၢ်အစိကမီၤကလီၤဘၣ်လၢပျံၤ လၢဆူၣ်တခါအံၤ ဒီးကတိၤထီၣ်က့ၤတၢ်ကဘၣ်ကသ့ ဆိၣ်ဂ့ၤဘၣ်စ့ၢ်ကီးဒံး ဒူၣ်ဖိထၢဖိလၢအဘၣ်ထွဲဒီးခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီး လၢပသရၣ်ဖီကဘိၣ်ဟံၣ် ပအိၣ်စ့ၢ်ကီးပညါ လၢဟဲသ့ဝဲဒၣ်အကလံၤခီဖျိဂုၢ်ဘၣ်ဒိဘၣ်ထံး ဘါထုကဖၣ်နကဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်ဒီးသရၣ်မုၣ်အဖီထူ အမိၢ်လၢဘၣ်လဲၤပျၢ်မဲာ်ချံလၢဝ့ၢ်တကူၣ်နကဆိၣ်ဂ့ၤအီၤ ဒီးတကးဒံးဘၣ် ပဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးတနံၤအံၤ ဖုစၢၤလၢအမ့ၢ်ဝဲဒၣ် ပဝဲ ကိးအဲၣ်စး အဝဲဒၣ်ကလဲၤထီၣ်ဝဲဒၣ်လၢ စၣ်ဘၢကရူၢ် လၢတၢ်ဖံးတၢ်မၤလၢတၢ်ကူၣ်ထီၣ်ဖးလီၤဆိၣ်ဂ့ၤအီၤ ဒ်န့ၣ်အသိး ပဘါထုကဖၣ်တ့ၢ်လၢပဝဲခွါကိၣ်သ့စၢၣ် ဒီးတခွါအဝဲသ့ၣ်တဖၣ် လဲၤထီၣ်တုၤလၢကဆီဒဲဂ့ၤဂ့ၤဘၣ်ဘၣ် ဒီးပထံၣ်ဘၣ် လၢလဲၤတုၤအဂ့ၤဘၣ်အဃိ တၢ်ဘၣ်လီၤဘၣ်စးကမၤသးဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ် လီၤဆီဒၣ်တၢ် ပအိၣ်စ့ၢ်ကီးဒီး ပ potato ဖုဖံသ့ၣ်တဖၣ်လၢအသးပှၢ်တီၤဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ် Jensen အပၢ်လၢအိၣ်ဒီးနလိသ့ကၠီကၠ့ ကစၢ်ကမၤဘျါက့ၤအီၤ ဆၢဘၣ်ညါပံ ညါဖီပသ့ၣ်မိၢ်ဒီးဟံၣ်ဖိဃီဖိနကဆိၣ်ဂ့ၤအီၤ ကစၢ်သးလၢဘီမုၢ်တသးခုကစီၣ်တၢ်ကဒီးဟ့ၣ်လီၤတ့ၢ်လံသး ဒီးညါပကွၢ် ထီဘိသးခုလီၤဘၣ်ဆၣ် အဝဲဘၣ်ဆဲးဝဲဒၣ်ကလံၤတၢ်ဟ့ၣ်ဂံၢ်ဟ့ၣ်ဘါကသံၣ်သ့ၣ်တဖၣ် တလါတဘျီတလါတဘျီ နကဆိၣ်ဂ့ၤအီၤဃုာ်ဒီးညါဝါစၢ် လၢဘၣ်အိၣ်ဝဲဒၣ်ကလံၤကသံၣ်ကသီ နကဆိၣ်ဂ့ၤအီၤတကးဒံးဘၣ် ပဆၢဂ့ၤဘၣ်ဖိမုၣ်နီၢ်တမူ အဝဲဒၣ်အိၣ်ဒီးသးအဖျၢၣ် အိၣ်ဒီးအပူၤလၢအိၣ်ဖျဲၣ်န့ၣ်လီၤ. ကစၢ်သးဘိယွၤအဃိ ဘါထုကဖၣ် အဝဲဒၣ်အိၣ်ဒီးဟံၣ်ဃီလံ အိၣ်ဒီးဖိဖိတဂၤလံ ဘၣ်ဆၣ်ကဘၣ်ကွဲးဒီးဘၣ်ဖးက့ၤဝဲန့ၣ်လီၤ. တၢ်လၢအပူၤလၢစ့ဒ်ကအိၣ်လီၤ. ဘၣ်ဆၣ်တနံၤအံၤကစၢ်ဧၢ တၢ်လၢပမၤသ့ပကမၤလီၤ. တၢ်လၢပမၤတသ့ပအးလီၤလၢကစၢ်ယွၤကမၤတၢ်လီၤ. ကစၢ်ကတဲာ်ကတီၤတၢ်ခဲလၢာ်ဒီးဖိမုၣ်တဂၤအံၤ ကအိၣ်ဆူၣ်အိၣ်ချ့ထီၣ်က့ၤဂ့ၤဂ့ၤကလဲာ် ဆိၣ်ဂ့ၤဘၣ်စ့ၢ်ကီးအီၤ ဃုာ်ဒီးဝၤသးဘိလၢအဘၣ်ထွဲဒီးအီၤစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပအိၣ်စ့ၢ်ကီးဒီးပပုၢ်ဒ့မုၣ်မ့ၢ်ရဖိ အဝဲဒၣ်အဖုလၢအိၣ်ဒီးကလံၤမၤတံာ်တာ်အီၤ နကဆိၣ်ဂ့ၤအီၤ, ကစၢ်သးနကဆိၣ်ဂ့ၤဘၣ်ဖံလၢအံးထွဲကွၢ်ထွဲ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးပဆၢဂ့ၤဆၢဝါဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ပတံၤဂ့ၤလၢထုကဖၣ်ဒီမါခံဂၤ ဘါထုကဖၣ်လၢသုအိၣ်ဒီးသွံၣ်ထီၣ်တၢ်ဆူးတၢ်ဆါ, တံၤဂ့ၤလၢပာ်အိၣ်ဒီးသဲက့ၤကၠီတဲာ် တကးဒံးဘၣ်အိၣ်စ့ၢ်ကီးဒီးသးတၢ်ဂံၢ်စၢ်ဘါစၢ်သ့ၣ်တဖၣ်အိၣ် ဘါထုကဖၣ်အီၤသ့ၣ်မ့ၢ်ပှၤလၢအဲၣ်ဒိးသးခုကစီၣ် မၤလီၤသးခုကစီၣ် တုၤခဲအံၤမၤဒံးဝဲဆိၣ်ဂ့ၤတၢ်ဖံးတၢ်မၤလၢစံးထံၣ်ဒီးတၢ်အိၣ်ဆူၣ်အိၣ်ချ့န့ၣ်တက့ၢ်. မၤနီၣ်ဘိ ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤ အဝဲဒၣ်တုၤခဲအံၤ ကွၢ်ပှၤအါအါတန့ၢ်ဒံးဘၣ်. အဃိပဘါထုကဖၣ်လၢကစၢ်မုၢ်တနံၤ ပကလဲၤမၤလိဘၣ်ကစၢ်အကလုၢ်ကထါလၢအဟ့ၣ်ဒီးအဝဲဒၣ် ကစၢ်သးစီဆှံကပၢပၢၢ်က့ၤတၢ်, ဒီးတၢ်အၢတၢ်ခံးအစိကမီၤသ့ၣ်တဖၣ်အံၤခဲလၢာ်ကလီၤမၢ်ကွံာ်, ဒီးနကဆိၣ်ဂ့ၤဘၣ်စ့ၢ်ကီးဒ်အဝဲသ့ၣ်ဒူၣ်ဖိထၢလီၤဆီဖိခွါလၢဘၣ်အံးထွဲကွၢ်ထွဲအဝဲၢ်မုၣ်မ့ၢ်ဂ့ၤ, ဘၣ်အံးထွဲကွၢ်ထွဲစ့ၢ်ကီးအမိၢ်မ့ၢ်ဂ့ၤ နကဟ့ၣ်အီၤတၢ်စိကမီၤဒီးတၢ်ဖံးတၢ်မၤလၢအဂ့ၤကတၢၢ်လၢအဂီၢ်စ့ၢ်ကီးန့ၣ်တက့ၢ်. ဘါထုကဖၣ် ဆၢဂ့ၤဆၢဝါစ့ၢ်ကီး ပအိၣ်စ့ၢ်ကီးသရၣ်မုၣ်ဒီးဘၣ် အဝဲၢ်မုၣ်လၢကလံၤမၤတံာ်တာ်နကဆိၣ်ဂ့ၤ ဒီးကတဲာ်ကတီၤဖိလၢအံးထွဲကွၢ်ထွဲသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ပဖံတီကလုာ်ဒူၣ်ဖံ ဘါထုကဖၣ်လၢအဂီၢ် ဝဲသးပှၢ်လံ အိၣ်ဒီးစုခုခီၣ်ခုတၢ်ဆါတခါအံၤ ကစၢ်ကမၤဘျါက့ၤအီၤ တံၤလုၢ်မီၢ် ပဆၢဂ့ၤအီၤလီၤသး လၢအမ့ၢ်ခိၣ်သးဃံဆါ ဃုာ်ဒီးကီၢ်လုၢ်ကီၢ်ဆၣ်အသးပှၢ်လံ ခီဆံဘျဲၣ်လံ နကဆိၣ်ဂ့ၤအီၤ, ပဆၢဂ့ၤဘၣ်စ့ၢ်ကီးဒ်တံၤဒဲမူဒံမံၤပှၢ်ပိာ်မုၣ် နကဆိၣ်ဂ့ၤအီၤ, ဃုာ်ဒီးသရၣ်မုၣ်ခွံဆၢခုၣ်အမိၢ် ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤဟ့ၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်တံၤအ့ဒြူပၢ် ကစၢ်ခီဆံဘျဲၣ်လံ ဆိၣ်ဂ့ၤဃုာ်ဒီးညါအ့ဒြူမိၢ် နကဆိၣ်ဂ့ၤအီၤ, ဘါထုကဖၣ်လၢညါဆၢဖိမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၢ်ခိၣ်ဆူၣ်ချ့ ဒီးတကးဒံးဘၣ် ဆိၣ်ဂ့ၤဒူၣ်ဖိထၢဖိလၢအံးထွဲကွၢ်ထွဲကိးဂၤဒဲး ဆိၣ်ဂ့ၤဘၣ်စ့ၢ်ကီးဒ် ပညါစီၤခုဒါမိၢ် ပဆၢဂ့ၤလၢတၢ်ထုကဖၣ် အဝဲဒ်ခံပနာ်လၢဘၣ်အိၣ်ဒံးကသံၣ်အဖၢမုၢ်လီၤ. နကဆိၣ်ဂ့ၤအီၤဃုာ်ဒီးညါဒါ နကဆိၣ်ဂ့ၤအီၤညါအဂ့ၢ်မိၢ် ဘါထုကဖၣ်လၢကအိၣ်ဆူၣ်ချ့တကး သွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်အီၤ စၢဖှိၣ်ဘူးတစဲး ကစၢ်ကမၤဘျါက့ၤ ညါကနဲထူမိၢ် ကစၢ်ပျိာ်ဆါတခါအံၤ ကစၢ်ကမၤဘျါက့ၤအီၤ ဒီးပနၢ်ဟူလၢပတံၤသရၣ်ဒိၣ်ပနါဒိၣ် အဝဲဒၣ်အပျိာ်ဆါတခါအံၤ ကိးညါလီၤ ဖးဒိၣ်ဆၢထီၣ်န့ၢ်ဃုပသးခု ညါကနဲထူမိၢ်စ့ၢ်ကီး ကစၢ်သးဘိယွၤအပျိာ်ဆါတခါအံၤ ကစၢ်ကမၤဘျါက့ၤအီၤဒီးဟးထီၣ်က့ၤလီၤက့ၤကန့ၢ် ဆိၣ်ဂ့ၤဘၣ်ညါစၢ်တူၢ်ဂီၤမိၢ်လၢသးပှၢ်ဆၢကတီၢ် တံၤမီၢ်ပှဲၤပာ် ညါမီၢ်ပှဲၤမိၢ်သ့ၣ်တဖၣ်အခိၣ်ဆူၣ်ချ့ တံၤမီၢ်ပှဲၤပာ်ဒ်နကတိၤတၢ်ဒီးသးပှၢ်အဃိတနၢ်ဟူခဲလၢာ်ဘၣ် ဘၣ်ဆၣ်ခိၣ်ဆူၣ်ချ့ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢညါဖီဃံလၢအမိၢ် အဝဲဒၣ်အိၣ်ဒီးသးတၢ်ဂံၢ်စၢ်ဘါစၢ်လီၤဆီသွံၣ်ကျိၤတဘိ ကစၢ်ဘါထုကဖၣ်လၢသုတကဲထီၣ်တၢ်ကီတၢ်ခဲတဂ့ၤ ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးကီၢ်ကၠံမိၢ်လၢသးပှၢ်တီဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ညါအံၤမူမိၢ် နကဆိၣ်ဂ့ၤဒီးနကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဃုာ်ဒီးဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်ဒီးကစၢ်ခုၣ်အမိၢ်လၢသးပှၢ်တီဆိၣ်ဂ့ၤအီၤ သရၣ်မုၣ်ကၤဖီအမိၢ်ပၢ်သ့ၣ်တဖၣ်လၢသးပှၢ်တီဆိၣ်ဂ့ၤအီၤစ့ၢ်ကီး ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးသရၣ်ဆါ အမိၢ်လၢသးပှၢ်တီ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဆၢဂ့ၤဘၣ်စ့ၢ်ကီးမၤမုၢ်ဆံးမံၤပှၢ်ပိာ်မုၣ်ခိၣ်ဆူၣ်ချ့ ဘၣ်ဘၣ်စလညါပှဲၤဂံၢ်ပှဲၤဘါ ကစၢ်သးအိၣ်ဆိၣ်ဂ့ၤဘၣ်ညါစၢ်ရူ ဘါထုကဖၣ်လၢအဝဲဒၣ်အဂီၢ်စ့ၢ်ကီး ကလံၤတၢ်မၤတံာ်တာ် ဘၣ်ဆၣ်မ့ၢ်ပှၤလၢအသးဆူၣ် ထီဘိလၢဘီမုၢ်တၢ်သးခုကစီၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီးမၤမုၢ်ဆံး ပဆၢဂ့ၤအီၤ ကစၢ်သးဘိယွၤ အဝဲဒၣ်လၢအဒၢလီၤပူၤဒီးတၢ်အချံတခါလီၤ. ကစၢ်ဧၢ သုတဒိၣ်ထီၣ်ဒီးသုတကဲထီၣ်တၢ်ကီတၢ်ခဲတဂ့ၤဒီး ကစၢ်ဧၢ တနံၤအံၤပဘိၣ်ထီၣ် ပကွၢ်ထီၣ်တၢ်သးကညီၤဆူနၤဒီး ဘိၣ်ဘံအီၤလၢတၢ်ထုကဖၣ် နကဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ် ကစၢ်သးဘိယွၤ ဘါထုကဖၣ်စ့ၢ်ကီး သရၣ်မုၣ်နိၣ်ရံ လၢဘါသကိးတၢ်ဒီးပှၤအဝဲစ့ၢ်ကီး လၢဒၢလီၤပူၤ ယ့ၣ်အ့ၣ်အိၣ် ဒ်သိးမၤမုၢ်လၢ်ပှဲၤ ဘါထုကဖၣ်လၢတၢ်ချံလၢအိၣ်ဒီး ဘါထုကဖၣ်ကစၢ်ကမၤဘျါက့ၤဃုာ်ဒီးမၤတၢ်မုၢ်လၢ်ပှဲၤမူ ပဆၢဂ့ၤလၢတၢ်ထုကဖၣ် ဒီးတနံၤအံၤတၢ်ဆူးတၢ်ဆါသ့ၣ်တဖၣ်ဒ်ဟဲကလုာ်ကလုာ်လၢတၢ်အချံသ့ၣ်တဖၣ်မ့ၢ်ဂ့ၤ ဝဲဒၣ်လၢသူၣ်စၢ်သးဘီၣ်သ့ၣ်တဖၣ်ဒၣ်လဲာ်အပူၤအဃိ ဘါထုကဖၣ် သုတကဲထီၣ်တၢ်ကီတၢ်ခဲ တဂ့ၤအီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်တၢ်ပှၤပလီၢ်ဆ့ၣ်နီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အိၣ်ဒီးသွံၣ်ပံာ်တၢ်ဆူးတၢ်ဆါ ကစၢ်ဧၢ ဆိၣ်ဂ့ၤဘၣ်ဟံၣ်ဖိဃီဖိ ဒီးပှၤလၢအဘၣ်ထွဲဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးလၢညါမိၢ်ၡံ ကစၢ်သးဘိယွၤဧၢ ကိၣ်လိာ်အမိၢ် လၢကလံၤမၤတံာ်တာ်ဟးထီၣ်က့ၤလီၤက့ၤကန့ၢ် ဒီးညါမိၢ်ၡံဒ်ပထံၣ်အါတက့ၢ် ပှၤဘၣ်ဆူးဘၣ်ဆါသ့ၣ်တဖၣ်ဟဲ ဟဲအိၣ်ကဒုဟဲကူစါဘျါသး ဘါထုကဖၣ်လၢတံၤသရၣ်ဒိၣ် ယိၤထူၣ် ကအိၣ်ဆူၣ်ချ့ထီၣ်က့ၤ ဃုာ်ဒီးကစၢ်ထံစၢ်လ့ လၢဘၣ်ကွၢ်ဆၢၣ်ဒီးစံကဲအံၤတၢ်ဆူးတၢ်ဆါသ့ၣ်တဖၣ်အံၤ ပှၤလုၢ်ကွံာ်အဖုလၢဘၣ်ကွၢ်ဆၢၣ်စံကဲအံၤတကးဒံးဘၣ် လၢတၢ်ဂ့ၢ်အဖုအဝဲသ့ၣ်အသး 70 ဘျဲၣ်ဘျီ ကသံၣ်သရၣ်တကွဲးလၢၤဘၣ်. အဂ့ၢ်ဒ်အံၤ အိၣ်ဒီးစံးဆၢတၢ်ဆၢဆၢဘၣ်ဆၣ်ပှၤလၢ တလဲၤသဒၣ်ပှၤ ပှၤလၢအမၤတၢ်ခဲလၢာ်သ့ဒ်မ့ၢ်ဒၣ်ကစၢ်ယွၤလီၤ. ဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပဘါထုကဖၣ်စ့ၢ်ကီး လၢပအိၣ်ဒီး ဖံသရၣ်မုၣ်သၣ်စ့ၣ် လၢမ့ၢ်ဒၣ်သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး လၢပအိၣ်ဒီးသရၣ်မုၣ်အဲၣ်ပလဲအမိၢ်အသးအိၣ်န့ၣ်တက့ၢ်. 3 နံၣ်လံ, ဘၣ်ဆၣ်တမ့ၢ်မိၢ်လၢဟးထီၣ်က့ၤလီၤကဲဘၣ် အိၣ်ဒၣ်လၢလီၢ်မံခိၣ်အဃိ ကပူၤဖျဲးဒီးစပဲးစိ ဒီးဖိလံၤလၢအံးထွဲကွၢ်ထွဲကိးဂၤဒဲး နကဆိၣ်ဂ့ၤအီၤ ဒီးတကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ်ပအိၣ်စ့ၢ်ကီးဒီး ပ ဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒ် ပအိၣ်ဒီးဖံဖဲထူ အဝဲဒၣ်အစုဘၣ်တြီဃာ်ဒၣ်စတံအဃိန့ၣ် တဘျီတၢ်ခုၣ်ဒီးတၢ်တကံတကးမၤတံာ်တာ်လီၤ. ဘါထုကဖၣ်လၢအဝဲဒၣ်အဂီၢ် နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဒီးမၤစၢၤဝဲဖိဖံဖုသ့ၣ်တဖၣ် ဘါထုကဖၣ်စ့ၢ်ကီးလၢညါကျိာ်ကွဲမုာ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံး ပအိၣ်ဒီးသရၣ်မုၣ်သဲလမၢ်အမိၢ် သးပှၢ်လံ ဖံအိၣ် 88 နံၣ်လံ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံး အသီဖိဖံဖု ပတဟဲဘါသကိးတၢ်ဒီးပှၤတုၤကိးမုၢ်နံၤအဃိ ပသးခုလီၤ. အဖုအိၣ် 90 ဘျဲၣ်လံ, ဖုစ့ၢ်ကီး 80 ဘျဲၣ်လံ နကဆိၣ်ဂ့ၤအီၤန့ၣ်တက့ၢ်. ဆိၣ်ဂ့ၤဘၣ်သရၣ်မုၣ် စံၣ်စံၣ်ကၠီၤအမိၢ်ပၢ်သ့ၣ်တဖၣ် ခဲက့ၤအိၣ်လၢပျၢ်စခါ နကဆိၣ်ဂ့ၤအီၤ, အဖုအိၣ် 95 လံ အဖံစ့ၢ်ကီး 85 လံ နကဟ့ၣ်အီၤတၢ်ဂံၢ်တၢ်ဘါ အဝဲသ့ၣ်တဖၣ်မ့ၢ်ပှၤလၢသူၣ်ဆူၣ်သးဆူၣ် လၢတၢ်ရ့ဒီးယွၤတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သရၣ်မုၣ် မုၣ်ကရ့ နကဟ့ၣ်အီၤတၢ်ဂံၢ်တၢ်ဘါ အဝဲဒၣ်မ့ၢ်အိၣ်ကီၢ်ခီၣ်လ့ၢ်ခိၣ်ဆါတခါအံၤ နကဆိၣ်ဂ့ၤနမၤဘျါက့ၤ ဒီးဒူၣ်ဒီးဒူၣ်ဖိထၢဖိလၢဘၣ်ထွဲဒီးခဲလၢာ်ခဲဆ့န့ၣ်တက့ၢ်. ကစၢ်သးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ဒူၣ်ဖိထၢဖိလၢဘၣ်ထွဲဒီးပဝဲသ့ၣ်တဖၣ်မ့ၢ်ဂ့ၤ လၢကစၢ်သးအိၣ်လၢကစၢ်အမဲာ်ညါ ပစၢ်တံဘုစဲး မံၤပှၢ်ပိာ်ခွါ နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ်အကျါန့ၣ် ပထံၣ်ဘၣ်ဒၣ်ဖံသ့ၣ်ကိးဖးအိၣ်ဖိ ဒူၣ်ဖိထၢဖိသ့ၣ်တဖၣ်လီၤ. ထံအိၣ်လၢလီၢ်မံခိၣ် 6 နံၣ်လၢကလံၤမၤတံာ်တာ်လီၤ. ဘၣ်ဆၣ်ပထံၣ်ဘၣ် ညါအဝဲဟဲဘါသကိးတၢ်ဒီးပှၤကိးမုၢ်အဃိဒီးအဖိမုၣ်ဖိ ကစၢ်ဧၢ ဘါထုကဖၣ်အဝဲသ့ၣ်ဟ့ၣ်အီၤတၢ်ဂံၢ်တၢ်ဘါ ဟ့ၣ်အီၤတၢ်အိၣ်ဆူၣ်အိၣ်ချ့ဒီးအတံၤ ကစၢ်ဧၢ အိၣ်လၢလီၢ်မံခိၣ် 6 နံၣ်လံအဃိ ကစၢ်ဧၢ ပနာ်လၢကစၢ်အစိကမီၤ ကစၢ်အတၢ်အံးထွဲကွၢ်ထွဲကလီၤဘၣ်လၢအလိၤဒီး ကစၢ်သးဟးထီၣ်က့ၤကန့ၢ် အိၣ်ဆူၣ်အိၣ်ချ့ထီၣ်က့ၤလၢကလံၤတၢ်မၤတံာ်တာ် ဒီးတကးဒံးဘၣ် ပအိၣ်စ့ၢ်ကီးဒီး တံၤလူၤကၣ်ပၢ် ဘါထုကဖၣ်လၢအဂီၢ် နကဆိၣ်ဂ့ၤအီၤ ကစၢ်ဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးဘၣ်အူကသံၣ် လၢတၢ်ဆူးတၢ်ဆါမၤတံာ်တာ်လၢသးပှၢ်ဆၢကတီၢ်စ့ၢ်ကီးန့ၣ်လီၤ. ပဆၢဂ့ၤဘၣ်စ့ၢ်ကီးဒ် ပဖံသရၣ် ပဖံအါၡၢ် ကစၢ်အဝဲစ့ၢ်ကီးကလံၤမၤတံာ်တာ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဝၤလၢအံးထွဲကွၢ်ထွဲ နကဆိၣ်ဂ့ၤအီၤ ဘၣ်ဒီးအီၤဒံးဒီးတၢ်အီၣ်လၢပာ်ဒီးအဃိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိး ဘါထုကဖၣ်ဆၢဂ့ၤဘၣ်ဖိလံၤလၢအံးထွဲကွၢ်ထွဲကိးဂၤဒဲးစ့ၢ်ကီးန့ၣ်တက့ၢ်. ပအိၣ်ဒီးညါပံပံာ် လၢကလံၤမၤတံာ်တာ်စ့ၢ်ကီး နကဆိၣ်ဂ့ၤအီၤ ဘၣ်ဖီနၢမူ ကလံၤမၤတံာ်တာ်အီၤ နကဆိၣ်ဂ့ၤမၤဘျါက့ၤ ဝၤလၢအံးထွဲကွၢ်ထွဲဆိၣ်ဂ့ၤအီၤ ဘၣ်ဘီလ့ၣ် ဘါထုကဖၣ်လၢအဂီၢ် ဃုာ်ဒီးကစၢ်ဧၢ ဘၣ်ဘီ လၢစုတခီတၢ်ဘၣ်လီၤဘၣ်စးကမၤအသး ဃုာ်ဒီးကစၢ်ဘါထု LY နကဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါလၢကလံၤမၤတံာ်တာ် ဖံဖံဖီဂ့ၢ် 80 ဘျဲၣ်မး ကလံၤမၤတံာ်တာ်လီၤ. ဘါထုကဖၣ်လၢဖိလံၤလၢအံးထွဲကွၢ်ထွဲကိးဂၤဒဲး မးမးဖိမိၢ်စ့ၢ်ကီး ကလံၤမၤတံာ်တာ် ဘါထုကဖၣ်လီၤ. ကစၢ်သးဝဲစ့ၢ်ကီး ဃုာ်ဒီးဂဲၤဒီးဖဲအကြၢးဒ်န့ၣ် ဘၣ်ဆၣ်ကစၢ်ဧၢ တၢ်လၢတၢ်ပှဲၤဒ်တမ့ၢ်ဒံးဘၣ်အဃိ ဘါထုကဖၣ်လၢအဂီၢ် ဃုာ်ဒီးနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ပတံၤတၢ်ကဒု ကလံၤမၤတံာ်တာ် ဘါထုကဖၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢပှဲၤ တကးဒံးဘၣ် ဆၢဂ့ၤဘၣ်စ့ၢ်ကီးဒ် ပညါထံဖီ ပုၢ်ဒ့မုၣ်လၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ တကးဒံးဘၣ် ပအိၣ်ဒီးပတံၤဒီးပခွါကဲကဲ နကဆိၣ်ဂ့ၤအီၤ အဝဲဒၣ်ဟးထီၣ်က့ၤလီၤက့ၤန့ၢ်ဖးဒိၣ်လံအဃိ ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်သးဘိယွၤဧၢ ဘါထုကဖၣ်လီၤဆီဒၣ်တၢ် ကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်မၤတံာ်တာ် တၢ်ဆူးတၢ်ဆါသ့ၣ်တဖၣ် ပဝဲပမၤမံတသ့ဘၣ်ဆၣ် တနံၤအံၤ ပကစၢ်လၢပဘါထုကဖၣ်အံၤ မ့ၢ်ကစၢ်တဂၤလၢမၤနၢၤတၢ်ခဲလၢာ်ဒီးမၤဘျါက့ၤတၢ်ခဲလၢာ်သ့အဃိ တနံၤအံၤ ပကွၢ်တၢ်သးကညီၤဆူနၤဒီးစိာ်ထီၣ်အဝဲသ့ၣ်တဖၣ်လၢကစၢ်အအိၣ် လၢတၢ်နာ်လၢကစၢ်ကမၤဘျါက့ၤအဝဲသ့ၣ်တဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးတံၤလုၢ်ပှ့ၤဒီးအမိၢ်သးပှၢ် နကဆိၣ်ဂ့ၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် ညါစံးပာ်မိၢ်အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤဃုာ်ဒီးအဒိၣ်မုၢ်လၢအမ့ၢ်ဒၣ် ကစၢ်သးဝဲဖံမၤမါ နကဟ့ၣ်အီၤတၢ်ဂံၢ်တၢ်ဘါ ဘါထုကဖၣ်စ့ၢ်ကီးလၢ သးဖိအမိၢ်လၢသးပှၢ်တီၤ နကဆိၣ်ဂ့ၤအီၤ ပဆၢဂ့ၤဘၣ်စ့ၢ်ကီး ပအိၣ်စ့ၢ်ကီးဒီး ဘါထုကဖၣ်လၢကစၢ်ဧၢ ပအိၣ်စ့ၢ်ကီးဒီး သရၣ်မုၣ်အဲၣ်ဖီထူအမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ဃုာ်ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး မံၤဝၤပိာ်ခွါ လၢဘၣ်ဖီၣ်ဃာ်ဆၢဂၤကထူၣ်ဖျဲးထီၣ်က့ၤ မံၤဝၤပိာ်မုၣ်ကအိၣ်ဆူၣ်အိၣ်ချ့ ဃုာ်ဒီးမၤဝါစံထံအမိၢ် ဘါထုကဖၣ်လၢသးပှၢ်အတီၤလံ ကစၢ်ဘၣ်ဆၣ်အဝဲတမ့ၢ်ပှၤလၢအအၢၣ်လီၤတူၢ်လိာ်ဒံးနၤဘၣ် နကဆိၣ်ဂ့ၤအီၤ သရၣ်မုၣ်ဖီလၢအဲၣ်ကၠံအမိၢ်လၢသးပှၢ်တီၤ နကဆိၣ်ဂ့ၤအီၤ ဃုာ်ဒီးဖံဖံ ဘါထုကဖၣ်လၢနကဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ညါတစဲးထူမိၢ် အိၣ်လၢကလံၤမၤတံာ်တာ်အီၤ ဘါထုကဖၣ်လၢကစၢ်ကမၤဘျါက့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤဃုာ်ဒီး ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးပတံၤအဲၣ်စတၢၣ်စ့ပၢ် အဝဲဒၣ်ကလံၤမၤတံာ်တာ်အီၤတမ့ၢ်ဘၣ် စးလၢကွဲးသးဝံၤဟးထီၣ်က့ၤလီၤက့ၤစှၤလီၤ စံးဘၣ်ညါအဲၣ်စတၢၣ်စ့အမိၢ်လၢဘၣ်အံးထွဲကွၢ်ထွဲ အဝၤစ့ၢ်ကီးအခီၣ်ကၢ်တခါအံၤ တၢ်ဘၣ်လီၤဘၣ်စးခဲလၢာ်ကမၤက့ၤသး ဆိၣ်ဂ့ၤဘၣ်သရၣ်မုၣ်အဲၣ်စတၢၣ်စ့အဖိဆံးဖိ ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ, ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး မိၢ်ပၢ်သူၣ်က့သးပှၢ်သ့ၣ်တဖၣ် ညါစီၤနသီမိၢ်လၢအပျိာ်ဆါ ကစၢ်ကမၤဘျါက့ၤ ခီၣ်လုၢ်ခိၣ်ဆါ ကစၢ်ကမၤဘျါက့ၤအီၤ, ပအိၣ်စ့ၢ်ကီးတံၤသကိးဖးလ့မံၤပှၢ်ပိာ်မုၣ် နကဆိၣ်ဂ့ၤအဝဲဒ်မ့ၢ်မိၢ်လုၢ်ဒိၣ်ပှ့ၤဒိၣ်တဂၤ 90 ဘျဲၣ်လံ ဟးတကဲလၢၤဘၣ်. ဘၣ်ဆၣ်ဖဲပလဲၤဘါယွၤတဘျီဂ့ၤတဘျီဂ့ၤ ပထံၣ်ဘၣ်အဖံ အဝဲဒၣ်အတၢ်ဃံတၢ်လၤတဂၤဟဲတုၤအခံ ဒီးဘါသကိးတၢ်ဒီးပဝဲသ့ၣ်တဖၣ်ထီဘိ နကဆိၣ်ဂ့ၤအီၤ ဖံလၢအဲၣ်ယွၤ ဖံလၢအအိၣ်ဒီးတၢ်သူၣ်ဂ့ၤသးဝါကလီၤဘၣ်လၢဖိလံၤသ့ၣ်တဖၣ်အလိၤ နကဆိၣ်ဂ့ၤဘၣ်အဖံကိၣ်ဆူၣ်ချ့ ဒီးတကးဒံးဘၣ် ပဆၢဘၣ်စ့ၢ်ကီး မၤအံနါအမိၢ်အပၢ် လီၤဆီ မၤအံနါအပၢ်ဖုစီၤဖီ 93, 94 လံ ဟဲဘါသကိးတၢ်ဒီးပှၤတုၤကိးမုၢ်နံၤလီၤ နကဆိၣ်ဂ့ၤအီၤ ဃုာ်ဒီးအမိၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ တကးဒံးဘၣ် ယွၤပကစၢ် ပဆၢဘၣ်စ့ၢ်ကီးဒ် ပအိၣ်စ့ၢ်ကီးတၢ်ဝါဖံဖုသ့ၣ်တဖၣ်လၢသးပှၢ်တီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလၢပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လီၤ. ခဲလၢာ်ဒ်ပတသ့ၣ်ညါပူၤ ဘၣ်ဆၣ်ကစၢ်သး နကဆိၣ်ဂ့ၤဝဲသ့ၣ်တဖၣ်ကိးဒံနီၢ်ဂၤဒဲး လၢလီၢ်ကျဲသနၢၣ်ကိးဂၤဒဲး ကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, တနံၤအံၤပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါအကျါ ပထံၣ်ဘၣ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ် ဆိၣ်ဂ့ၤဝဲသ့ၣ်တဖၣ် တၢ်ဆၢတဲာ်တၢ်ကူစါယါဘျါ ယွၤအလၤကပီၤဃိာ်ဖျါထီၣ် ဒီးတကးဒံးဘၣ်ပအိၣ်ဒီး KBC တၢ်ဆါဟံၣ် ပထံၣ်ခိၣ်နၢ်သ့ၣ်တဖၣ် ဘူၣ်သကိးဘါသကိးတၢ်ဒီးပှၤတရံးဒီဖဲတၢ်ဆါဟံၣ်ခိၣ်နၢ်သ့ၣ်တဖၣ် ဘါထုကဖၣ် ဒီးတကးဒံးဘၣ်ပအိၣ်စ့ၢ်ကီးဒီး ပဘါထုကဖၣ်ညါထြူးခံစ့လး နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ အဝဲစ့ၢ်ကီးအိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢကစၢ်ကမၤဘျါက့ၤ ဒီးကသးခုဘၣ်ဒီးမၤလၤကပီၤတၢ်ဆူညါ ဘါထုကဖၣ်လၢပနီၢ်အ့စတၢ် ဝဲဒၣ်ဘၣ်ဆဲးဝဲဒၣ် ခံမိၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢကစၢ်သးဘိယွၤအိၣ်န့ၣ်တက့ၢ်. အိၣ်ဒီးကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်လီၤ. တနံၤအံၤကစၢ်ပတုာ်ပတဲ cancer ဒုး ပဝဲဒၣ်လဲာ်ပသးဒ့ဒီသ့လီၤ. ဘၣ်ဆၣ်ကစၢ်တနံၤအံၤပအိၣ်ဒီးကစၢ်ယွၤ လၢအသ့န့ၢ်တၢ်ခဲလၢာ် လၢကစၢ်သးဘိယွၤမၤဘျါက့ၤတၢ်သ့လီၤ. ကစၢ်ဘါထုကဖၣ်လီၤဆီဒၣ်တၢ် ပအိၣ်ဒီးကစၢ်သးဘိယွၤပထံကီၢ်လၢဘၣ်ကွၢ်ဆၢၣ်မဲာ်ဒီး throat cancer ကစၢ်ကမၤဘျါက့ၤ တကးဒံးဘၣ်နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢဘၣ်ဆဲးဝဲဒၣ်ခံမိၢ် ဖိမုၣ်စၢ်လီၤအဲၣ်လၢအိၣ်ဒီး breast cancer နကဆိၣ်ဂ့ၤမၤဘျါက့ၤအီၤ တကးဒံးဘၣ်ပအိၣ်စ့ၢ်ကီးဒီး ပသရၣ်မုၣ်အါမုၢ်လၢဘၣ်ဆဲးဝဲဒၣ်ခံမိၢ် နကဆိၣ်ဂ့ၤအီၤ တံၤ number နကဟ့ၣ်အီၤတၢ်ဂံၢ်တၢ်ဘါ ဒ်န့ၣ်အသိးကစၢ်သးဘိယွၤဧၢ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိသ့ၣ်တဖၣ်လၢဘၣ်ဆဲးဝဲဒၣ်ခံမိၢ် ကစၢ်သးဘိယွၤဧၢ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ လီၤဆီဒၣ်တၢ် ကစၢ်သးဘိလိၣ်တၢ်ဂံၢ်တၢ်ဘါလၢခီဖျိသးလၢနၤအဃိန့ၣ် ကစၢ်သးဘိယွၤဧၢ မၤစၢၤဘၣ်အဝဲသ့ၣ် ဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ တနီၤကစၢ်သးအိၣ်ဒီး bone cancer ဘါထုကဖၣ်လၢအဝဲသ့ၣ်တဖၣ်အဂီၢ်လီၤ. ဆိၣ်ဘၣ်နီၢ်ဘိၣ် ဘါထုကဖၣ်လၢအဝဲဒၣ်အဂီၢ် တကးဒံးဘၣ်ပအိၣ်ဒီး mass mauler ဖိ ဘါသကိးတၢ်ဒီးပှၤကိးမုၢ်အဝဲဘၣ်ကွၢ်ဆၢၣ်ဝဲခိၣ်နူာ် cancer ဘၣ်ဆၣ်ခဲကစၢ်ဘျုးဖှိၣ်အိၣ်ဆူၣ်ချ့ထီၣ်က့ၤ ကစၢ်ဘါထုကဖၣ်သရၣ်မုၣ်နိနၤအဂီၢ်မ့ၢ်ဂ့ၤ သရၣ်မုၣ်အ့ဘ့းန့စၢ်အဂီၢ်သ့ၣ်တဖၣ် ဒ်န့ၣ်အသိးကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး သရၣ်မုၣ်ထံမူ သရၣ်ဒိၣ်ထံမူအဖိမုၣ်ဆံး သရၣ်လုၢ်ဒိၣ်အမိၢ် ဘါထုကဖၣ် ကစၢ်သးဘိယွၤဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤ ဒီးတကးထီထီဝါအမံၤပှၤပိာ်ခွါလၢပဖုကစၢ်အိၣ်ဒီး stage cancer လီၤ. ဘါထုကဖၣ်လီၤ. ကစၢ်တယဲတၢ်သ့ၣ်တဖၣ်ပမၤတသ့ဘၣ် ဘၣ်ဆၣ်ပကစၢ်ယွၤမၤဝဲဒၣ်သ့လၢမၤဘျါက့ၤဝဲ ဒီးကတဲာ်ကတီၤတၢ်ဆိၣ်ဂ့ၤသ့အဃိန့ၣ် တယဲဖဲစိာ်ထီၣ်လၢကစၢ်အမဲာ်ညါ လၢကစၢ်ကမၤဘျါက့ၤတၢ် တကးဒံးဘၣ်ပဒီပုၢ်ဝဲၢ်တနီၤဘၣ်အူကသံၣ် ဝဲၤခွါကိာ်အူ ဒီးတကးဒီးကိာ်အူအပုၢ်ဒ့မုၣ်မ့ၢ်ဂ့ၤ မးလၢပှဲၤဖီမ့ၢ်ဂ့ၤ နကဆိၣ်ဂ့ၤအီၤ ဒီးတကးတနီၤဘၣ်ကးဒံးသး နကဆိၣ်ဂ့ၤအီၤသ့ၣ်တဖၣ်ကိးဒံနီၢ်ဂၤဒဲး ဒီးကစၢ်ဧၢ ဘါထုကဖၣ်လၢပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ လၢအိၣ်လၢဘျါက့ၤလံအတီၢ်မ့ၢ်ဂ့ၤ လၢဘၣ်ဆဲးဒံးခံမိၢ်အတီၢ်မ့ၢ်ဂ့ၤ နကဆိၣ်ဂ့ၤဘၣ်အဝဲသ့ၣ်ကိးဒံနီၢ်ဂၤဒဲး ဒူၣ်ဖိထၢဖိသ့ၣ်တဖၣ်လီၤ. တၢ်လၢအိၣ်လၢစ့ဒံးအါလီၤ. ဆိၣ်ဂ့ၤဘၣ်စ့ၢ်ကီးဒ် ပညါရွှေဖီလၢအဝဲဒၣ်အိၣ်ဒီးသအ့ၣ် cancer ဘါထုကဖၣ်လီၤ. အဝဲသ့ၣ်တဖၣ်စ့ၢ်ကီးဘၣ်ဆဲးခံမိၢ် နကဆိၣ်ဂ့ၤအီၤဒီးနကမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့ ဃုာ်ဘၣ်ပဒီပုၢ်ဝဲၢ်စၢ်ဒိၣ်ထူဝဲစ့ၢ်ကီးဘၣ်ဆဲးဝဲဒၣ်ခံမိၢ်ခး cancer ခါအံၤ ကစၢ်ကမၤဘျါက့ၤတကးဒံးဘၣ် ယွၤကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် သ့ၣ်ညါအံၤဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီး cancer လၢဘၣ်ဆဲးဝဲဒၣ်ခံမိၢ်မ့ၢ်ဂ့ၤ တနီၤလၢဘၣ်ကးအသးမ့ၢ်ဂ့ၤ တနီၤဘၣ်အိၣ်ဒံးကသံၣ်ကသီသ့ၣ်တဖၣ်ခဲလၢာ် ပပာ်လီၤလၢကစၢ်ယွၤအမဲာ်ညါလီၤ. ပမၤတဘၣ်ဘၣ် ဘၣ်ဆၣ်ကစၢ်ယွၤမၤသ့ ဒီးကစၢ်ယွၤမၤတ့ၢ်လံ ဒီးကစၢ်ကမၤဘျါက့ၤအဃိ တနံၤအံၤဘါထုကဖၣ် လၢအဝဲသ့ၣ်တဖၣ်အဂီၢ်လီၤလီၤဆီဆီစ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးသွံၣ်လ့ဘဲနၤတၢ်ဆူးတၢ်ဆါသ့ၣ်တဖၣ် လ့ဘဲနၤတၢ်ဆူးတၢ်ဆါ တနီၤအယံာ်ဘျါလ့ဘဲနၤ ဘါထုကဖၣ်လီၤဆီဒၣ်တၢ် ပအိၣ်ဒီးပဒ့မ့ၢ်ရံဖိ ပဒ့မ့ၢ်လါဂီၤစ့သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးလ့ဘဲနၤ တကးဒံးဘၣ် ကစၢ်ဧၢ ပအိၣ်စ့ၢ်ကီးဒီးပဖိတနီၤ လၢမၤသကိးတၢ်ဒီးပှၤလၢတၢ်ခုကယာ်အကၠိ ပသ့ၣ်ညါဝဲသ့ၣ်အိၣ်ဒီးလ့ဘဲနၤတၢ်ဆူးတၢ်ဆါ တနီၤလၢစုတကံခီၣ်တကး ဆိၣ်ဂ့ၤဝဲသ့ၣ်တဖၣ် ဒီးကစၢ်ကတဲာ်ကတီၤက့ၤသးဒီးကိၣ်ဆူၣ်ချ့ ဒီးတၢ်ဃူတၢ်ဃးလၢမၤတံာ်တာ်ဝဲသ့ၣ်တဖၣ်ခဲလၢာ် ကစၢ်ကမၤဘျါက့ၤ ဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသရၣ်အံၣ်စဝါ လၢအိၣ်ဒီးသွံၣ်လ့ဘဲနၤ ဘၣ်ဆၣ်ဝဲဒၣ်ကိညၣ်လီၤဖးဒိၣ်လံ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ညါသးဖီ ညါစံးအံမိၢ် တကးဒံးဘၣ် ဖိမုၣ်ကလုာ်မုၣ် တကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်ဒီးပုၢ်ဒ့မုၣ် Rosie သ့ အဝဲသ့ၣ်တဖၣ် အိၣ်ဒီးသုးလံ ပနာ်ဘါထံပှၤလၢကစၢ်ကမၤဘျါက့ၤ တကးဒံးဘၣ် ပအိၣ်စ့ၢ်ကီးဒီးပုၢ်ဒ့မုၣ်နီၢ်ဆါယ့ လၢဘၣ်ကွၢ်ဆၢၣ်မဲာ်ဒီးယံာ်ဘျါလံ ပနာ်ကစၢ်ကမၤဘျါက့ၤ ဒီးစၢ်စၢ်ခဲလၢာ်ခဲဆ့ ဃုာ်ဒီးဖိမုၣ်ကလုာ်မုၣ် ဒီးတကးဒံးဘၣ် စံးဒီးမၤစၢၤပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် သရၣ်လုၢ်ဒိၣ်အဝဲၢ်အမါလၢအိၣ်ဒီးယံာ်ဘျါထူၣ် တၢ်ဆူးတၢ်ဆါအံၤကစၢ်ဧၢ ဘၣ်ဘျါက့ၤဒီးဘီမုၢ်တၢ်သးခုကစီၣ်ဒ်ဟ့ၣ်လီၤတ့ၢ်ဒ်သးအသိး ကဘၣ်ဆိၣ်ဂ့ၤဆိၣ်ဝါလၢနၤသပှၢ်ပှၢ်ကသ့န့ၢ်အီၤ မၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါလၢဘၣ်သ့ဝဲဒၣ်အကလံၤသ့ၣ်တဖၣ်လီၤ. ပုၢ်ဒ့မုၣ်ဆံးစၢ်ဖီ ဘၣ်သ့ကလံၤတနွံတဘျီ ဘါထုကဖၣ်လၢအဂီၢ် ဃုာ်ဒီးဘါထုကဖၣ်သံသကိးဒံကိး ဘၣ်သ့ကလံၤတနွံတဘျီ နကဆိၣ်ဂ့ၤအီၤ ဃုာ်ဒီးသံသကိးမူဒံး အဝဲဘၣ်သ့ကလံၤခံသီတဘျီလီၤ. အဃိဘါထုကဖၣ်လၢအဂီၢ်ဆိဒီး မၤအဂ့ၢ်ဆၢဝါစ့ၢ်ကီး တနွံသၢဘျီ ဘၣ်သ့ကလံၤတကးဒံးဘၣ် ပအိၣ်စ့ၢ်ကီးဒီးပဒီပုၢ်ဝဲၢ်လၢကလံၤတၢ်ဂံၢ်စၢ်ဘါစၢ် ကူမၤဖိအမိၢ်ပၢ် ဘါထုကဖၣ်စ့ၢ်ကီး ပုၢ်ဒ့မုၣ်လ့ဒံယၤလၢကလံၤပူၤလၢအိၣ် ဒီပုၢ်ဝဲၢ်တနီၤအိၣ်ဒီးကလံၤတခီပၤလီၤ. နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢအဒ့ၣ်အရီတီ အဝဲသ့ၣ်တဖၣ်ကစၢ်အိၣ်ဒီးကလံၤတၢ်ဂံၢ်စၢ်ဘါစၢ် ဘါထုကဖၣ်လၢတနံၤအံၤကစၢ်ဖိမုၣ်ခွါလၢအိၣ်ဒီးကလံၤတၢ်ဂံၢ်စၢ်ဘါစၢ်ခဲလၢာ် ကစၢ်ကတဲာ်ကတီၤက့ၤ ဒီးသုးကျဲၤက့ၤတၢ်အဂ့ၤကတၢၢ်ခဲလၢာ်ခဲဆ့ ဒီးကစၢ်ကမၤဘျါက့ၤဝဲသ့ၣ်တဖၣ်တၢ်ဆူးတၢ်ဆါဒီးသးခုဘၣ်ဒီး မၤလၤကပီၤဒံးနၤအါထီၣ်ဆူညါကွ့ၢ်ကွ့ၢ် ကသ့ကန့ၢ်အီၤမၤစၢၤဘၣ်န့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် လၢအိၣ်လၢကစၢ်အမဲာ်ညါ လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတၢ်ဆီၣ်သနံး ဒီးစီၤတၢ်ကစၢ်သးဘိယွၤဧၢ, လၢအိၣ်ဒီးထံဘါမုၢ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်လၢကစၢ်ကမၤဘျါက့ၤလီၤ. ပအိၣ်ဒီးမၤအဲၣ်မူဘါသကိးတၢ်ဒီးပှၤလီၤ. ဆံးသံၣ်ခီၣ်သံၣ်မ့ၢ်ဂ့ၤ, တၢ်သးအံၤတၢ်ဆူးတၢ်ဆါတခါအံၤ ကစၢ်ကမၤဘျါက့ၤ ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ဖိစၢၤသ့ၣ်တဖၣ်, ဒီးစးထီၣ်တံၤသကိးခ့ၣ်ဖီဝဲခးဆါအိၣ် 34 နံၣ်လံ, ကစၢ်ကမၤဘျါက့ၤလၢခရံာ်အမံၤ ဃုာ်ဒီးတံၤသကိး ဘါထုကဖၣ်လၢတံၤသကိးဖးလ့ဝဲဒၣ်သူၣ်ထီၣ်တၢ်ဆူးတၢ်ဆါ ကစၢ်ကမၤဘျါက့ၤတကးဒံးဘၣ် ပဒီပုၢ်ဝဲၢ်လၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်ညါအဲၣ်ထူ ဝဲဘၣ်ဟံးဝဲဒၣ် treatment ထီဘိလီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ညါမဲာ်ယဲၢ်နကဆိၣ်ဂ့ၤအီၤ, အိၣ်ဒီးစံးဆၢသူၣ်ဆၢ, ညါထွံမိၢ်နကဆိၣ်ဂ့ၤအီၤ, တကးဒံးဘၣ်ဆိၣ်ဂ့ၤဘၣ်ညါစလၤဟဲမိၢ်နကဆိၣ်ဂ့ၤအီၤ, မ့ၢ်ရ့ၣ်ဖိအမိၢ်လၢအိၣ်ဒီးစံးဆၢသူၣ်ဆၢ ဘါထုကဖၣ်ကစၢ်ကမၤဘျါက့ၤ တကးဒံးဘၣ်ဆိၣ်ဂ့ၤဘၣ်ခဲလၢာ်အမိၢ်လၢအိၣ်ဒီးသူၣ်ထီၣ်တၢ်ဆါ ကစၢ်ကမၤဘျါက့ၤခဲလၢာ်ခဲဆ့ ဃုာ်ဒီးဘါထုကဖၣ်လၢတံၤသရၣ်ဒိၣ်ပနါဒိၣ် အိၣ်ဒီးစံးဆၢသူၣ်ဆၢတၢ်ဆါ သရၣ်မုၣ်ဒိၣ်စ့ၢ်ကီး ဘါထုကဖၣ်လၢသရၣ်ဖီလုလု သရၣ်မုၣ်ဖဲစ့ဒံးဘၣ် ဘၣ်အိၣ်ဝဲဒၣ်စံးဆၢသူၣ်ဆၢကသံၣ်ထီဘိလီၤ. တံၤသရၣ်ဒိၣ်ဝီလ့စမံစ့ၢ်ကီး ဘါထုကဖၣ်လၢအဂီၢ် တံၤသရၣ်ဒိၣ်ရှ့သး နကဆိၣ်ဂ့ၤဘၣ်စ့ၢ်ကီး ပဒိၣ်ဝဲၢ်ခွါခိၣ်ရှ့ကၠံလၢအိၣ်ဒီးစံးဆၢသူၣ်ဆၢတၢ်ဆူးတၢ်ဆါ တကးဒံးဘၣ် ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး မၤကဲလၢဘၣ်ကွၢ်ဆၢၣ်မဲာ်ဒီးစံးဆၢသူၣ်ဆၢသူၣ်ထီၣ်တၢ်ဆူးတၢ်ဆါ မၤကမျၢ်ဖဲညါစၢ်ယွၤအဲၣ်မၤလ့ၤပထံး နကဆိၣ်ဂ့ၤဘၣ် ဘါထုကဖၣ်စ့ၢ်ကီးလၢ ဘါထုကဖၣ်လၢနကဆိၣ်ဂ့ၤမၤကမျၢ်ဖဲဖိမုၣ်ဖိဒလံနၤဖိ အဝဲဒၣ်ဘၣ်အိၣ်ဒၣ်ထံလၢအကပၤလီၤ. နကဆိၣ်ဂ့ၤအီၤ နကတဲာ်ကတီၤတၢ်ဆိၣ်ဂ့ၤ ဒီးတကးဒံးဘၣ် ပအိၣ်စ့ၢ်ကီးဒီးပဖိသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢအမ့ၢ်ဒၣ် စံးဆၢသူၣ်ဆၢသူၣ်ထီၣ်တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် လၢပှၤနစၢ်ဖိယ့ၣ်ၡူးခရံာ်မံၤ ကစၢ်ကမၤဘျါက့ၤတကးဒံးဘၣ် ဘါထုကဖၣ်စ့ၢ်ကီးဖိခွါ Sunshine ဘါထုကဖၣ်စ့ၢ်ကီးဖိမုၣ် Sophia ဘါထုကဖၣ်စ့ၢ်ကီးလၢပအိၣ်ဒီးပၢ်ဆၣ်သ့ၣ်တဖၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးဘၣ်တြီသွံၣ်ကဒဲကဒဲလီၤ. အဃိဘါထုကဖၣ် လၢကစၢ်ကတဲာ်ကတီၤတၢ်ဆိၣ်ဂ့ၤ ဒီးကတဲာ်ကတီၤမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ပအိၣ်စ့ၢ်ကီးဒီးပဖိခွါ လၢအမ့ၢ်ဝဲဒၣ်စ့ ဘါထုကဖၣ်လၢမ့ၢ်ဝဲဒၣ် ဘူၣ်ဂ့ၤဒိၣ်စိအပၢ်လၢအဝဲဒၣ်ဘၣ်က့ၤပၠးက့ၤဝဲဒၣ်အကလံၤ, ဒီးကစၢ်ကဘါထုကဖၣ်တၢ်ဘၣ်လီၤဘၣ်စးခဲလၢာ်ကမၤက့ၤအသး နကဆိၣ်ဂ့ၤအီၤ တကးဒံးဘၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢ ပမၤ လၢအမ့ၢ်ဒၣ် ဒၣ်အဲၣ်ဆူ အဝဲဒၣ်အခီၣ်ဒီတခီသံၣ် ကစၢ်ဘါထုကဖၣ်လၢကစၢ်ကမၤဘျါက့ၤ ဒီးကတဲာ်ကတီၤတၢ်ဆိၣ်ဂ့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ တကးဒံးဘၣ်ကစၢ်ဧၢ ပအိၣ်ဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ တနံၤအံၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသးဆီၣ်သနံးသ့ၣ်တဖၣ်အါမးအကျါန့ၣ် တနံၤအံၤကစၢ်ပဒီပုၢ်ဝဲၢ်လၢအိၣ်ဒီးသးတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါ တၢ်ထီၣ်ထီဘိဘါထုကဖၣ်လၢဖိမုၣ် ကစၢ်သးဖီလီၤအဲၣ်နကဆိၣ်ဂ့ၤအီၤ တၢ်ထီၣ်တၢ်ဆူးတၢ်ဆါခါအံၤ ကစၢ်ကမၤလီၤမၢ်ကွံာ်ခဲလၢာ်ခဲဆ့ ဃုာ်ဒီးပဒီပုၢ်ဝဲၢ်ခွါန့ၢ်ကီၢ်ဟဲအမါမ့ၢ်ဂ့ၤ တကး ပမၤဆၢဂ့ၤဝါမ့ၢ်ဂ့ၤ အဝဲသ့ၣ်တဖၣ်ဒ်ကစၢ်အဘျုးအဖှိၣ်အဃိ တၢ်ထီၣ်တၢ်ဆါတခါအံၤဟါမၢ်လံအဃိ ပစံးဘျုးကစၢ်ဒိၣ်မးလီၤ. ဆိၣ်ဂ့ၤဒီးမၤဘျါက့ၤအဝဲသ့ၣ်တဖၣ် ဒီးကအိၣ်ဆူၣ်ချ့ဒီးမၤလၤကပီၤနၤ မၤဘၣ်ဖံးဘၣ်က့ၤတၢ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါ လၢလီၤဆီဒၣ်တၢ်နတၢ်အိၣ်ဖှိၣ်တဖုအပူၤလီၤ. ကစၢ်တၢ်အိၣ်ဖှိၣ်မ့ၢ်ခရံာ်အတၢ်အိၣ်ဖှိၣ်အသိးန့ၣ် တၢ်အိၣ်ဖှိၣ်သးဒ်မ့ၢ်ဒၣ်ကစၢ်ခရံာ်လီၤ. ဒီးပှၤလၢအမၤသကိးတၢ်ကိးဂၤဒဲး ကစၢ်ပအိၣ်ဒီးတၢ်ဆီၣ်လီၤသး သနၢၣ်ဒ်ပမၤတဒ်သိးဘၣ် ဘၣ်ဆၣ်လၢယွၤအလၤကပီၤ ကစၢ်ယွၤဟ့ၣ်ပှၤ သနၢၣ်ဒီးတၢ်လၢ်ပူၤသ့ၣ်တဖၣ်အံၤ ပကမၤအီၤဂ့ၤဒီးပှၤမ့ၢ်တထံၣ်ပှၤဆိ လၢပကစၢ်ပကမၤအီၤဂ့ၤဒီးအဂ့ၢ်လၢပကစၢ်ထံၣ် ပ ပအိၣ်ဒီးတၢ်ဆီၣ်လီၤသးကိးဂၤဒဲးဒီး မၤသကိးတၢ်လၢပိာ်မုၣ်ကရၢအတီၢ်မ့ၢ်ဂ့ၤ, လၢသးစၢ်အတီၢ်မ့ၢ်ဂ့ၤ, လၢခးတၢ်အတီၢ်မ့ၢ်ဂ့ၤ, ဒီးလၢတၢ်မၢဖိအတီၢ်မ့ၢ်ဂ့ၤ, လီၤဆီဒၣ်တၢ်ဘါထုကဖၣ်စ့ၢ်ကီး အူယဲၢ်ဒီး တၢ်မၢလီၤအိၣ်ဒံးသးဒီးတဖျၢၣ်လံ, ကစၢ်သးဘိယွၤဟဲတုၤဖံးဟဲဘါယွၤတံၢ်, ဒီးတၢ်လၢဘၣ်မၤဝံၤက့ၤ လၢခးတၢ်ကအိးထီၣ်က့ၤအဂီၢ် ကစၢ်တၢ်လိာ်ကွဲသ့ၣ်အလီၢ်သ့ၣ်တဖၣ်မ့ၢ်ဂ့ၤ, ဒီးသရၣ်သရၣ်မုၣ်သ့ၣ်တဖၣ် လၢကဟဲအိၣ်ဒီးဖိသၣ်သ့ၣ်တဖၣ် ကဟဲမၤလၢာ်ဒီးပှၤလၢအကွၢ်ထွဲအဘူးအတၢ်ဒ်ပတံၤတၢ်န့ၣ် ကဆိၣ်ဂ့ၤအီၤ, ဒီးတကးဒံးဘၣ် ကစၢ်သးဘိယွၤဧၢ တၢ်မၢလီၤအဂၤခံတီၤဒ်ပကနၢ်ဟူအီၤတတုၤဘၣ်, ဘၣ်ဆၣ်တၢ်မၢဖိလၢဘၣ်ထွဲသ့ၣ်တဖၣ်ဒ် ကစၢ်သးဘိယွၤဧၢ တၢ်ဘၣ်ထွဲသးဆူညါကဂ့ၤ, ဒီးတကးဒံးဘၣ် အံးထွဲကွၢ်ထွဲပၢဆှၢဘၣ်စ့ၢ်ကီးဒ် တနံၤအံၤလၢဘီမုၢ်တၢ်သးခုကစီၣ် ဒီးအဒိၣ်ကတၢၢ် လၢတၢ်ရၤလီၤတၢ်သးခုကစီၣ်, ပသုတမ့ၢ်ပှၤသ့ၣ်တဖၣ်လၢအိၣ်တ့ၢ်လၢလီၢ်ခံဒီး သုတမ့ၢ်ပှၤသ့ၣ်တဖၣ်လၢ ကၢၣ်ကျူလၢအရၤလီၤတၢ်သးခုကစီၣ်တဂ့ၤ, ဒ်ကစၢ်ယွၤပှၤမူဒါအသိး ပကမၤတၢ်လၢပမၤအီၤန့ၢ် ဒုးမၤပှၤခဲလၢာ်, ဒီးပကမၤသကိးလၢတၢ်သးတဖျၢၣ်ဃီ, ကစၢ်ဆိၣ်ဂ့ၤအပျဲၢ်အဘီၣ်သ့ၣ်တဖၣ်အကျါလီၤ. တနီၤမဲာ်ဟံးနၤကး ဒီးအိၣ်ဒံးလၢတၢ်အူတၢ်အီၣ် အစီၢ်နီၤခိၣ်မုာ်ဒံးဝဲသ့ၣ်တဖၣ် အိၣ်လၢအပျဲၢ်အဘီၣ်သ့ၣ်တဖၣ်အကျါလီၤ. အဃိသးသမူသ့ၣ်တဖၣ်တချုးလၢအဟးဂီၤန့ၣ် ကစၢ်ဧၢ ကထံၣ်က့ၤဒီးကစၢ်ကလုၢ်ကထါ, ဒီးပကမၤသကိးတၢ်ဆူညါလၢအဝဲသ့ၣ်တဖၣ်တၢ်ဆီတလဲသးအဃိ, ဒ်န့ၣ်အသိး ပအိၣ်စ့ၢ်ကီးဖိလၢတၢ်ကျိၣ်တၢ်စ့သ့ၣ်တဖၣ်အိၣ်လီၤ. ဘါထုကဖၣ်လၢအဝဲသ့ၣ်တဖၣ်အိၣ်တ့ၢ်လၢ games online တၢ်ကျိၣ်တၢ်စ့သ့ၣ်တဖၣ်အိၣ်ဒံး ကိၢ်ကမၤဂီၤထီၣ်ဒၣ်လဲာ်အိၣ်လီၤ. ဘါထုကဖၣ်လၢဖိတနီၤတုၤလၢဃိာ်တြၤဧိၤ လၢတၢ်တတီတလိၤအဃိဒီးအိၣ်, တနီၤနီၤလၢတၢ်အိၣ်သး ထံကီၢ်တၢ်ဆီၣ်သနံးအဃိအိၣ်, တနီၤနီၤကစၢ်သးလၢတၢ်ကျိၣ်တၢ်စ့သ့ၣ်တဖၣ်အိၣ်, ဘါထုကဖၣ်ဖိခွါလၢာ်ထူ ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ်ဒီးကဒိးန့ၢ်က့ၤ citizenship, ဒီးတကးဒံးဘၣ်ပအိၣ်စ့ၢ်ကီးဒီးဖိခွါ William Tun ကထူၣ်ဖျဲးထီၣ်က့ၤဂ့ၤဂ့ၤဘၣ်ဘၣ်, ကစၢ်သးဘိယွၤဧၢ ဒ်မ့ၢ်ခ့ခါသးစၢ်သ့ၣ်တဖၣ်အသိး ဘၣ်တၢ်မၤတံာ်တာ်လၢအကလုာ်ကထူၣ်ဖျဲးထီၣ်က့ၤ, ဘါထုကဖၣ်ဖိခွါငွေဖြူ ထူၣ်ဖျဲးထီၣ်က့ၤဂ့ၤဘၣ် တကးဒံးဘၣ်ပအိၣ်စ့ၢ်ကီးဒီး ပဘါထုကဖၣ်တံၤသရၣ်ပှဲၤလါ ကထူၣ်ဖျဲးထီၣ်က့ၤဂ့ၤဘၣ် မၤစၢၤဘၣ်န့ၣ်တက့ၢ်. ကစၢ်သးဘိဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ဘါထုကဖၣ်လၢကစၢ်ဖိမုၣ်ဖိခွါလၢအိၣ်ဒီးစၢဃာ်သ့ၣ်တဖၣ်ခဲလၢာ် ထူၣ်ဖျဲးထီၣ်က့ၤ, ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး ပအိၣ်စ့ၢ်ကီးဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢဘၣ်တၢ်စၢဃာ်အီၤ လၢ games သ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်ခ့သူၣ်စၢ်သးဘီၣ်အါဂၤ ကစၢ်သးဘိယွၤ တိာ်ပာ်လၢကလဲၤဖံးလဲၤမၤလၢထံဂၤကီၢ် တနီၤဒ်လဲၤဘၣ်လၢပသးခုဒီးဆၢဂ့ၤအီၤ, တနီၤဒ်ကဟ့ၣ်တ့ၢ်ကျဲးစၢးစ့တစှၤလၢၤဘၣ် ဘၣ်ဆၣ်တဟးထီၣ်ဘၣ်ဒံးဘၣ် အဃိဘါထုကဖၣ်လၢအဝဲသ့ၣ်တဖၣ်အဂီၢ်န့ၣ် ကဆိၣ်ဂ့ၤအီၤန့ၣ်တက့ၢ်. ဖိပလၢလဲၤဖံးလဲၤမၤလၢထံဂၤကီၢ်ဂၤကိးဂၤဒဲး ကအိၣ်ဆူၣ်ချ့, ဒီးတကးဒံးဘၣ် တနီၤကစၢ်သးဘိယွၤဧၢ တၢ်ဖံးတၢ်မၤလၢအမ့ၢ်ဒၣ်မုၢ်ကျိၤဝဲၤကွာ်, တနီၤကစၢ်သးဘိလၢ NGO တၢ်ဖံးတၢ်မၤဆိၣ်ဂ့ၤအီၤ, တနီၤကစၢ်သးဘိယွၤဧၢ မၤတၢ်လၢစံာ်အိၣ်ပှဲၤန့ၣ်ကဆိၣ်ဂ့ၤအဝဲသ့ၣ်ကိးဂၤဒဲး, ဘါထုကဖၣ်စ့ၢ်ကီးတနီၤမၤလၢ ဆီၣ်ကရၢၢ်တၢ်ဖံးတၢ်မၤဆိၣ်ဂ့ၤအဝဲသ့ၣ်ကိးဂၤဒဲး, တနီၤမၤတၢ်လၢစံာ်အိၣ်, တနီၤမၤလၢသ့ၣ်ပှၢ်ကဆီတၢ်ဖံးတၢ်မၤ ပဆၢဘၣ်, ဒီးပှၤန့ၢ်ဝါဒီးတံၤသကိးသ့ၣ်တဖၣ် ပသ့ၣ်ညါလၢခဲတနွံအဝဲသ့ၣ်ကဟဲက့ၤ နကဆိၣ်ဂ့ၤအဝဲသ့ၣ်တဖၣ် တၢ်ဘၣ်လီၤဘၣ်စးကမၤအသး ဒ်န့ၣ်အသိးပဆၢဘၣ်စ့ၢ်ကီး လၢသ့ၣ်တၢ်ဖံးတၢ်မၤ ဒီပုၢ်ဒီဝဲၢ်လၢဘၣ်လဲၤဘၣ်က့ၤဒ် ဘၣ်ဝးစတံအဝါလၢမ့ၢ်ကိၣ်သ့စၢၣ်, ဃုာ်ဒီးဒီပုၢ်ဝဲၢ်ကွဲးဆါသ့ၣ်တဖၣ် ဃုာ်ဒီးဆၣ်ဖိကီၢ်ဖိသ့ၣ်တဖၣ် ကအိၣ်ဆူၣ်ချ့, ဒီးဒိၣ်ကတၢၢ် ကစၢ်သးဘိယွၤ company လၢမၤသကိးတၢ်မ့ၢ်ဂ့ၤ ဖိလံၤသ့ၣ်တဖၣ်လၢမၤသကိးတၢ်ကပူၤဖျဲးဒီးတၢ်ပာ်ဒ့ၣ်ပာ်ကမၣ်အကလုာ်ကလုာ်, ဂုာ်ဆၢကတီၢ်ဘၣ်ကဟဲက့ၤဘၣ်ဂ့ၤဘၣ်ဒီးကဒိးန့ၢ်ဘၣ်က့ၤအဘူးအလဲဒံးကိးကမၣ် သုတထီၣ်ဂ့ၤအီၤမၤစၢၤဘၣ်န့ၣ်တက့ၢ်. ဆၣ်ဖိကီၢ်ဖိသ့ၣ်တဖၣ်စ့ၢ်ကီးကနုာ်လိၤနၢ်လိၤ, ဒီးကပူၤဖျဲးဒီးအသိလီၤမၤစၢၤဘၣ်န့ၣ်တက့ၢ်. ဒီပုၢ်ဝဲၢ်လၢစူးကါသိလ့ၣ်သ့ၣ်တဖၣ် နကဆိၣ်ဂ့ၤအီၤ သူဝဲ chainsaw သ့ၣ်တဖၣ်စ့ၢ်ကီး ပူၤဖျဲးတၢ်တလံၣ်တလဲၣ်ခဲလၢာ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, ဘါထုကဖၣ်လီၤဆီဒၣ်တၢ် နတၢ်အိၣ်ဖှိၣ်တဖုအံၤ, ပှၤလၢမၤသကိးတၢ်ဒီးပဝဲသ့ၣ်တဖၣ်လၢထံလီၢ်ကီၢ်ပူၤထံဂၤကီၢ်ဂၤအါမး နကဆိၣ်ဂ့ၤဒီပုၢ်ဝဲၢ်တနီၤလၢဘူၣ်သကိးဘါသကိးတၢ်, ထံၣ်ဘၣ်လၢမၤသကိးတၢ်လၢဆံဆဲၣ်ပူတနီၤ လၢတၢ်သးဆူတနီၤ လၢလါလဲဆူဒီးတနီၤ လၢပှၤဘၣ်ကီဘၣ်ခဲအဂီၢ်စ့ၢ်ကီးလၢတၢ်မၤဘူၣ်မၤတီၢ်လိၤလိၤသ့ၣ်တဖၣ် နကဆိၣ်ဂ့ၤဝဲသ့ၣ်, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢကစၢ်သးဘိယွၤဧၢ, မၤသကိးတၢ်ဒီးပှၤလၢတၢ်ဆှၢဖိလံၤသ့ၣ်တဖၣ်လၢလံာ်စီဆှံကၠိ, အိၣ်ဒီးဖိလံၤသ့ၣ်တဖၣ်လၢထီၣ်လံာ်စီဆှံကၠိသ့ၣ်တဖၣ်တနံၣ်ဘၣ်တနံၣ်, ဒီးအဝဲသ့ၣ်မၤတ့ၢ်လံဝဲအသိး ဆိၣ်ဂ့ၤဝဲသ့ၣ်တဖၣ်တၢ်ဖံးတၢ်မၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး, လီၤဆီဒၣ်တၢ်ထံကီၢ်တဘ့ၣ်အံၤ, ဖိသ့ၣ်တဖၣ် ကစၢ်သးဘိယွၤကၠိအတီၤဒုးအိၣ်အါမးလီၤ. ဘၣ်ဆၣ်ကစၢ်သးဘိယွၤဧၢ ပထံၣ်ဘၣ်လၢကၠိလၢအကြၢးကတၢၢ်, ဘါထုကဖၣ်ကီၢ်ပယီၤထးခီအကၠိ နကဆိၣ်ဂ့ၤအီၤ, ဖိလံၤသ့ၣ်တဖၣ်လၢမၤလိမၤဒိးတၢ်ကိးဂၤဒဲး နကဆိၣ်ဂ့ၤအီၤ, တကးဒံးဘၣ် လံာ်စီဆှံကၠိသ့ၣ်တဖၣ်စ့ၢ်ကီး တၢ်ဘၣ်လီၤဘၣ်စးကမၤက့ၤသး မၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်ခွ့ၡၢၣ်ခိၣ်နၢ်, ဒီးပှၤကညီဘျၢထံခွ့ၡၢၣ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်ပကရူၢ်, လီၤဆီဒၣ်တၢ်ထံကီၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤဒ်ပကီၢ်ဆီထံး, ဘါထုကဖၣ်လၢဖိလံၤသ့ၣ်တဖၣ်အဂီၢ် ဆက်သွယ်ရေး ပြတ်တောက် ယံာ်လံ, မ့ၣ်အူတဟဲယံာ်လံ, အဝဲသ့ၣ်တဖၣ်ဘၣ်ဆၣ်ဂဲၤဆၢထၢၣ်ကျၢၤကျၢၤအသိး နကဆိၣ်ဂ့ၤဝဲသ့ၣ်, ဒီးကစၢ်ခိၣ်ဖျါလၢကစၢ်အမဲာ်ညါ, ဆိၣ်ဂ့ၤဘၣ်စ့ၢ်ကီးဒံးကီၢ်ကယၤ, တကးဒံးဘၣ် လၢဗန်းမော်တဖၣ် လၢမန္တလေး လၢဘၣ်ကွၢ်ဆၢၣ်မဲာ်ဒီး အကဟူးတၢ်ကီတၢ်ခဲ ဒ်န့ၣ်အသိးလၢ စကဲ လၢကၠီၣ်ဆဲး နေပြည်တော် ဘါထုကဖၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒီပုၢ်ဝဲၢ်လၢဖၣ်ပူၣ်, ဒီး ဒီးတကးဒံးဘၣ် ကစၢ်သးဘိယွၤလၢပကီၢ်လၢ်ခီသ့ၣ်တဖၣ်စ့ၢ်ကီး နဆိၣ်ဂ့ၤဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ ပကွၢ်တၢ်သးကညီၤဆူနၤဒီးဘါထုကဖၣ်စ့ၢ်ကီး တနံၤအံၤကစၢ်ဖိမုၣ်ခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢအိၣ်ဒီး appointment သ့ၣ်တဖၣ် ဒီးအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်လၢသိလ့ၣ် လၢစဲးဖီကဟၣ်တၢ်သူတၢ်စွဲ ဃုာ်ဒီးတနီၤလၢချံ တနီၤလၢထံ တနီၤလၢကဘီယူၤသ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်ဧၢ တနံၤအံၤပခိၣ်နူာ်တၢ်ဆိကမိၣ် မဲာ်ချံတၢ်ကွၢ်နၢ် တၢ်နၢ်ဟူထးခိၣ် တၢ်စံးတၢ်ကတိၤ သးတၢ်ဆိကမိၣ် စံးတၢ်ဖံးတၢ်မၤ ခီၣ်တၢ်ထွဲ ကမ့ၢ်တၢ်ဘၣ်ကစၢ်သးနီၢ်နီၢ်ကသ့န့ၢ်အီၤမၤစၢၤဘၣ်န့ၣ်တက့ၢ်. တကးဒံးဘၣ် ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ်သ့ၣ်တဖၣ် ကီၢ်တကီၢ်တကီၢ် တၢ်ဟူးတၢ်ဂဲၤ ပဘါထုကဖၣ်ဆိစ့ၢ်ကီးလၢကီၢ်ပကူ အဝဲဒၣ်ကအိၣ် 23 သီ 25 သီ သးစၢ်လၢကီၢ်တီကပူၤသ့ၣ်တဖၣ် တၢ်မၤလိဘါထုကဖၣ် ဒီးတကးဒံးဘၣ် ကစၢ်သးဘိယွၤ အဝဲပထံပကီၢ် လၢကီၢ်ဆီထံးတဖၣ်စ့ၢ်ကီး ပထံၣ်ဘၣ်တၢ်မၤလိမၤဒိၣ်ဒိၣ်အါမံၤတန့ၢ်ဘၣ် ကစၢ်ပထံၣ်ဘၣ်ဟူးဂဲၤဝဲဒၣ်အသ့ကတၢၢ်အဃိ သးခုဒိၣ်မးလၢပှၤလၢဘၣ်မူဘၣ်ဒါတီခိၣ်ရိၣ်မဲသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤပဝဲလၢအိၣ်လၢကစၢ်ခီၣ်ထံးမဲာ်ညါလၢနၢ်ဟူကစၢ်ကလုၢ်ကထါဒီးပာ်ဖှိၣ်သးဒီးဘါထုကဖၣ်သကိးကိးဂၤဒဲး တနံၤအံၤကစၢ်ဧၢ ဒုးထူၣ်ဖျဲးက့ၤပှၤလၢတၢ်စၢဃာ်ခဲလၢာ် ဒီးတနံၤအံၤပကအိၣ်မူအဂ့ၤကတၢၢ် ဒီးတကးဒံးဘၣ်ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တနံၤအံၤဖိပျံၤလၢဟီၣ်ခိၣ်ဒုးဒီးပဝဲသ့ၣ်တဖၣ်အကျါ ပအိၣ်စ့ၢ်ကီးဒီးပဖီဘၣ်ဆိၣ်ဂ့ၤအဖံ ကစၢ်အဝဲဟဲတုၤတနံၤအံၤဒံးဘၣ် ခိၣ်ဆူၣ်ချ့ တကးဒံးဘၣ်သူၣ်က့သးပှၢ်သ့ၣ်တဖၣ် နကဆိၣ်ဂ့ၤသ့ၣ်တဖၣ်ကိးဂၤဒဲး ဒီးဖိဆံးသ့ၣ်တဖၣ် ဆိၣ်ဂ့ၤသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဘါထုကဖၣ်စ့ၢ်ကီး လၢကစၢ်ဖိမုၣ်ခွါသ့ၣ်တဖၣ် လၢတနံၤညါအံၤ အိၣ်လၢကစၢ်အမဲာ်ညါကိးဒံနီၢ်ဂၤဒဲး လၢမၤလၤကပီၤသကိးကစၢ်ယွၤလၢလီၢ်ကျဲသနၢၣ်ကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ တၢ်ဘျုးလီၤ ပတမ့ၢ်ပှၤအလၢပှဲၤဘၣ် ဒီးပဘါထုကဖၣ် လီၤဆီဒၣ်တၢ်ပပာ်သူၣ်ပာ်သးလၢမ့ၢ်ဒၣ်ဂီၤထၢၣ်သၢတၢ်ဘူၣ်တၢ်ဘါအံၤန့ၣ် ပှၤကိးဂၤဒဲးလိၣ်ဘၣ်ကစၢ်ယွၤအတၢ်မၤစၢၤဒီးအတၢ်ဆိၣ်ဂ့ၤလီၤ. အဃိပယဲၢ်ထီၣ်ဒုးတလၢာ်ဘၣ် ဘၣ်ဆၣ်ကစၢ်ဧၢ တၢ်ခဲလၢာ်ဒုးတနံၤအံၤတၢ်လၢပမၤတသ့ဒုးပပာ်လီၤလၢကစၢ်ခဲလၢာ်ခဲဆ့လီၤ. ပၢပၢက့ၤထံကီၢ်တဘ့ၣ်အံၤ ကမ့ၢ်က့ၤကစၢ်ယွၤအပၢက့ၤတၢ် ဆိၣ်ဂ့ၤပှၤကလုာ်ပှၤကညီ ကထူၣ်ကစှၤလီၤက့ၤသးလၢယွၤတဂၤဃီအမဲာ်ညါလၢတၢ်သ့ၣ်ညါက့ၤကစၢ်နီၢ်နီၢ်ဒီးဒိၣ်စိက့ၤ လၢယွၤအဒိၣ်အဃိကသ့အီၤမၤစၢၤဘၣ်န့ၣ်တက့ၢ်. တနံၤညါအံၤတၢ်လၢဖံးမၤခဲလၢာ် ကမ့ၢ်ယွၤအသးစီဆှံနဲၣ်ပှၤ ဒုးလၢဒုးပှဲၤက့ၤပှၤ တၢ်တလၢတပှဲၤတၢ်တစီတဆှံလၢအိၣ်ဒီးပှၤခဲလၢာ်မၤစၢၤ ဒီးဒုးလၢဒုးပှဲၤက့ၤကစၢ်ဖိမုၣ်ခွါသ့ၣ်တဖၣ်ကိးဒံနီၢ်ဂၤဒဲးန့ၣ်တက့ၢ်. ပျၢ်ကွံာ်န့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ် ဒီးသးကညီၤဒိကနၣ်ပတၢ်ဃ့သကွံာ်ညါ တမ့ၢ်လၢပတၢ်ဂ့ၤ တမ့ၢ်လၢပတၢ်စီတၢ်ဆှံနီတခါဘၣ် ခီဖျိပကစၢ် အိၣ်ဒီးတၢ်အၢၣ်လီၤလၢသုမ့ၢ်ဘါထုကဖၣ်လၢယမံၤကဒိကနၣ်အဃိ လၢတၢ်ထူၣ်ကစှၤလီၤသး ထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်ဘါထုကဖၣ်လုၢ်ထီၣ်စံးဘျုးဒိးပၢဒိးဆှၢ အးလီၤကစၢ်ဖိမုၣ်ခွါကိးဒံနီၢ်ဂၤဒဲး လၢအိၣ်လၢကစၢ်ခီၣ်ထံးမဲာ်ညါ အတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤ တၢ်ကူၣ်ထီၣ်ဖးလီၤခဲလၢာ် လၢယွၤအလၤကပီၤထဲဒၣ်လၢပှၤနစၤရ့းဖိယ့ၣ်ၡူးခရံာ်မံၤလီၤ. တၢ်ဟ့ၣ်ပာ်မူစီဆှံယွၤဧၢ, အၤမ့ၣ်. အိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမံၤန့ၣ် မ်ဟဲတက့ၢ်. နလၢမူခိၣ်အသိးန့ၣ် မ်တၢ်မၤသးလၢအချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤအကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ဆၢထၢၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်လီၤ. အၤမ့ၣ်. စူၢ်နာ်ပသး ခုၣ်ချ့ထီၣ်မ့ၢ် လၢနၤပတၢ်မၤစၢၤဟဲဝဲ ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, လၢကစၢ်ယွၤဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဒံနီၢ်ဂၤဒဲးအလိၤ, စံးထံၣ်န့ၢ်တၢ်ဖံးတၢ်မၤ, တၢ်ကူၣ်ထီၣ်ဖးလီၤ, တၢ်အိၣ်ဆူၣ်အိၣ်ချ့ခဲလၢာ်, ဒီးယွၤအပှၤမုၣ်လၢဘူၣ်သကိးဘါသကိးတၢ်လၢ line ဖီခိၣ်သ့ၣ်တဖၣ်ကိးဒံနီၢ်ဂၤဒဲးဃုာ်ဒီး, ဒူၣ်ဖိထၢဖိလၢချုးန့ၢ်နံၤသးခု, ဖိလံၤလၢချုးန့ၢ်နံၤစံးဘျုးလၢမ့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်လၢတနံၤအံၤကွၢ်ဒီးတၢ်သးကညီၤဆူနၤကိးဂၤဒဲးကဒိးန့ၢ်တၢ်ထူၣ်ဖျဲး, ကစၢ်ကမၤဖှံထီၣ်က့ၤအဝဲသ့ၣ်တဖၣ်တၢ်အုၣ်တၢ်ယိာ်ဒီးကစၢ်ဖိမုၣ်ဖိခွါသ့ၣ်တဖၣ်တီခိၣ်ရိၣ်မဲပှၤဒီးဆှၢပှၤလၢကစၢ်လၢထါကိးဒံနီၢ်ဂၤဒဲးအလိၤ, တၢ်ဖံးတၢ်မၤလၢတနံၤအံၤဖံးမၤခဲလၢာ်ခဲဆ့, ဃုာ်ဒီးယွၤအပှၤမုၣ်သ့ၣ်တဖၣ်လၢအိၣ်လၢသရိာ်စိမိၤပူၤ Zoom meeting, Facebook live stream, YouTube ကိးဒံနီၢ်ဂၤဒဲး တၢ်မူလၢပၢၢ်ဒံးထံ ကလံၤဒံးမဲာ်အသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ပသးဆဲးစှၤ Happy New Day သရၣ်မုၣ်ခံဂၤကတီခိၣ်ရိၣ်မဲပှၤ. Happy New Day to you all. တၢ်ဘျုးဒိၣ်မးန့ၣ်လီၤ. မ်ယွၤဆိၣ်ဂ့ၤဘၣ်က့ၤ ယွၤပှၤမုၣ်ကိးဒံနီၢ်ဂၤဒဲးန့ၣ်တက့ၢ်.